FS Karen History YouTube channel. ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်ဒီးကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး ဖုကဆီထံ, ဖုကဆီထံနၤနီၤ. တၢ်တကူးဒုးကဲဒၣ် 13 ကူး, တၢ် 13 ကူးန့ၣ် ဘၣ်သ့ၣ်လၢဖုကဆီထံဒုးအဂ့ၢ်အကျိၤတဖျါဒံးဘၣ်, ကဖျါဖဲတမျၢ်ခိၣ်တဂၤအဂ့ၢ်အကျိၤလီၤ. ဘၣ်မနုၤဃိလဲၣ် အဂ့ၢ်အကျိၤန့ၣ် လဲၤတိၢ်ဘၣ်တၢ်နးတၢ်ဖှီၣ်တအိၣ်ယဲၢ်, တၢ်သူၣ်ဖှံသးဖှံတအိၣ်ယဲၢ်. အဃိန့ၣ် တချုးလၢပလဲၤလၢတၢ်တဲဒံးဘၣ်န့ၣ် အဲၣ်ဒိးတဲကဒီးတစဲးဖိ မ့ၢ်ဘၣ်ဃးဒီးလၢ ပုၢ်ဒ့ဝဲစဲနဝၤတၢ်တဲကီၢ်ဃံလၤတဂၤန့ၣ် ခါခါဒီးအအိၣ်တဘျါဒ်တဘျါဂ့ၤဂ့ၤဒံးဘၣ်, တၢ်မၤတဘျါဒ်ဘျါဖးဒိၣ်ညါ, တၢ်မၤအဝဲဒၣ်အိၣ်ဒၣ်က့ၤတစဲးဖိတမှဲးဖိမးတဲ. အဃိန့ၣ် အဝဲပာ်လီၤသးလၢတၢ်တနွံညါဒုးကတဲန့ၢ်သုသၢဖျၢၣ်မး, သၢကူး ဒ်သိးတၢ်အၢၣ်လီၤအီလီၤအသိးန့ၣ်, မ့တမ့ၢ်ဘၣ်ပှၤ အီၣ်ဘၣ်တၢ်ကပီၤယမးမးယလီၤ, တဲတၢ်လၢပျဲၢ်ဘျီခီၣ်တဲနၤပှၤ တဘျီခီၣ်ဒီးပှၤ အဂၤမံၤအတဲတဲညီလၢၤဘၣ်. အဃိန့ၣ် မ့ၢ်ဘၣ်ဃးလၢ တၢ်တနွံညါသၢကူးမ့ၢ်တလီၤဘၣ်သ့ၣ် နါစိၤခံကူးဒုးလီၤ ကစၢ်တဲဝဲဒၣ် တၢ်မၤတသ့ဖဲသဲဒ်ကဂုာ်ကျဲးစၢးန့ၢ်သုသ့. အဃိန့ၣ်ဒီး တမံၤတမံၤဒီး ပတမၤယံာ်မၤနီၢ်ပသးလၢၤဘၣ် ဒီးပကလဲၤလၢတၢ်တဲလီၤ နၤနီၤ. ဝါ နၤနီၤ ဖဲန့ၣ်တဘျီန့ၣ် တၢ်တဲဝဲတမျၢ်ခိၣ်န့ၣ်နၤ ကွၢ်တုၤမ့ၢ်မၤသံဝဲတၢ်တဒုန့ၣ်ဝံၤလီၤန့ၣ် ဒီးတထံၣ်ဝဲဒၣ်လၢပှၤကူပှၤကညီဖိသ့ၣ်တဖၣ်န့ၣ် ကွၢ်ဒီးတထံၣ်တၢ်နီတမံၤဒီး ဒီးတမျၢ်ခိၣ်တၢ်တဲကဲ ဖါတံၢ်သ့ၣ်တမံၤမံၤဒ်ယကလဲၤစ့ကလဲၤတၢ်ချၢနီၤ, အံၤဒုးမုၢ်နၤတၢ်ခံးယီၤထီၣ်လံ က့ၤမံလၢသုတဂၤလၢလီၢ်လၢကျဲန့ၣ် ဘၣ်ဃးတၢ်ဖံးတၢ်မၤလၢတကပၤဒုး သးကွၢ်ကွၢ်ကျဲၤဒၣ်ဝဲ တဲဝဲ. တဘျီတမျၢ်ခိၣ်န့ၣ် တၢ်တဲဝဲဒၣ် တဝံၤဒီးတၢ်ဖးဒိၣ်တဒုန့ၣ် တၢ်က့ၤထီၣ်ဖဲတဝီဃၢၤန့ၣ် လဲၤလဲၤလဲၤလၢတဝီဃၢၤဒ်ဖးယံၤညါ တမၤဖဲတဝီကပိာ်ကပၤယံၤဘၣ်, ကကုၢ်တၢ်နံၤအသီမ့ၢ်အတၢ်ကနၢအုၣ်ဘၣ်ဖုးအတဲတဘၣ်ဘၣ်. လဲၤကၠီဝဲလဲၤတွံၢ်လဲၤယီၤလိၣ်အယံၤန့ၣ်နၤဧၢ, လဲၤယီၤတုၤလၢတၢ်နၢၣ်ထံးလၢအိၣ်လီၤတပှီၤကျါ ပှၤလဲၤတတုၤက့ၤတတုၤလီၤန့ၣ် လဲၤခူၣ်လီၤလဲၤမၤဘၢမၤမူးမူးနီၢ်နီၢ်က့လီၤ တဲဖိစါန့ၣ် အိၣ်ဝဲဒၣ်တုၤလၢတမၤဘၢဝဲဒၣ်မူးမူးနီၢ်နီၢ်လီၤန့ၣ် အဝဲဟဲက့ၤနၤ ဟဲက့ၤဒီးဟဲက့ၤ ဟဲက့ၤဟဲက့ၤတုၤဒီးဖဲအဟံၣ်န့ၣ် တၢ်တဲအပၢ်ဒ်မံတန့ၢ်ဒံးဘၣ်, အပၢ်ခိးကွၢ်လီၤခိၣ်န့ၣ်ဖျီ တၢ်တဲအဖိခွါမီၤဖံး. အဃိန့ၣ်ဝံသးစူၤနီၤ ဒီပုၢ်ဒီဝဲၢ်သ့ၣ် မ့ၢ်ဘၣ်ဃးလၢတမျၢ်ခိၣ်န့ၣ် အမံၤဒၣ်မီၤဖံးနၤနီၤ, ဖဲလၢမုၢ်တကူးနီၤဒ်သးပ့ၤနီၣ်တဲတစဲးဖိနၤနီၤ အမံၤဒၣ်မီၤဖံးနၤနီၤ. တဘျီပၢ်ထီၣ်ဖျီတၢ်တဲအီၤမီၤဖံး, ပၢ်တၢ်လဲၤစ့က့ၤတၢ်တဒုန့ၣ်ဝံၤလံဧါ. လဲၤစ့ဝံၤလံ ပၢ်လိၣ်သူၣ်ကိၢ်သးဂီၤရ့ဒၣ် ဖိခွါမီၤဖံး ကွၢ်ကျဲၤပြးလၢတၢ်ယဲန့ၣ်တရၢန့ၣ် တၢ်ဂ့ၢ်ကီတအိၣ်ဘၣ် တၢ်တဲအီၤ no problem, no problem, no problem. ဝါတဘျီဒုး ပမ့ၢ်တဲဒီးလၢဖုၣ်န့ၣ် တၢ်တဲမီၤဖံးန့ၣ် အိၣ်ဒီးတနံၤဘၣ်တနံၤ တသီဘၣ်တသီနၤ ပှၢ်လူၤမၤစၢၤတၢ်ဖဲဒူပူၤတဝီပူၤန့ၣ် မ့ၢ်ဘၣ်ဃးလၢပှၤဒူပူၤတဝီဖိန့ၣ် လၢထဲတၢ်သ့ၣ်တဖၣ်န့ၣ် တနီၤနီၤန့ၣ် ပတဲမၤကျီၢ်နာ်က့သ့ၣ်ဂ့ၤ ကဲဒၣ်တၢ်မိၢ်တၢ်ပၢ်တကလုာ် တနီၤနီၤတအီၣ်ကျီၢ်တအီၣ်ပနၢ်ဘၣ် လီၤဆီဒၣ်တၢ်လၢမီၤဖံးန့ၣ် တနီၤနီၤဒုး လၢပှၤကညီဖိတနီၤနီၤဒုး ကအီၣ်မးအီၣ်ကျီၢ်ပနၢ် မ့မ့ၢ်လၢမီၤဖံးအဂီၢ်န့ၣ် တၢ်တအီၣ်တၢ်ဘၣ် ဘၣ်မနုၤဃိကျီၢ်ပနၢ်အံၤန့ၣ် အလုၢ်အီၣ်လုၢ်အီပှၤကညီလီၤ ဘၣ်ဃးတၢ်ထဲးစ့ထဲးသံၣ်တၢ်သ့ၣ်တဖၣ်န့ၣ်နီၤ. အဃိန့ၣ် တၢ်တဲမီၤဖံးန့ၣ် မၢဝဲဒၣ်ပှၤဒူပူၤတဝီဖိသ့ၣ်တဖၣ်န့ၣ် တဘၣ်လိၣ်မၢအီၣ်ကျီၢ်လၢမၢအီၣ်ပနၢ်လၢၤရ့ မၢဖ့ၣ်ကြၢးဖ့ၣ်ကြၢးဘၣ်လီၤ. အဃိန့ၣ် သးအိၣ်ဖဲဒူပူၤတဝီပူၤန့ၣ် မ့ၢ်ဘၣ်ဃးလၢတၢ်ထဲးစံးထဲးပှဲၤတၢ်သ့ၣ်တဖၣ်န့ၣ် ဒ်သးကကွၢ်ကွဲးန့ၢ်နသုဒၣ်ဝဲ ကွၢ်ဖဲနသုဒုး သုကငါသးလီၤ မ့ၢ်နပှဲၤနၤလဲၣ်ပှဲၤပိလဲၣ် ကွၢ်ဖဲသုတၢ်သူၣ်အိၣ်သးအိၣ်န့ၣ် ပှၤဒၣ်တဲဒၣ်မၤစၢၤပှၤဒူဖိတဝီဖိန့ၣ် တနံၤဘၣ်တနံၤ တသီဘၣ်တသီနၤဧၢ, ပှၤမၤဝဲဒၣ်ယံာ်ထီၣ် ယံာ်ထီၣ်ထီၣ်ဘၣ်လၢအလါလါဘျဲၣ်ဘျဲၣ်လံနၤ ပှၤဒူဖိတဝီဖိဖဲအိၣ်ဒၣ်ဖဲ အဝဲဒၣ်တမျၢ်ခိၣ်မီၤဖံးအဒူတဝီတဖျၢၣ်န့ၣ် ပှၤတၢ်တဲဝဲဒၣ်ပှၤအဲၣ်ဘၣ်အကိးဂၤဒဲး ဒီးနၤဒီးမုၣ်ကနီၤဖိသၣ်ခွါတနီၤန့ၣ် ပှၤမ့ၢ်ဘၣ်ဃးလၢမုၣ်ကနီၤန့ၣ် တနီၤနီၤကွၢ်အါပှၤ မီၤဖံးဒီး ဒိၣ်ပိာ်ခွါဒ်တစိယံၤဘၣ် ဒိၣ်ပိာ်ခွါတစ့လီၤ. ကိးသၣ်ဃံဆူၣ်ထီထီမ့ၢ်ဘိၣ်ဒီးပှၤန့ၣ် အးသီလၢဆ့ကၤပျိန့ၣ် ကွၢ်ထံၣ်န့ၣ် ပှၤန့ၣ်ခးချ့န့ၣ် ဘၣ်ဒုဘၣ်ဒဲ ပှၤကညီ 17 နံၣ် 18 နံၣ်ဖဲန့ၣ် အအါဖဲန့ၣ်ခါတဂၤတပြံဘၣ် ဖးန့ၣ်လီၤနၤ. အိၣ်နၤတနီၤနီၤဆိကမိၣ်သး သးဖိမုၣ်အိၣ်ယဲဒ်မ့ၢ် မ့ၢ်အဲၣ်ဘၣ်ဖုးဒီး ဖိဒိၣ်ခွါမီၤဖံးတဂၤဒီး နဘၣ်ဒီးတၢ်ဘူၣ်ကဂ့ၤ မ့ၢ်ဘၣ်ဃးလၢတၢ်ဖံးအီၣ်တၢ်မၤထီၣ်အဂ့ၢ်အကျိၤဒ်ဘၣ်တၢ်စ့ၢ်ကီးပျဲနၤ. တၢ်မၤဆိကမိၣ်တဆိကမိၣ်လၢသးပူၤလီၤ တမၤန့ၢ်ဆူၣ်အဲၣ်န့ၢ်ဆူၣ်ဘၣ် နမၤကဒီးဖဲန့ၣ်တနံၤဘၣ်တနံၤ တသီဘၣ်တသီလီၤန့ၣ် ယံာ်ထီၣ် ယံာ်ထီၣ်ယံာ်ထီၣ်လီၤန့ၣ် တၢ်တဲဒၣ် တမျၢ်ခိၣ်မီၤဖံးန့ၣ် တၢ်တဲဝဲဒၣ်ခဲနံၣ်ခါဒ်တကဲတမျၢ်ဒံးဘၣ် တမျၢ်ခိၣ်မီၤဖံးနီၤဒ်န့ၣ် အမံၤဟူသၣ်ဖျါထီၣ်လၢ တဝီဃၣ်ဃၢၤန့ၣ် တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် ပှၤတဲလၢအါ တၢ်ပိာ်ခွါဖဲန့ၣ်တဂၤ တနီၤနီၤဒ်ပှၤသ့ၣ်ညါမံၤအိၣ်တနီၤ တနီၤနီၤတသ့ၣ်ညါဘၣ်အိၣ်ကဒီးတနီၤ ပှၤတဲ မ့ၢ်တဝီတဖျၢၣ်န့ၣ်မးယါ တၢ်ပိာ်ခွါန့ၣ်ဂ့ၢ်ဆူၣ်အတဆူၣ်န့ၣ် ဘၣ်ဃးလၢပှၤထဲးစ့ထဲးလီၢ်တၢ်သ့ၣ်တဖၣ်န့ၣ် ပှၤတဘၣ်လိၣ်သူကျိာ်လိၣ်ပနၢ်ဘၣ်နၤဧၢ, ထဲလၢနကစၢ်န့ၣ် တၢ်တဲဝဲဒၣ် ကျီၢ်ပနၢ်မ့ၢ်ထဲတဒီနွံန့ၣ် အဝဲပၢဖဲခံသီဒီးသၢသီလီၤနၤ, ပှၤဖျဲၣ်ရၤမး, ဘၣ်ဆၣ်သနာ်က့ဒီး တၢ်တဲနကဘၣ်ဖီၣ်ဂီၤန့ၣ်လီၢ်ခံန့ၣ် တၢ်တဲဝဲဒၣ်ဒ်သိးပှၤကညီထဲန့ၣ် ကဘၣ်ဖီၣ်တဂၤခဲန့ၣ်ခံဂၤ မ့ၢ်ဘၣ်ဃးလၢယိၤတကပၤဒီး ပှၤ ဟီၣ်ခိၣ်ချၢဒီး ပှၤယိၤပြီတနၢၤဘၣ် ကွၢ်လၢတၢ်အိၣ်သးဝဲန့ၣ်ဒ်နၤ တနီၤနီၤတဲ ပှၤကညီနၤယၤ ပှၤဂံၢ်ကဆူၣ်န့ၢ်ကျိၣ် ဂံၢ်ကဆူၣ်န့ၢ်ပနၢ်ဒ်မ့ၢ်ဝဲလဲၣ်နၤ တၢ်မ့ၢ်ပှၤနၤဒီးအိၣ်တနီၤ ပှၤတနၤဘၣ်ဒီးအိၣ်တနီၤ တနီၤဒီးနၤတကဲး တနၤဘၣ်တကဲး အိၣ်ဒီးတနီၤနၤဧၢ ပှၤ တၢ်တဲဒၣ်တဘူးတယံၤလၢ မီၤပံၤအဒူအတဝီနၢ်ပၤထံးန့ၣ် အိၣ်ကဒီးသဝီဖဲန့ၣ်တဖျၢၣ်ကဒီးက့ၤ နသဝီတဖျၢၣ်န့ၣ်ဒ် တၢ်တဲဟံၣ်ခိၣ်ဒ်အိၣ်ယဲၢ်ဖျၢၣ် 10 ဘျဲၣ် 20 နၤ အဃိန့ၣ် ဖဲသဝီတဖျၢၣ်ပူၤန့ၣ် အိၣ်ကဒီးသထ့ဖုပှၢ်တဂၤနၤ သထ့ဖုပှၢ်န့ၣ် ပှၢ်အစံာ်လီၢ်ကွဲၤလီၢ်လဲၢ်က့ၤ အပျဲၢ်အဘီၣ်ဒ်အိၣ်ယဲၢ်တဘျုးဂၤညါ တၢ်မ့ၢ်အိၣ်ဒီးအဖိမုၣ်အိၣ်တဃ့န့ၣ်ခံဂၤနၤ ပှၤအဖိမုၣ်တဃ့န့ၣ် တၢ်တဲတၢတဂၤန့ၣ် ကိးဒၣ်မံၤလၢ အဝဲဒၣ် နီၢ်လၣ်ဖီ နမ့ၢ်ခံဂၤတဂၤန့ၣ် နီၢ်ဖီဘီနၤ နီၢ်လၣ်ဖီဒီးနီၢ်ဖီဘီနၤ ဒီပုၢ်ဒီဝဲၢ်သ့ၣ် တၢ်မ့ၢ်ဒုးဖုဒ့ကိးပယၤမံၤန့ၣ် တဘျီတခီၣ်ပကိးပယၤကယၤ ပတၢ်ခိၣ်ယီၢ်ယဲဒၣ် နီၢ်လၣ်ဖီဒီးနီၢ်ဖီဘီနၤ ပှၢ်ခံဂၤန့ၣ် တၢ်တဲခဲန့ၣ်ခါဒ်အသးနံၣ်ကအိၣ် 14 နံၣ် 15 နံၣ် ကဘီၣ်န့ၢ်ဝဲဒၣ်မီၤပံၤန့ၣ် 2 နံၣ်ဧါ 3 နံၣ်ဖဲန့ၣ်နီၤ ကွၢ်ဒၣ်ပုၢ်တဂၤဝဲၢ်တဂၤလီၤ ပှၢ်ဒိၣ်ပိာ်မုၣ်ဒ်န့ၣ် ကွၢ်ဒီးအတလီၤဆီဒီးပှၤခီဖံးန့ၣ်လံာ်မဲာ်သၣ်ဖျၢၣ်ဘၣ် တဂၤဃီတကျီၢ်ဃီ နခွဲးကမၤတဘၣ်ဘၣ်နၤ အဃိန့ၣ်န့ၣ် တၢ်တဲဒၣ်ပှၢ်သထ့ဖုပှၢ်န့ၣ် နၢ်ဟူဒၣ်လၢ မီၤပံၤန့ၣ် အမံၤဟူသၣ်ဖျါဘၣ်ဃးလၢပှၤထဲစ့ၤထဲလီၢ်သ့ၣ်တဖၣ်န့ၣ်ဒုး တဘၣ်လိၣ်သူတဘၣ်လိၣ်ကျီၢ်ပနၢ်ဘၣ်ဒုး မ့ၢ်မ့ၢ်ဒီးတၢ်ယဲ တၢ်မၤဒ်န့ၣ် တၢ်မၤဒ်အဒူအတဝီန့ၣ်ဒုး ကဘၣ်လဲၤဒီးဟဲက့ၤဒုး ဘၣ်တသီကျဲ လဲၤတမူထူၣ်ဟဲက့ၤတမူထူၣ်လီၤ တဝီခံဖျၢၣ်န့ၣ် တမ့ၢ်လၢအယံၤထဲန့ၣ်တဲယုၢ်ဘၣ်နၤ တဘျီန့ၣ် တၢ်တဲဝဲတဝီသးပှၢ်န့ၣ် တၢ်တဲသထ့ဖုပှၢ်န့ၣ် တၢ်တဲကွဲထီၣ်ဒီးအပျဲၢ်ဖဲန့ၣ်တဂၤခံဂၤန့ၣ် လဲၤတၢ်လၢမီၤပံၤအဒူတဝီနီၤ ဘၣ်ပိာ်နၤဆိကမိၣ်မ့ၢ် ကလဲၤကွၢ်စးလၢမဲာ်သၣ်ချံဒ်ဧါ မ့ၢ်ပှၤတဂၤ ပှၤထဲဒၣ်မူးမူးနီၢ်နီၢ်ကမ့ၢ်ဒီးယၤနၤ ဝါ တဘျီန့ၣ် သထ့ဖုပှၢ်န့ၣ်လဲၤ လဲၤလဲၤလဲၤ ပမ့ၢ်တဲလၢဖုန့ၣ် လဲၤတုၤဝဲဒၣ်ဖဲပကတဲမးတဝီသးပှၢ်ဟံၣ်န့ၣ် လဲၤတဲကျဲတဖျီၣ်ဒိၣ်ဖု ဘၣ်ဃးပှၤတဲလၢနဒူတဝီအံၤ အိၣ်ဒီးတၢ်ပိာ်ခွါတဂၤမ့ၢ်ဧါ ဘၣ်ဃးလၢအဂံၢ်ဆူၣ်ဘါဆူၣ် ဘၣ်ဃးလၢပှၤထဲစ့ၤထဲလီၢ်သ့ၣ်တဖၣ်န့ၣ်ဒုး တဘၣ်လိၣ်သူကျီၢ် တဘၣ်လိၣ်သူပနၢ်ဘၣ်မ့ၢ်မ့ၢ်ဒီးယၤ တဝီသးပှၢ်တဲမ့ၢ်မ့ၢ် တၢ်တဲအီၤဒိၣ်ဖု နနၢ်ဟူတၢ်န့ၣ်မ့ၢ်ကစီဒီလီၤ တမ့ၢ်ပလံၣ်ပလီနၤဘၣ် ဝါ နသထ့ဖုပှၢ်န့ၣ် ကနၣ်ထံဒီးယၤဟီ ယမ့ၢ်ဘၣ်ကမ့ၢ်ဒီးယဲဧါ ပှၤကညီန့ၣ် ဂံၢ်ဆူၣ်ဒိၣ်န့ၢ်ကျီၢ် ဂံၢ်ဆူၣ်ဒိၣ်ပနၢ်န့ၣ် မ့ၢ်မ့ၢ်ဒီးယၤ ခဲန့ၣ်ခါန့ၣ် ကသံၣ်ပံၤကသံၣ်ကျါဒ်တၢ်တဟူထီၣ်သါလီၤဒံးဘၣ်မး မ့ၢ်နၤတၢ်တဲအီၤဒိၣ်ဖု ပတလံၣ်ပလီနၤဘၣ် ဒီးအဝဲနာ်ဝဲယဲဒၣ် ဒီးတၢ်တဲအီၤမ့ၢ်န့ၣ် ဒိၣ်ဖု မံၤမ့ၢ်လဲၤကိးန့ၢ်ဝဲသးထံၣ်မးနၤ လၢသးဒူသးတဝီဒီးသးစံာ်လီၢ်ကွဲၤလီၢ်အိၣ်အါယံၤအိၣ်လဲၢ်ယံၤ အဃိန့ၣ် သးဆိကမိၣ်သးကလဲၤငါအီၤနၢ်တဘျီဝဲ တၢ်တဲအီၤ န့ၣ် တဘျီတမၢသးတဝီသးပှၢ်န့ၣ် မၢဝဲဒၣ်ပှၤဒူဖိတဝီဖိဖဲန့ၣ်တဂၤန့ၣ် လဲၤကိးန့ၢ်အမိၢ်ပံၤန့ၣ်နၤ မိၢ်ပံၤဟဲတုၤလီၤဒ်ဘၣ်လီၤ တၢ်တဲအီၤတဝီသးပှၢ် ဖါတံၢ်ဘၣ်မံၤမံၤအီၤနၤ တမ့ၢ်ဘၣ်ဒိၣ်ဝဲဒၣ်ဖါတံၢ်အယဲ အိၣ်လၢတဝီဃၣ်ဃၢၤန့ၣ် အလိၣ်တၢ်မၤစၢၤမး မ့ၢ်လဲၤမၤစၢၤကမၢယၤဖိဒိၣ် ဒီးလဲၤမၤစၢၤမၢဝဲဒၣ်တဲအီၤဖါတံၢ် ခါခါအံၤဒီးသးမၤစၢၤပှၤညီဖဲဒူပူၤတဝီပူၤဒ်တၢ်ဖံးတၢ်မၤဒီးဝံၤလီၤလံ အိၣ်ဒီးက့ၤလၢကဘၣ်သူၣ်လီၤဘုကဘၣ်သူၣ်လီၤဟုလီၤ အဃိန့ၣ်သးအီၣ်အူလဲၤအူလဲၤသးအိၣ်တမုာ်တယုၢ်ယဲဘၣ်တဝဲဒၣ် အဃိန့ၣ်သးမ့ၢ်ဘၣ်လဲၤမၤစၢၤသးကလဲၤမၤစၢၤသ့ ဘၣ်ပိာ်နၤ တဘျီဒီးမ့ၢ်ဘၣ်ဃးလၢသထ့ဖုပှၢ်ဒီးတမၤယံာ်မၤနီၢ်သးယဲဘၣ် ကဲမ့ၢ်ဖိဒိၣ် မ့ၢ်န့ၣ်ပဖျီဘျီဃီလံတထံၣ်တဲ သ့ၣ်ညါဖျီဘျီဃီလၢ ဖျီဒီးဖျီဒီး ဘျီဒီးဖးမိၢ်ပံၤန့ၣ်က့ၤတဲကျဲဝဲပၢ်ဝံၤလီၤဒီး ပၢ်တဲတဘၣ်နီတမံၤဘၣ် တၢ်မၤစၢၤပှၤကူပှၤကညီန့ၣ် မၤတၢ်ဘူၣ်တၢ်တနီၤယဲ ကွၢ်ဖဲဝဲသးဟ့ၣ်န့ၣ် တၢ်သူၣ်အိၣ်သးအိၣ် မိၢ်ပံၤန့ၣ် တၢ်တဲဝဲသီးစ့ၢ်ကီးတဘ့ၣ်လိၤ ကူတဘ့ၣ်လိၤနၤဧၢ တၢ်မၤတဘျီခီန့ၣ် ကူဝဲ ကၠီၤကပလီၢ်ဃုာ်ဝဲဒၣ်ဒီး ဆ့ကၤပျိၢ်န့ၣ်တဘ့ၣ် ထၢကူန့ၣ်တဘ့ၣ် ကၠီၤပလီၢ်ဃုာ်ဝဲယဲန့ၣ်မး ကူတဘ့ၣ်ဒီးအယၢ်တဘ့ၣ်မးယဲန့ၣ် ဝဲဒၣ်ပမ့ၢ်တဲလၢဖုန့ၣ် တၢ်တဲဒၣ်မိၢ်ပံၤန့ၣ် ပျးထီၣ်ဝဲဒၣ်သထ့ဖုပှၢ်ခံန့ၣ် ဟဲက့ၤဒီးဟဲက့ၤ ဟဲက့ၤဟဲက့ၤ တုၤလီၤဖဲဝဲဒၣ်သထ့ဖုပှၢ်ဒူတဝီန့ၣ် ပှၤတနီၤပှၤထံၣ်ဒၣ်အံၤ ပှၤတဲတၢ်ပိာ်ခွါမ့ၢ်မ့ၢ်နီၤယဲဧါနၤ တၢ်မ့မ့ၢ်ကွၢ်ဒီးလၢဒုၣ်ဒၢဒ်ပှၢ်တီၤတံၢ်လီၤနၤ တမ့ၢ်တီၤဒီးကၠီၤစံးနၢ်စ့ဝါန့ၣ် ပှၤထိမှံပျၢ်သ့ၣ်တဖၣ်မ့ၢ်ဘၣ် မၤဖဲဘၣ်ဒုဘၣ်ဒ့ထီၣ်ထီၣ်မီမီယဲလီၤနၤ ပှၤ ဒိၣ်ပိာ်ခွါဒ်တစိယဲမးနၤ မုၣ်ကနီၤထံၣ်ဒီးမုၣ်ကနီၤစွဲနၤ တဘျီဘၣ်လဲၤအိၣ်ဒၣ်ဒီး သထ့ဖုပှၢ်ဖဲန့ၣ်တဂၤန့ၣ် ပှၤ ပတဲဘၣ်မုၢ်ဝါထီၣ်ကဒီးတဂီၤလံ ကဘၣ်ထဲစံာ်ထဲလီၢ်န့ၣ် တၢ်တဲဝဲဒၣ် ဝဲနၤမ့မ့ၢ်လၢမိၢ်ပံၤန့ၣ် ဒ်သိးညါပူၤကွံာ်န့ၣ် တၢ်ဒီးကဲကျီၢ်သ့ၣ်တဖၣ်န့ၣ် ကျၢၢ်ပနၢ်သ့ၣ်န့ၣ် သုတဘၣ်လိၣ်မၢစိၤရ့ သးကပျးလၢသးတဂၤလီၤ တဲဝဲဒၣ် ကွၢ်တၢ်သထ့ဖုပှၢ်န့ၣ် ပှၢ်တၢ်တဲအစံာ်လီၢ်ကွဲၤလီၢ်န့ၣ် တအ့ၣ်ဘၣ်နၤဧၢ ဘျီဒီး မ့မ့ၢ်ပတဲမးမိၢ်ပံၤန့ၣ် ကွၢ်တကဲဖါတံၢ် နသူၣ်လီၤဘုနသူၣ်လီၤဟုသ့ၣ်တဖၣ်ဒီး ဘၣ်ပှဲၤပိၢ်ဘၣ်ပှဲၤနၤလဲၣ်နၤတဲ ဘၣ်နၤယဲၢ်နၤ နၤတဆံညါဒီး တၢ်လီၢ်တၢ်ကျဲသ့ၣ်တဖၣ်တၢ်လဲၢ်ယဲဒီး တဘျုးကွံာ်ညါယဲဒီး ဒီးဘျီဒီး ပကတဲမး မ့မ့ၢ်လၢမိၢ်ပံၤတၢ်တဲအီၤ ဖါတံၢ်ဧၢ တုၤလၢသးထဲန့ၢ်သုတၢ်မ့ၢ်ဝံၤန့ၣ် သးကမၤန့ၢ်သု သးကမၤမူမူနီၢ်နီၢ် တုၤလၢမၤဘုမၤဟုဝံၤလီၤဒီးလၢခံလၢလာ်န့ၣ် နကဘၣ်ငါသးန့ၣ် အဝဲဒၣ်အနၤပှဲၤန့ၣ် အပိာ်ပှဲၤန့ၣ် မ့ၢ်နဟ့ၣ်ကဲဧါ ဟ့ၣ်မ့ၢ်တကဲ ကွၢ်မ့ၢ်နသူၣ်အိၣ်သးအိၣ်န့ၣ် မ့ၢ်လၢ မ့ၢ်ဘၣ်သထ့ဖုပှၢ်ဒီးတၢ်တဲအီၤ တဘၣ်တၢ်နီတမံၤဘၣ်ဖိဒိၣ်, ခဲန့ၣ်ခါန့ၣ် တၢ်တဲဘၣ်ဃးလၢကျိၣ်ဖိစ့ဖိတကျၢၤသးဘၣ်နၤဘၣ်ဒီးတၢ်န့ၣ်, တၢ်မၤသထ့ဖုပှၢ်န့ၣ် တနီၤနီၤလၢပှၤပာ်လၢကျီၢ်အါ ပနၢ်အါ, ပကတဲမးဘုဟးဟုအါသ့ၣ်တဖၣ်န့ၣ် ပှၤပာ်လၢပှၤမၤသ့အီၣ်သ့လီၤမးနီၤ, မ့ၢ်ဘၣ်ဃးလၢကျိၣ်ဖိစ့ဖိဒုးဘၣ်ဒီး တကျၢၤလိာ်သးထဲန့ၣ်တၢၤဘၣ်နၤ, တၢ်ကီၢ်သဝးစိၤမးန့ၣ် ကျိၣ်ဖိစ့ဖိမးန့ၣ် တကျၢၤဒိၣ်ဒိၣ်ဒံးဒီး လၢဖုကဆီထံစိၤလီၤလိၣ်တဲာ်ဘၣ်နၤတၢ်န့ၣ် ပှၤ တဘျီန့ၣ်တၢ်တနံၤန့ၣ် ဝဲမၤထီၣ်ခြၣ်မၤထီၣ်ထဲန့ၣ် တၢ်တဲဝဲဒၣ်ပှၤယီၤလံ, ယီၤအိၣ်တပှၢ်တၢ်န့ၣ် ပှၤတကျၢၤဒီးတၢ်ဘှံးတၢ်တီၤန့ၣ် ယီၤတယိထဲဒီဒီနံၤနၤ, သထ့ဖုပှၢ်အပျဲၢ်မ့ၢ်န့ၣ်တဂၤခံဂၤန့ၣ် ပှၤဘၣ်လဲညါခံဂၤဝံၤတဂၤ တဂၤတတွဲဝံၤတတွဲ တတွဲဝံၤတတွဲနၤ ဘၣ်အိၣ်ဘှံးအိၣ်သါ, မ့မ့ၢ်လၢမီၤပံၤတယီၤနၤ, ဝဲမၤတၢ်ဒီဒီနံၤ ပမ့ၢ်တဲလၢဖုန့ၣ်တၢ်လဲၤ တရၢသးတနံၤဘၣ်တနံၤ တသီဘၣ်တသီနၤ, ဝဲတၢ်တဲဝဲဒၣ် အတုၤလၢဝဲထဲဝဲဒၣ်ပှၤစံာ်လီၢ်ကွဲးလီၢ်ဝံၤလီၤန့ၣ် ပှၤနၤ ပှၤဒူဖိသဝီဖိတနီၤနီၤဒီးပှၤမုၣ်ကနီၤဧါ, ဒီးမုၣ်ကမဲဧါ, ဒီးသထ့ဖုပှၢ်မးကွၢ်မးကၠီၣ်ထံသးဒ်နၤဧၢ, လၢဃုာ်ဒီးသထ့ဖုပှၢ်အဖိမုၣ်အိၣ်တဃ့ယါန့ၣ် နီၢ်လၢ်ဘီဒီးနီၢ်ဖီဘီယါန့ၣ် ပှၤခံဂၤန့ၣ် အဝဲသ့ၣ်သ့ၣ်န့ၣ် အိၣ်လၢအသးပူၤနၤ, မ့ၢ်လၢမီၤပံၤဒီးဒ်န့ၣ် ပှၤဘျီၣ်ခွါဘၣ်ဒုဘၣ်ဒ့ တလီၤဆီဒီးပှၤကညီလၢပဒ့စံးတၢ်ယံၤဘၣ် တလီၤဆီဒီးပှၤကညီလၢလ့စံးတၢ်ယံၤဘၣ်, နဒိၣ်ပိာ်ခွါဒုးတီတီမီမီနၤဧၢ, ပှၤတဘျီဝံၤဒီးန့ၣ် မ့မ့ၢ်ပှၤဒူဖိသဝီဖိလၢအဂၤသ့ၣ်တဖၣ်န့ၣ် ဖိဒိၣ်, မံၤမ့ၢ်နမၤန့ၢ်ဝဲဒၣ်သထ့ဖုပှၢ်တၢ်ဖံးတၢ်မၤဝံၤလံဧါ, ဝံၤလံ တဲဝဲ မုၢ်ဂၤသ့ၣ်ဖါတံၢ်သ့ၣ်, မ့ၢ်ဝံၤန့ၣ် ဟဲမၤန့ၢ်ပတၢ်ယံာ်မီနၤ ပတၢ်လီၢ်တၢ်ကျဲတအိၣ်အါလဲၣ်ထဲန့ၣ်တဘၣ်, သ့လီၤတဲဝဲတဘၣ်နီတမံၤဘၣ်, ပှၤမီၤပံၤန့ၣ်ထဲဒီးထဲ ထဲဒီးမၤန့ၢ်ပှၤဒူဖိသဝီဖိန့ၣ် တၢ်န့ၣ်တၢ်တဲဝဲဒၣ် တဂၤဝံၤတဂၤ တဂၤဝံၤတဂၤ တသိးဝံၤတသိး မၤတၢ်ထီၣ်ဘးလၢအလါလါညါယဲနၤဧၢ, ပှၤတၢ်တၢ်ဖဲသဝီတဖျၢၣ်ပူၤန့ၣ် အိၣ်ဒီးတၢ်ပိာ်ခွါတဂၤယဲ, တၢ်မၤန့ၣ်ကညါဘီၣ်န့ၣ်ဝဲဒၣ်မီၤပံၤန့ၣ် 2 နံၣ်ဧါ 3 နံၣ်ဧါ လိၤလၢပုၢ်လီၤမးနၤ, တၢ်မၤပှၤကိးလၢဝဲဒၣ်ကၠီတူၢ်တူၢ်မးဝဲန့ၣ်, ဘၣ်တနံၤန့ၣ် အဝဲဟဲဝဲဒၣ်လၢပကတဲမး ဖါမီၤပံၤအိၣ် ဖါတၢ်မီၤပံၤအိၣ်န့ၣ်, ဟဲတုၤလၢကိး ကၠီ, အိၣ်ကၠီမီၤပံၤ ဘၣ်လၢမၤတၢ်ဖံးတၢ်မၤဝံၤအိၣ်ဘှံးအိၣ်သါနၤဧၢ, ဒီးဘၣ်လီၤဖးဒီးဒီးကွံာ်ဒ့, ဘၣ်မံၤကၠီဒဲး, ပှၤတမ့ၢ်ဘၣ်ကၠီဧၢ, တၢ်သးမ့ၢ်ဘၣ်တဲတၢ်ကတိၤလၢာ်ဒီး ပှၤစးဒီးမ့ၢ်သးသ့ၣ်ညါသးပှၤကူပှၤကညီ သးတထံၣ်လၢပှၤကညီလၢ အတၢ်သ့တၢ်ဘၣ်အိၣ်ဒီးနၤယဲဘၣ် အဂံၢ်ဆူၣ်ဘါဆူၣ် ဒီးသူၣ်ဂ့ၤသးဝါဟးမၤစၢၤပှၤကူပှၤကညီ ပှၤသးမ့ၢ်ဘၣ်တဲတၢ်ကတိၤလၢာ်သးဖးလီၤပာ်ကဲနၤညါန့ၣ်ဧၢ, လီၤပတြၢၤသပှၢ်ကတၢၢ်လီၤ, ဒီးတမံၤမံၤတမံၤမံၤဒီးသးကတဲအိၣ်ညါနၤတမံၤမးကၠီ မ့ၢ်ဆိကမိၣ်ဘၣ်ယၤ မီၤပံၤန့ၣ်ကနၣ်ဃီဒီးတၢ်တီၢ်ဖျဲး ပှ့ၤဒ့တူၢ် ဘၣ်မံၤမံၤအီၤ နဒုးတၢ်ဂ့ၢ်တၢ်ကျိၤဒီးကၠီဒဲး, ကဲတဲပၠးဒီး, အတမ့ၢ်ဘၣ်ကၠီဧၢ, တဲဝဲဒၣ်သးကွၢ်နဖံးတၢ်မၤတၢ်ပှၤ သးဘၣ်သူၣ်ဘၣ်သးပှၢ်တမံၤမံၤန့ၣ် လၢခံလၢလာ် နမ့ၢ်ဖံးမၤ နမ့ၢ်ဖံးတၢ်မၤတၢ်သ့ၣ်မ့ၢ်ဂ့ၤ သးကမၤပျးနခံ, နမ့ၢ်လဲၤဒဲးက့ၤန့ၣ် လဲၤယံၤလဲၤဘူးန့ၣ် သးကပျးနခံထီဘိလီၤ မ့ၢ်နကအဲၣ်ညီယၤ, တၢ်မၤဒီးသးမ့ၢ်မၤဖံးတၢ်မၤတၢ်ဒီး ဒ်သိးနန့ၢ်ဘၣ်သိး မ့မ့ၢ်န့ၢ်ယဲၢ်နၤဒီး မ့ၢ်ကဟ့ၣ်သးတနၤကဲယၤ တနၤမ့ၢ်တပိၢ်ဧါခံပိၢ်ဧါ ကွၢ်မ့ၢ်နသူၣ်အိၣ်သးအိၣ်မး မ့ၢ်နကအဲၣ်နီၢ်ညါယၤ တၢ်တဲအီၤကၠီဧၢ, တၢ်တဲအီၤပုၢ်ဒ့, နမ့ၢ်ခုမ့ၢ်ဆှါတထံၣ်ဘၣ်လီၤ မၤကဲတကဲန့ၣ်ဘၣ်နီတမံၤဘၣ် မ့ၢ်ခုတထံၣ်န့ၣ်ဘၣ်လီၤ ပျးကၠီခံန့ၣ် တၢ်ဂ့ၢ်ကီတအိၣ်ဘၣ် တၢ်တဲအီၤပုၢ်ဒ့, တနၤခံနၤန့ၣ် ကၠီကွၢ်ကျဲၤသ့လီၤ ဘၣ်မနုၤဃိန့ၣ် ကၠီနီၢ်ကစဲၣ်အိၣ်ဒၣ်နီတဂၤဒီး ဒီးပှ့ၤတဘိလီၤ တၢ်မၤလၢယပၢ်တဂၤလီၤ ပအိၣ်ဒၣ်ခံဂၤလီၤဒီး တမ့ၢ်လၢပအီၣ်တၢ်လၢာ်အီလၢာ်အီထဲန့ၣ်တဘၣ် တၢ်တဲအီၤဘုဘ့ၣ်ခၣ်သး သးကွၢ်ကျဲၤနၤသ့လီၤ နဟးပျးသးခံမ့ၢ်မုာ်န့ၣ် တၢ်မၤတမံၤမံၤတမံၤမံၤဒီး နကဘၣ်ကးဆိလၢနမိၢ်နပၢ်န့ၣ် နကးနမိၢ်နပၢ်မ့ၢ်ဝံၤမးဒီး မ့ၢ်အဲၣ်မးဒီး မ့ၢ်ဘၣ်ပျးဒီးပျး မ့ၢ်တအဲၣ်ဒီးတလိၣ်လဲၤဘၣ် တၢ်တဲအီၤကၠီတဲ န့ၣ် ဝဲမ့ၢ်တလဲၤဖုၣ်န့ၣ် တၢ်တဲဝဲဒၣ် ဝဲဒၣ်ကၠီတူၢ်တူၢ်န့ၣ် က့ၤဝဲလၢဟံၣ်အဃိန့ၣ် က့ၤတဲကျဲဝဲအမိၢ်လၢအမိၢ်အပၢ်လၢကပျးဝဲဒၣ် မီၤပံၤအခံန့ၣ်နၤ, အမိၢ်အပၢ်ဒီးကွၢ်ဒီးတၢ်ပှၤကညီတၢ်အါတက့ၢ် ပှၤစဲးတဲနၤလၢအိၣ်ဒၣ်တဝီတဖျၢၣ်န့ၣ် ပှၤတစဲးဘၣ်တအိၣ်နီတဂၤဘၣ်, ပှၤအဲၣ်ဘၣ်အကိးဒဲး လၢဃုာ်ဒီးဖိဒံဖိသၣ်မုၣ်လံၤမုၣ်ပှၢ်သူၣ်က့သးပှၢ် နကွၢ်ဒီးဂ့ၤဝဲန့ၣ် ပှၤအဲၣ်ဘၣ်ပှၤကွံဘၣ်ကိးဒဲး ပှၤခုပှၤဆှါဒီးဟးမၤစၢၤပှၤကူပှၤကညီဒီး အါတက့ၢ်လၢပှၤအဲၣ်ဘၣ်အီၤန့ၣ် အိၣ်နၤတၢ်တဲဝဲဒၣ် ပမ့ၢ်တဲဒီးလၢ သဝီကၢ်ဃၢၤဒီးကဒီးတဖျၢၣ်ဒီး မ့မ့ၢ်စးထီၣ်လၢပကတဲမီၤပံၤအဒူအတဝီဒီးလၢပှၤသဝီဖိဝဲန့ၣ်တဖျၢၣ်န့ၣ် မ့ၢ်ဘၣ်လဲၤလၢသးဒီး 2 သီကျဲနၤဧၢ, လဲၤ 2 သီက့ၤ 2 သီ, အဃိန့ၣ် ဖါတံၢ်အိၣ်ဒီးခံဂၤကဒီးယဲနၤ, ဖါတံၢ်ခံဂၤနၤဒ်န့ၣ် အသ့သ့န့ၣ် ဒီပုၢ်ဝဲၢ်လီၤ, လၢအကၠီဒီးနၤဒ်န့ၣ် တၢ်တဲအိၣ်ဒီးဖိခွါန့ၣ် အိၣ်ဒၣ် 17 နံၣ်ဧါ, လၢအဝဲဒၣ်အပုၢ်ဒ့န့ၣ် အဖိန့ၣ်အိၣ်ဒၣ် 11 နံၣ် 12 နံၣ်န့ၣ် အပိာ်မုၣ်ဖိ ပှၤဒီပုၢ်ဝဲၢ်ခံဂၤန့ၣ် တၢ်တဲဝဲဒၣ်အိၣ်တၢ်လၢကစၢ်ဒူကစၢ်တဝီဒ်န့ၣ် အစံာ်လီၢ်ကွံာ်လီၢ်ဒ်အိၣ်, တၢ်မၤကထဲလၢကျီၢ် ထဲလၢပနၢ်ဘျီခီဘၣ်ဟးငါပှၤကျီၢ်ပှၤပနၢ်နာ်ကသ့ၣ်မၤသး, မ့ၢ်အပှ့ၤဒိၣ်တစဲးဖိဧါ, မ့တမ့ၢ်ဒီး အဝဲတၢ်ဆၢကတီၢ်န့ၣ်ကယံာ်ဧါ, တၢ်ဘၣ်လၢဘၣ်ထဲစံာ်သူၣ်ဘုသူၣ်ဟုကလံဒီး, အဃိန့ၣ် တၢ်တဲဝဲဒၣ်ပှၤဒီပုၢ်ဝဲၢ်ခံဂၤန့ၣ် တၢ်တဲဝဲဒၣ်နၢ်ဟူဝဲဒၣ်လၢမီၤပံၤယဲ, အမံၤသၣ်ပှၤတဲဒၣ်အိၣ်တၢ်တဝီဖဲန့ၣ်ဖဲန့ၣ်, က့ၤန့ၣ်ပှၤကညီလၢပှၤဂံၢ်ဆူၣ်ဘါဆူၣ် နၤဒုးနၤယဲ တၢ်မၤကလဲၤထံၣ်ကီးလၢမဲာ်သၣ်ဒ်မ့ၢ်မ့ၢ်ဒၣ်နီၢ်ကီၢ်ယဲနၤ, တဘျီဘၣ်တနံၤန့ၣ် တၢ်တဲဝဲဒၣ်ဖါတံၢ်ခံဂၤန့ၣ် တဲသးဘၣ်နၢ်ဘၣ်နၢ်န့ၣ် တၢ်တဲဝဲဒၣ်ပှၤကညီန့ၣ်ခဲန့ၣ် သးနံၣ်ကအိၣ်ဒၣ် 40 ဘျဲၣ်ဘိ 50 ယံာ်လီၤ ဖါတံၢ်ခံဂၤန့ၣ် ကွဲသးဒီပုၢ်ဝဲၢ်ခံဂၤန့ၣ် လဲၤထိဒီခိၣ်လၢ မှီပ့ၤဒူသဝီန့ၣ် ဟဲလဲၤဝဲန့ၣ် လွဲဒလွဲ လွဲဒလွဲ လွဲဒလွဲနၤ ပှၤပမ့ၢ်တဲလၢကွံာ်န့ၣ် ခံသီကျဲန့ၣ် တုၤဖြးညါယံာ်လီၤနၤ လဲၤတုၤလီၤဖဲတမျးခိၣ်န့ၣ် ဒူသဝီန့ၣ် ဟးကးဝဲဒၣ်သဝီသးပှၢ်န့ၣ် ဟံၣ်အဃီဖျဲၣ် တဲဝဲဒၣ်ပှၤတဲအီၤ အိၣ်ဖဲန့ၣ်ဖဲန့ၣ်ဖဲန့ၣ် တဘျီန့ၣ် အဝဲသ့ၣ်ခံဂၤန့ၣ် ထိဒီခိၣ်လဲၤ သဝီသးပှၢ်ဟံၣ်ဃီထဲန့ၣ် လဲၤ လဲၤတုၤဖဲသဝီသးပှၢ်ဟံၣ်ခီထံးလီၤဒီး ကိးကၠိဝဲသဝီသးပှၢ်န့ၣ် ဝဲသဝီသးပှၢ် ဝဲသဝီသးပှၢ် ဒီးမတၤတဂၤလီၤ အဝဲဟဲထီၣ်လီၤထံလၢဝဲတမှံၤ ဖီလီၤဒၣ် ဒိၣ်ဖု မဲာ်သီနါသီလီၤဒၣ်ဖီလီၤ နဲကလဲၤက့ၤက့ၤဖီလီၤဒၣ် တမ့ၢ်ဘၣ် ကဟဲအိၣ်သကိးနၤတစဲးဖိတမှဲးဖိ တၢ်တၢ်ဒိၣ်ဖု ပှၤခဲန့ၣ်ကဘၣ်မုၢ်ဃ့ၢ်လီၤဖဲန့ၣ် 3 နၣ်ရံၣ်လံ ဒီးဟဲထီၣ်ဟဲထီၣ်တဲဝဲဒၣ် တမံၤမံၤတမံၤမံၤဒီး တၢ်ကိၢ်တၢ်ကဲဒီး တၢ်ဂ့ၢ်တၢ်ကျိၤမတၤဒုးအိၣ်လီၤ ဟဲထီၣ်တဲသကိးတၢ်ဒီး ဝဲတဘျီန့ၣ် ဖါတံၢ်ခံဂၤန့ၣ်လဲၤထီၣ်လဲၤထီၣ်ဟ့ၣ်ပူၤလီၤဒီး သဝီသးပှၢ်ကၠီကဲဝဲဒၣ်တၢ်ဒိၣ်ဖု မတၤမတၤဒုးတၢ်ဂ့ၢ်တၢ်ကျိၤလဲၣ်နၤ တဘျီသဝီသးပှၢ်မးန့ၣ် ဟဲပာ်လီၤန့ၢ်မ့ၤဖိထံဖိဃဲဃဲနၤ မ့ၢ်ဒီပုၢ်ဝဲၢ်ခံဂၤန့ၣ် တၢ်တဲအီၤဒိၣ်ဖု အံၤဒုးသဝီသးပှၢ် ပတတဲအါတဲစှၤလၢၤဘၣ်. အဃိန့ၣ် သးနၢ်ဟူဒၣ်လၢ တၢ်တဲဝဲဒၣ်နဒူနသဝီအံၤ အိၣ်ဒီးတၢ်ပိာ်ခွါဖိတဂၤ ဘၣ်ဃးလၢအဂံၢ်ဆူၣ်ဘါဆူၣ် ပှၤထဲစံးထဲလီၢ်န့ၣ် ပှၤတလိၣ်သူကျိာ်လိၣ်ပနၢ်ဘၣ် မ့မ့ၢ်ဒီးတၢ်ယၤ အမ့ၢ်ဝဲသု တၢ်တဲအီၤဒိၣ်ဖု တၢ်ဂ့ၢ်တၢ်ကျိၤန့ၣ် တၢ်နီၢ်ကီၢ်လီၤ တၢ်တဲအီၤ. ပှၢ်ဒီးဖါတံၢ်ဂ့ၤန့ၣ် တၢ်တဲအီၤ နၢ်ဟူခီၣ်ထံးခီၣ်ဘိတနာ်အီၤဒိၣ်ဒိၣ်ယဲၢ်ဘၣ် တၢ်မ့ၢ်ဟဲလၢခီၣ်ထံးအံၤနာ်အီၤဒ်နာ်အီၤဒီးဖးဒိၣ်ညါ. ဒီးသဝီသးပှၢ်တဲအီၤန့ၣ် သုဟဲတၢ်လီၤဘှံးလီၤတီၤဒီးဒိၣ်ဖုသ့ၣ် သုအီၣ်မ့ၤအီထံဝံၤလၢ်ဒၣ် အီၣ်မ့ၤအီထံဒီး အီၣ်မ့ၤမ့ၤဆွံ မ့ၤဆွံအဘျဲၣ်ကဲအိၣ်ထီၣ်ဖဲမုၢ်ထူၣ်ခါန့ၣ် မုၢ်ဘၣ်လၢတအီၣ်ဘၣ်ဒံးဘၣ်နၤ. မ့ၢ်တအီၣ်ဘၣ်ဒံးဘၣ်န့ၣ် သးကမၢနဒိၣ်မုၢ်ပှၢ်ဖီယနၤထံနီၤ. တလိၣ်ဘၣ်သးကစၢ်ကဖီသ့လၢ်တၢ်တဲအီၤ. တလိၣ်ဘၣ်သုကဲဒၣ် အိၣ်ဒၣ်ပှၤတမှံၤတပျီၤဒီးဒိၣ်ဖုဝဲ လိၣ်ဝဲခံဂၤကနၣ်ဒီးဘၣ်ယဲနၤ. တဘျီသဝီသးပှၢ်န့ၣ်ကိး ပိာ်မုၣ်ပှၢ် ကဲအံၤဒီးပှၢ်နဒိၣ်ဖုပှၤတမှံၤခံဂၤအံၤဒီး ကဲတမံၤမံၤနဖီအီၣ်က့ၤအီၤ မ့ၤဖိထံဖိမၤန့ၢ်ဆီဖါကိၢ်ကိၢ်နီတဘ့ၣ်နၤဝဲ. တဲဝဲ ပှၢ်နီၤ တဘျီန့ၣ်တၢ်တဲဝဲဒၣ် မုၢ်ဂၤန့ၣ်နီၤ သဝီသးပှၢ်မးန့ၣ် ဖီတအီၣ်က့ၤဒီးပှၤတမှံၤတပျီၤတၢ်န့ၣ် မ့မ့ၢ်လၢဖါတံၢ်ယဲလီၤ တဲကွၢ်ထီၣ်ဝဲဒၣ်သဝီသးပှၢ်မဲာ်သးကဲဒိၣ်ဖု နတဲဖိဒိၣ်တဂၤန့ၣ် ခါခါအံၤ အဟံၣ်အဃီဖျဲၣ် အဟံၣ်အဃီန့ၣ်လဲၤဖဲတၢ်လီၢ်တၢ်လၢ တၢ်နၢ်ပာ်ထံးဖဲန့ၣ်တကပၤန့ၣ် အဟံၣ်န့ၣ်အိၣ်ဖဲန့ၣ်ဖဲန့ၣ်ဖဲန့ၣ်တၢ်တဲအီၤ နလဲၤမ့ၢ်တထံၣ်န့ၣ်လဲၤကးဝဲဒူဖိထီဖိလၢကျဲန့ၣ် ပှၤတနဲနၤလီၤတၢ်တဲအီၤ. ဒီးတၢ်တဲအီၤ ဒိၣ်ဖုသးပှၢ်နီၢ်သးချ့စၢၤ နဟဲတၢ်တဘျီညါဘၣ်လၢအကစၢ်တအိၣ်ဟံၣ်ဘၣ်ဒီး ဒီးကစၢ်လဲၤဘျီ အကစၢ်န့ၣ်လဲၤတူၢ်ငါလၢပှၤဒူပှၤသဝီဃၣ်ဃၢၤန့ၣ် ပှၤဟဲဃ့အတၢ်မၤစၢၤလဲၤမၤစၢၤတၢ်ဒီးအိၣ်တလါဘျဲၣ်ခံလါလံတၢ်တဲအီၤ ဆိကမိၣ်ဒၣ်တၢ်န့ၣ်ဘူးဒီးဘူးလီၤလၢကဝံၤလံနၤ. ဒီးမ့မ့ၢ်မ့ၢ်ဒီးသ့ၣ်ညါ လဲၤတဲကျၢၤ လဲၤတဲစၢပၠးဒီးအပၢ်သ့တၢ်တဲအီၤ တဲကတၢၢ်လီၤဒီးပှၤခံဂၤန့ၣ် စံၣ်လီၤဒီးလဲၤကးဝဲပှၤဒူဖိထီဖိန့ၣ် ဖဲန့ၣ်ဖဲန့ၣ် ပှၤတဲအီၤမီၤပံၤန့ၣ် ဟံၣ်ဖဲန့ၣ်ဖဲန့ၣ် ပှၤတဘျီန့ၣ်ဝဲလဲၤလဲၤဘူးကတန့ၢ် ထံၣ်လၢတၢ်ကတီၢ်ထံးန့ၣ် ထံၣ်လၢပှၤဟံၣ်ခံန့ၣ်တဖျၢၣ်နၤ တဒိဘၣ်တဆံးဘၣ်မၤတဃံဒံဖိအံၤလီၤ. ပှၤမ့ၢ်ပှၤဘုဖီလီၤန့ၣ် တပြ့ဘၣ်နၤ တၢ်တဲမီၤပံၤန့ၣ် မၤပာ်န့ၢ်ပၢ်ဘုဖီလီၤန့ၣ်ဒီး ဖဲသဝီတဖျၢၣ်န့ၣ်အပူၤဒီး ဘုဖီဒိၣ်လီၤကတၢၢ်အံၤလီၤ. ခံမံၤတမံၤကွၢ်ဖဲပှၤထံတၢၢ်လီၢ်ခံန့ၣ် ဘၣ်ဃးလၢဝၣ်ကျုၢ်ပီၤလၢပှၤဝ့ထံတၢၢ်သ့ၣ်တဖၣ်နၤ အတၢ်အိၣ်ညါတပီၤ တပီၤ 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 အိၣ်ညါပီၤ 10 20 နၤဧၢ. ကွၢ်ဒီးပှၤဟံၣ်လၢမ့ၢ်ပှၤအိၣ်အဂၤအါမ့ၢ်ဝဲလဲၣ် နၢ်ဟူလၢပှၤတဲအိၣ်ဒီဖိပၢ်ခံဂၤဒီး အဝဲထံ တဲမၤဝၣ်ကျုၢ်ပီၤအိၣ်အါလဲၣ်နၤ တၢ်မၢကးက့ၤကးကိၢ်ဝဲလဲၣ်န့ၣ် အဝဲလဲၤ လဲၤတုၤဝဲဝဲဒၣ် ပကတဲမးတမျးခိၣ်န့ၣ် ပၢ်ဟံၣ်ဃီထံးလီၤဒီးကိး ဟံၣ်ကစၢ် ဟံၣ်ကစၢ် မၤနီၣ်လီၤ မၤနီၣ်မ့ၤလီၤဒီပုၢ်ဝဲၢ် ဖီအီၣ်မ့ၤဖီအီထံ လဲၤလၢတၢ်ဖံးတၢ်မၤလၢကျီဝံၤဟဲက့ၤခါလီၤတၢ်တဲအီၤ ဒီးမတၤတဂၤလီၤ ဟဲထီၣ်ဟဲထီၣ်ဟဲထီၣ် ပှၤတဘျီန့ၣ် ပှၤတမှံၤဂၤန့ၣ်လဲၤထီၣ်န့ၣ် ပှၤတမှံၤလဲၤထီၣ်တုၤဘျီဒီး လူၤဂၤန့ၣ်ဖီကွၢ်တၢ်ဒီးဖျီနၤဒီပုၢ် ကွၢ်တထံၣ်ဝဲန့ၣ်သုနီတဘျီလီၤနၤဧါ တမ့ၢ်ဘၣ်ဒီပုၢ်ဝဲၢ် တဲကပျးတၢ်ဂ့ၢ်တၢ်ကျိၤလၢကဟဲငါဒၣ်မီၤပံၤန့ၣ် ကဲန့ၣ်ကဲန့ၣ်တဲပျးတတီၤ ဘၣ်တတီၤတတီၤဘၣ်တတီၤန့ၣ် ပှၤဒီးတၢ်တဲဒီပုၢ် နသုဟဲတၢ်ဘၣ်လၢအတအိၣ်ဘၣ်ဒီး လဲၤမၤန့ၢ်ပှၤတၢ်အံၤ ဘၣ်ဒီးဆိကမိၣ်န့ၣ်ဝံၤထီၣ်လံဧါဒီး တၢ်တဘျုးလါလံဒီး န့ၣ်လါခံလါလံဒီး ဝံၤထီၣ်လံဧါဒီး ဒီးတၢ်လဲၤမၤတၢ်ဝဲဒူသဝီခဲလၢာ်ဖျၢၣ်လီၤ. အတၢ်လဲၤတၢ်သဝီတၢ်ဖျၢၣ်န့ၣ် ဖဲန့ၣ် တၢ်မနုၤလဲၤဒီးဟဲက့ၤဒ် ဘၣ်တသီကျဲ လဲၤတမူထူၣ်ဟဲက့ၤတမူထူၣ်မး တၢ်တဲဒီပုၢ် အီ မ့ၢ်ဧါ ဒီးခဲလီၤ တၢ်သုခံဂၤအီၣ်မ့ၤအီထံဝံၤလံဧါ အီၣ်မ့ၤအီထံမ့ၢ်တဝံၤဘၣ်ဒီး မ့ၢ် ဆ့ၣ်နီၤအီၣ်သကိးတပှၤလၢတၢ်တဲ တလိၣ်ဘၣ်တၢ်တဲဒီပုၢ် တၢ်မၢလီၤပာ်သဝီသးပှၢ်လၢန့ၣ်ဝံၤန့ၣ်ဒီး တၢ်ဖီအီၣ်စူၤဝဲတၢ် ဒီးနတၢ်ဒ်မၤဒီးခဲဂီၤတနံၤသဘျ့မး တၢ်သ့အီၤတသ့ယၤနၤ သ့ဒ်သ့လီၤမ့ၢ်နီၤ ဒီးမ့ၢ်ဖါတံၢ်ဃ့န့ၣ် တၢ်တဲကဲဒီပုၢ် မံၤမံၤန့ၣ် ခဲမုၢ်ဆ့ၣ် ပလဲၤစးပၠးလၢပှၤသဝီဖျၢၣ်န့ၣ်တပျးပှၤ မ့ၢ်ဘၣ်သ့ၣ်တၢ်ဖံးတၢ်မၤဝံၤအဒုးဘၣ် ပကလဲၤတဲကျၢၤဆိဘၣ်ဆိမး တုၤလၢမ့ၢ်ဝံၤဒီးပမ့ၢ်လဲၤပိာ်ကၠိဝဲလၢပသဝီလၢန့ၣ် ကဲတမံၤ ခီဒီးမံၤမံၤဒီး တၢ်တနၤညါအံၤ မ့ၢ်တ့ၢ်ဆိဘၣ်ဆိခဲသ့ ခဲမုၢ်ဆ့ၣ်တကိးဒီးတဂီၤမးဒီး သးကလဲၤစုနၤ တၢ်တဲအီၤ တဘျီတဲကတၢၢ်လီၤဒီး ပှၤတမှံၤခါညါစံၣ်လီၤလၢ က့ၤဝဲလၢတဝီသးပှၢ်ဟံၣ်န့ၣ် ပှၤပမ့ၢ်တဲဒၣ်လၢဖးမီၤပံၤတမျးခိၣ်ကဒီးတပၤန့ၣ်နီၤ, ပှၤတမျးခိၣ်နာ်က့သ့ၣ်တၢ်တဲဝဲဒၣ် ခဲမုၢ်ဆ့ၣ်ဒီး အကဟဲက့ၤဒၣ်လၢအကစၢ်ပၢ်အဒူအတဝီယ့ၢ်လီၤ. တဘျီလဲၤတဲကျဲၤဝဲဒၣ်ကၠီတိတိန့ၣ် တၢ်တဲအီၤကဲပုၢ်ဒ့, အံၤဒ်ခဲမုၢ်ဆ့ၣ်ဒီး ပကဖျိးလီၤတၢ်တဲအီၤ, အံၤဒ်ပသးကက့ၤလၢတၢ်ဒူသးတဝီ နတဲနကပျးသးခံမ့ၢ်ဧါ. ပျးဝဲသ့ ပျးဝဲသ့ တၢ်တဲအီၤ, ကဲမ့ၢ်ပျးန့ၣ် ကတဲာ်ကတီၤဘၣ်ထၢၣ်ဖိမီၤဖိနီၤ, ခဲမုၢ်ဆ့ၣ်ဒီး နမ့ၢ်တဟဲအိၣ်ကၠိကၠီဝဲကၠီခဲအိၣ်ကၠိနီၤ. တဲကတၢၢ်လၢမီၤပံၤန့ၣ် ဟဲက့ၤလၢသထ့ဖုပှၢ်ဟံၣ်နီၤ. ဟဲက့ၤတုၤဒီးဖဲသထ့ဖုပှၢ်ဟံၣ်လီၤဒီး တဲကျဲၤသထ့ဖုပှၢ်န့ၣ် တၢ်တဲအီၤကဲဖါတံၢ်ဧၢ, အံၤဒ်သးမၤန့ၢ်သုတၢ်ဖံးတၢ်မၤဝံၤလံ, ပှၤဒူဖိတဝီဖိတၢ်ဖံးတၢ်မၤ အိၣ်လၢသုသူၣ်ဘုသူၣ်ဟုဒံးဝံၤလံ, ဝဲဒၣ်ပှၤတုၤလၢသုကိးဘုကိးဟုမ့ၢ်ဝံၤမးဒီး အဘူးအလဲလီၤထဲလၢထဲလီၤဒီး ကွၢ်ဖဲသုတၢ်သူၣ်အိၣ်သးအိၣ်န့ၣ် တၢ်တဲအီၤဖါတံၢ်ဧၢ, တဃ့န့ၢ်သုအါအါဂီၢ်ဂီၢ်ဘၣ်. တဝီဝဲဒၣ်သထ့ဖုပှၢ်တၢ်တဘၣ်နီတမံၤဘၣ် တၢ်တဲအီၤဖိဒိၣ်, တဘၣ်နီတမံၤအီၤတံၤတဲ, တံၤကွၢ်ကျဲၤဘၣ်လီၤတၢ်တဲအီၤ, ဒီးတၢ်ဒ် ဒီးနကက့ၤလၢ်နၤဖိဒိၣ်, ဒီးဘၣ်က့ၤလဲၤတၢ်တဲအီၤဖါတံၢ်ဧၢ, တၢ်ဖံးတၢ်မၤဝံၤလံဒီး တၢ်သးပၢ်အိၣ်တၢ်လီၢ်ခံအဘျီဃီ သးသ့ၣ်နီၣ်ဘၣ်သးပၢ်အံၤ တၢ်သးမိၢ်တအိၣ်လၢၤဘၣ်ဒီး အိၣ်ဒၣ်ဒီဖိပၢ်ခံဂၤအံၤန့ၣ်, ဟးဖးသးနံၤအါသီအါလီၤဒီးသ့ၣ်နီၣ်ဘၣ်ယဲတၢ်တဲအီၤ. မ့ၢ်ဒ်မ့ၢ်လီၤတၢ်တဲအီၤဖိဒိၣ်, ကဲ, မၤကဒံမၤဒါမ့ၢ်တဲလၢဖုန့ၣ် မုၢ်ဟါဒီးတဟါဒီး မုၢ်ဟါကဒီးတဟါလီၤန့ၣ် မုၢ်ဝါထီၣ်ကဒီးတဂီၤလံ. မုၢ်ဝါထီၣ်ကဒီးတဂီၤလီၤန့ၣ်န့ၣ် တၢ်တဲဒၣ်ပှၤ တဘျီန့ၣ် အဝဲသ့ၣ်သ့ၣ်ဒီး အဝဲဒၣ်ကၠီတူတူၢ်ဟီန့ၣ် ခံန့ၣ်ကွဲသးလီၤဟဲက့ၤဝဲန့ၣ် တၢ်တဲဝဲဒၣ် ဝါနၤ မ့မ့ၢ်လၢ သထ့ဖုပှၢ်ဖိမုၣ်ခံဂၤန့ၣ် နီၢ်လၢ်ဘီဒီးနီၢ်ဖီဘီဟဲန့ၣ် ကွၢ်ထွဲဝဲဒၣ်မီၤပံၤခံန့ၣ် ပှၤဆိကမိၣ်သး တၢ်ပိာ်ခွါတဘၣ်ဒီး မ့ၢ်အဲၣ်ဘၣ်ဒီးအီၤဒီး ပှၤကကဲနၤ အါတက့ၢ်လၢပှၤဘၣ်သးအဲၣ်အီၤကိးဂၤဒဲးနၤ ပှၤန့ၣ် တၢ်ပှၤခုပှၤဆါအဲၣ် တဘျီဒီး မ့မ့ၢ်သထ့ဖုပှၢ်န့ၣ် ကွၢ်တယာ်ဘၣ်လီၤ အဖိမုၣ်န့ၣ်စဲးဒၣ်မီၤပံၤလီၤမး. ကဲဒၣ်တၢ်ဖိမုၣ်နီၤ နီၢ်လၢ်ဘီနီၢ်ဖီဘီဘၣ်တဲ ကဲဟဲလၢပၢ်အိၣ်ကၠိ တဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခဲန့ၣ် ဟဲစံၣ်ဒီးဖဲပၢ်ခီၣ်ထံးလီၤဘၣ်လီၤပၢ်တဲဝဲ, တမ့ၢ်ဘၣ် ပၢ်တဲ ပၢ်ကတဲညီသုလိၤလိၤဘျၢဘျၢထံနၤ, ပှၢ်မ့ၢ်ပၢ်မ့ၢ်ဘၣ်တဲတၢ်ကတိၤလၢာ်ဒီး ပှၢ်ဖိဒိၣ်မီၤပံၤအီၤဒီး ပၢ်ဘၣ်သူၣ်ဘၣ်သးတပှၢ်နၤ, မ့ၢ်မၤလၢမၤဒုးဘၣ်ဒီးကကဲနၤ, တမံၤမံၤတမံၤမံၤမ့ၢ်သုခံဂၤအံၤ မ့ၢ်သုဘၣ်သူၣ်ဘၣ်သးတဂၤယၤပၢ်တဲ. တဘျီန့ၣ် အဝဲသ့ၣ်သ့ၣ်ယဲန့ၣ် ပှၢ်ကွၢ်သးမဲာ်သးမဲာ်ဆှးယဲ, ဒီပုၢ်ဝဲၢ်ဒီးကွၢ်ဒီးကွၢ်ဂ့ၤ ပိာ်ခွါတဂၤဃီန့ၣ် ကကုတမ့ၢ်မၤဝဲတဂၤဃီတၢ် စ့တဖျ့ဒိၣ်ဒိၣ်ဒီးယဲဘၣ်နၤ, ကတဲအပၢ်ဒီးတဲ အတိၢ်အနၢ်မဲာ်ဆှးဟီၣ်ကၢ်ယဲနၤ, အပၢ်တဲအီၤနၢ်ပၢၢ်လံနၢ်ပၢၢ်လံ တုၤလၢနၣ်ရံၣ်ဆၢကတီၢ်မ့ၢ်ဘၣ်မး ပၢ်ကကွၢ်ကျဲၤန့ၢ်နသုအီၤတၢ်တဲအီၤ. တဘျီန့ၣ် အဒီပုၢ်ဝဲၢ်ခဲန့ၣ် ကျဲၤကးကျိဝဲကျဲၤကျဲၤကျဲၤနၤ, ပှၢ်ပမ့ၢ်တဲလၢမီၤပံၤန့ၣ် မီၤပံၤဒီးကၠီတူတူၢ်ခဲန့ၣ် ဟဲက့ၤလံနၤခံဂၤန့ၣ်, ဟဲက့ၤဒီးဟဲက့ၤ ဟဲက့ၤဟဲက့ၤတချုးမူထူၣ်အီၤန့ၣ် တၢ်တဲကွၢ်ကၠိလၢတၢ်မဲာ်ညါအိၣ်ဒီးသ့ၣ်ဖးဒိၣ်ဖဲန့ၣ်တခိၣ်ယဲ, တဘျီတခီၣ်ပှၤလဲၤပှၤက့ၤဟးထီၣ်လီၤတၢ်ကိၢ်ခါန့ၣ် ပှၤဆ့ၣ်နီၤအိၣ်ဘှံးအသးလီၤမး, ထံၣ်လၢတၢ်မဲာ်ညါန့ၣ် ပှၤဆ့ၣ်နီၤလၢန့ၣ်သၢဂၤနၤနၤ တၢ်ကဒုကဒုဝဲကွၢ်ကၠိဝဲ ပှၤဆ့ၣ်နီၤလၢန့ၣ်သၢဂၤန့ၣ် အကျါတဂၤန့ၣ် လီၤဃးလၢသးပာ်လဲၣ်နၤ, ပှၢ်မီၤပံၤန့ၣ် ဆိကမိၣ်ဝဲဒၣ် ကွၢ်ကၠိဝဲဒၣ်န့ၣ်, တဘျီဒီး မ့မ့ၢ်လၢအပၢ်နာ်ကသ့ၣ် ကွၢ်ကၠိဝဲဒၣ်မ့ၢ်ပှၤဟဲက့ၤလၢန့ၣ်ခံဂၤန့ၣ် လၢနီၢ်ဒိၣ်နီၢ်ထီန့ၣ် လီၤဃးသးဖိခွါလဲၣ်နၤ, ဒိၣ်ဖုဒိၣ်ဖု ကွၢ်လၢပှၤဟဲက့ၤလၢန့ၣ်ခံဂၤနၤ လၢဝဲတဂၤလီၤဃးသးဖိခွါလဲၣ်နၤ, မ့ၢ်ဧါ, မ့မ့ၢ်ဒ်ဘၣ်ပိာ်နၤ ဘီလၢဘၣ်လဲၤတၢ်လၢပှၤဒူဝါတဝီလၢန့ၣ် တၢ်ဆၢကတီၢ်ယံၤဝဲတၢ်တၢ်, ဟဲက့ၤဘူးထီၣ်ဘူးထီၣ်ဘူးထီၣ် အကၢ်ကျီဘၣ်ဝဲအဖိခွါန့ၣ်, တဘျီမီၤပံၤတၢ်တဲအီၤဖျီၣ်ပၢ်, တၢ်သုကလဲၤကက့ၤဖျီၣ်နၤ သုသးသုပျၢ်သးခံ သုကွဲသးသုကလဲၤဖဲလဲၣ် ကလဲၤဖဲလဲၣ်ကလဲၤဖျီၣ်ဒီး အံၤနဖါတံၢ်ခံဂၤယၤ လိၣ်အတၢ်မၤစၢၤတဲဝဲဒၣ် အိၣ်ဒၣ်လၢတဝီလၢန့ၣ်လၢန့ၣ်, အဃိဒီးသးဆိကမိၣ်သးတၢ်တနံၤညါဒီး သးကလဲၤကွဲအီၤလၢနသထ့ဖုပှၢ်ဟံၣ်လၢနလဲၤမၤတၢ်တဝီတဖျၢၣ်န့ၣ်ဧါ. ဒီးဘျီဒၣ်လၢတဂၤမုၢ်တဂၤလီၤ ဟဲက့ၤပၠးနခံ, တဝဲပုၢ်ဒ့ ဝဲဒၣ်ပုၢ်ဒ့ကၠီတူတူၢ်ဝဲ တၢ်ပၢ် အတၢ်ကပျးသးခံမး မၤဖံးတၢ်မၤတၢ်ဒ်သိးသး ဘျီဒီး မီၤပံၤအီၤတၢ်တဲအီၤကဲ, ဖါတံၢ်မံၤမံၤပှၢ်ပတဲယဲဆ့တပျၢ် ပကတဲလၢဟံၣ်လၢဃီဝံၤလီၤတၢ်တဲအီၤ, တဲကတၢၢ်လီၤန့ၣ် အဝဲသ့ၣ်သၢဂၤလွံၢ်ဂၤန့ၣ် ဟဲက့ၤနၤယဲၢ်န့ၣ်, ဟဲက့ၤ ဟဲက့ၤ ဟဲက့ၤတုၤလီၤဖဲဒူပူၤတဝီပူၤလီၤန့ၣ် တၢ်တဲက့ၤက့ၤက့ၤတုၤဝဲလၢမီၤပံၤဟံၣ်န့ၣ်, မီၤပံၤန့ၣ် တၢ်တဲကဲဒၣ်ပှၤကညီလၢပှၤခုပှၤဆှါ မံစှၤကိးနၣ်ရံၣ်လီၤ တနၤန့ၣ် မ့ၢ်မံဘၣ် 2 နၣ်ရံၣ် 3 နၣ်ရံၣ်န့ၣ် မံဘျဲၣ် ပှၤကညီဖံးတၢ်မၤတၢ်လၢညါသူၣ်က့သးပှၢ်န့ၣ် ပှၢ်မီၤပံၤန့ၣ် တၢ်တဲက့ၤတုၤဒီးထံၣ်ဒီးန့ၣ် ကဖီအီၣ်တ့ၤအီၣ်တၢ်န့ၣ် အပၢ်တဲအီၤလိၣ်ဖီအီၣ်တ့ၤအီၣ်တၢ်ပၢ်တဲ ပၢ်ကဖီကမၤထီၣ်ဝဲ တၢ်ဖံးအီၣ်မၤအီၣ်န့ၣ်, နကွၢ်မးလၢထံလၢနီၢ်မၤလၢထံလၢနီၢ်ပၢ်တဲ တၢ်ဖီအီၣ်တ့ၤအီၣ်န့ၣ် ပၢ်ကဖီထီၣ်ဝဲ မီၤပံၤန့ၣ်တဝံခိၣ်ဒိၣ်ခံဃၢၤဘၣ် ကွၢ်ဃီၤဝဲဒၣ်ကၠီတူတူၢ်မဲာ်န့ၣ် ကဲပုၢ်ဒ့, အိၣ်ခိးသးဖဲနီၤ, ကၠီကျဲၤဒ့ထံတဘျးဝီ, ကၠီဝဲဒၣ်, မၤယဲန့ၣ် ပဆိကမိၣ်တၢ်ဘၣ်ဝဲလဲၣ်, ပဟးပၠးန့ၣ်ခံဒီး ပကဘၣ်မၤစၢၤလိာ်သး စုထံးခီၣ်ထံး တသ့ဒိၣ်သ့ဆံးဝဲမးတၢ်တဲအီၤ, သ့ၣ်ညါနမ့ၢ်ဝံဒီးဝံဒီး နဝံန့ၢ်ကပှဲၤကပီၤလီၤဒၣ်အံၤ, မၤဝဲကျုၢ်ယဲ တကပီၤပီၤဖးဒိၣ်ကံ မၤခံကပီၤဘၣ်လံတၢ်တဲအီၤကၠီ ဝါ, တဘျီဒ်န့ၣ် မ့မ့ၢ်လၢပကတဲမး ပှၤမီၤပံၤန့ၣ် တၢ်တဲဒၣ်ဝံထီၣ်ဝဲဒၣ် ဝဲကျုၢ်ပီၤသ့ၣ်တဖၣ်န့ၣ်, ဝဲဘံတံၢ်ဝဲဃ့းဃ့းဒံး တၢ်တဲဝဲတကပၤဒီး အိၣ်ညါ အကပီၤ 10 20 အိၣ်ညါဒီး ဝ့ၢ် ဖါတံၢ်က့ၤန့ၣ်ကွၢ်ဒီးမဲာ်သၣ်ချံကျိကဒံ ဝ့ၢ်ခွဲးတ့ၢ်သးတၢ်တဲအီၤကၠီ ဝ့ၢ်နကွၢ်ဖိဒိၣ်နီၤဒ် နၢ်ဟူလၢပှၤတဲလၢအဂ့ၢ်ဆိၣ်ဒ်အံၤဒ်နဘၣ်ယဲန့ၣ်တၢ်လၢဒီး ဟဲထံၣ်လၢကစၢ်ဒ်ကစၢ်ကျီဘီ နၤယၤပှၤကပဲဝံန့ၢ်ဝဲလဲၣ် တကပၤအိၣ် 10 20 တကပၤအိၣ် 10 20 မ့ၢ်တၢ်ဟူးတၢ်ဂဲၤဝဲလဲၣ် ပှၤခံဂၤန့ၣ်ကွၢ်သးမဲာ်နံၤမူလံ မူလံမူလံနီၤ ပှၤတုၤလၢလဲၤဒ့ၣ်ထံးလၢတပျၢ်ဝဲန့ၣ် ဟဲက့ၤတုၤလံ ဟဲက့ၤလံန့ၣ် ပှၤတၢ်တဲဝဲကၠီတူၢ်တူၢ်န့ၣ်ကွၢ်ဝဲဒၣ် ပကတဲမး မ်ပံၤနၢ်ကသ့ၣ် လီၤပတြၢၤယလီၤ ယူးယီၣ်ပာ်ကဲသပှၢ်ကတၢၢ်လီၤနၤ ဆိကမိၣ်သး သးဂံၢ်မ့ၢ်ဆူၣ်ယဲဒ် သးစဲးသးလၢမုၢ်နီၤမံၤညါဖးန့ၢ်သ့ ဆိကမိၣ်ဝဲဒၣ် ဟဲက့ၤ ဟဲက့ၤတုၤလၢဟံၣ်လၢဃီန့ၣ် ပှၤပမ့ၢ်တဲလၢဖုန့ၣ် အဝဲသ့ၣ်သ့ၣ်န့ၣ် မံတ့ၢ်ဒီးဖဲန့ၣ်တနၤနီၤ မံတ့ၢ်ဒီးဖဲန့ၣ်တနၤလီၤဒီး ပှၤမုၢ်ဝါထီၣ်လံ မုၢ်ဝါထီၣ်လၢဖါတံၢ်န့ၣ် ပကတဲဝဲဒၣ် မ်ပံၤန့ၣ် ကဘၣ်က့ၤပျးတၢ်ဖါတံၢ်ခံဂၤန့ၣ်အခ့မး တၢ်မုၢ်အီၤဒီးတချုးလၢက့ၤပျးတၢ်ဖါတံၢ်ခံဂၤန့ၣ်ခံဘၣ် ဖါတံၢ်ခံဂၤန့ၣ်အခ့ဘၣ်န့ၣ် ကွၢ်ဒီးကဲတၢ်တဲအီၤဖါတံၢ်ဧၢ တမံၤမံၤတချုးလၢသးလဲၤဖံးလဲၤမၤသုဒူသဝီဘၣ်ဒီး သးကလဲၤတဲကျၢၤတဝီသးပှၢ်တဘျီဖိနီၤ တၢ်တဲအီၤ တဲကတၢၢ်လၢတၢ်တဲဝဲဒၣ်ဝံဒၣ်တၢ်ပူၤမီၤဖိလၢအဝဲသ့ၣ်န့ၣ် တၢ်တဲဝဲဒၣ် မ်ပံၤန့ၣ် ဘၣ်လီၤဝဲပၢ်ဝံၤလီၤဒီး ယူးယီၣ်ပာ်ကဲဝဲပၢ်လီၤဒီး လဲၤဝဲတဝီသးပှၢ်ဟံၣ်န့ၣ် လဲၤတုၤဝဲတဝီသးပှၢ်ဟံၣ်လီၤဒီး တၢ်တဲအီၤ ဖါတံၢ် လီၤတၢ်တဲအီၤဖိဒိၣ် မ်ပံၤ ဘၣ်မံမံအီၤဒ်တဲ ပှၢ်နမၤဂီၤလၢနၤ နဟဲက့ၤတုၤစ့လီၤ ဟဲက့ၤတုၤလၢမဟါလဲၣ်တၢ်တဲအီၤ ဟဲတၢ်ဟဲတၢ်ဟဲတၢ် ပှၤတၢ်တဲဖါတံၢ်ခံဂၤန့ၣ်တဂၤ ဒီးကၠီတူၢ်တူၢ်တဂၤ ဒီးဝဲဒၣ်မ်ပံၤဒီးလွဲၢ်န့ၣ် လဲၤထီၣ်ဟံၣ်ပူၤန့ၣ် လဲၤထီၣ်ဟံၣ်ပူၤလီၤဒီး ဒီးမ်ပံၤတၢ်တဲအီၤကဲဖါတံၢ်ဧၢ တၢ်တဲဝဲဒၣ်အံၤဒ်သးကလဲၤဖံးတၢ်မၤတၢ်လၢပှၤဒူပှၤသဝီ အဃိန့ၣ်ဒီး နအိၣ်တ့ၢ်လၢခံဒ်တမံၤမံၤတမံၤမံၤဝဲဒီး ပှၤတၢ်ဂ့ၢ်တၢ်ကျိၤမ့ၢ်ကဲသးဒိၣ်ဒိၣ်မုၢ်မုၢ်အၢအၢသီသီသ့ၣ်မတၤန့ၣ် မၢဝဲဒၣ်ပှၤဒူဖိထီဖိတဂၤဂ့ၤတဂၤဂ့ၤ လဲၤတဲကျၢၤသးနၢ်ဟူဧါ. အဃိန့ၣ် သးကဟဲက့ၤလၢချ့လၢဆိလီၤ တၢ်တဲအီၤ. တဝီသးပှၢ်တၢ်တဲအီၤဘၣ်နီတမံၤဘၣ် တၢ်တဲအီၤဖိဒိၣ် သးဒူသးတဝီဒီး ဖါတံၢ်ဒ်အံၤထွဲကွၢ်ထွဲသးပှၤဒူဖိထီဖိဒီး တုၤလီၤထီၣ်ဘးကိးဂၤဒဲးယ့ၣ်လီၤ. တမ့ၢ်တသ့တဘၣ်မးလၢအအၢသီသီဒ်သိးနတဲအသိးဒီး ဖါတံၢ်ယိမ့ၢ်တန့ၢ်အီၤန့ၣ် ဖါတံၢ်ဒီးကတဲကျၢၤဝဲဒၣ် ပှၤဒူဖိထီဖိဒီး ပှၤဒူဖိထီဖိကလဲၤကိးဝဲနၤန့ၣ် တၢ်တဲအီၤ. တဲသကိးတၢ်အီၣ်မ့ၤအီထံအီနိဖဲန့ၣ်တဖျၢၣ်ဖျီဒီး ပှၤလွံၢ်န့ၣ် ပျးသးခံဒီးဟဲ ကဘၣ်ဟဲက့ၤတၢ်ဒ်တၢ်တဲဝဲဒၣ်ခံသီကျဲ အီနၤဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤန့ၣ် ပှၤမ့ၢ်မီၤပံၤန့ၣ် မၤခီဖျဲၣ်မး ဖြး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  တၢ်တကျၢၤတၢ်အိၣ်ဘူးသး တလီၤဘူးလီၤတီၤန့ၣ် ဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤန့ၣ် ဖါတံၢ်ခံဂၤန့ၣ်ဒ်ပျးက့ၤ ဝ့ၢ်ဖိဒိၣ် တၢ်န့ၣ်မၤဖျဲၣ်လၢဒ်တဲ မၤဘှီဘှီ မၤဘှီဘှီ တုၤတၢ်တၢ်လီၤ တုၤတၢ်တၢ်န့ၣ်မ့ၢ် တၢ်တဲအီၤဖါတံၢ် တၢ်ဝဲဒၣ်သးဝဲဒၣ်သးဟးညီညိၣ်ယဲလီၤမး တၢ်တဲအီၤ ဘၣ်ပှ့ၤနသုဒ်မ့ၢ်ဝဲလဲၣ် တၢ်ဟါ ဘၣ်ပှ့ၤဧါ အလိၣ်ပှ့ၤအလိၣ်ပှ့ၤအဖိဒိၣ် မၤယဲဒ်တဲ ဟးယဲဘၣ်ဘၣ်လီၤ. ပှၤနၤခံဂၤန့ၣ် လူၤပျးဝဲဒၣ်မီၤပံၤခံချဲၣ်မးနၤဧၢ, မ့ၢ်လၢကၠီတူၢ်တူၢ်နီၣ်ဂံၢ်မၤခီဖျဲၣ်မးနၤ တၢ်တဲဝဲပုၢ်ဒ့ဂၤန့ၣ်, ပှၤက့ၤညါဖြးဖြး က့ၤဒီးက့ၤ က့ၤဒီးက့ၤ က့ၤက့ၤမ့ၢ်တဲလၢဖုန့ၣ် မုၢ်ဟါလီၤန့ၣ်တဟါနၤ, မုၢ်ဟါလီၤန့ၣ်တဟါလီၤန့ၣ် ပှၤဖါတံၢ်ဂၤန့ၣ် လီၤကမၢကမၣ်ယဲ, ဟဲက့ၤတုၤဝဲတၢ်လီၢ်တတီၤအံၤ တၢ်တဲဝဲဘူးထီၣ်ဘူးလီၤလၢတဝီခိၣ်ထီလံနၤဧၢ, ဒီးခဲမုၢ်ဆ့ၣ်ဒီး တချုးမုၢ်ထူၣ်အီၤဒီးက့ၤကတုၤလီၤနၤ, ဝ့ၢ် လီၤကမၢကမၣ်ယါ, တဘျီဒီး ပမ့ၢ်တဲလၢဖုန့ၣ် မံတီၢ်ဝဲတနၤ မုၢ်ဝါထီၣ်ကဒီးလီၤဒီး အီၣ်မ့ၤအီထံဝဲဒၣ်ဒီး ထွဲတၢ်ခီၣ်ဒီး ဟဲက့ၤဒီးနၤ, ဟဲက့ၤ ဟဲက့ၤကဘၣ်ဖဲနၣ်ရံၣ် 10, 11 နၣ်ရံၣ်န့ၣ်တုၤ မၤဖဲကစၢ်ဒူကစၢ်တဝီနၤဧၢ, ဝ့ၢ် လီၤကမၢကမၣ်ယါနၤ ကိးဘျီကိးဘျီန့ၣ် လဲၤခံသီ ဟဲက့ၤခံသီပိၢ်မး, အဲဒ်ပှၤတၢ်တဲတချုးမုၢ်ထူၣ်ဟဲက့ၤတုၤနၤ, ဟဲက့ၤတုၤလီၤကဒီးဖဲဒူပူၤတဝီပူၤန့ၣ် ဒီးပှၤဒူပူၤတဝီပူၤဒီးပှၤသူၣ်က့သးပှၢ်တၢ်တဲအီၤဖျီဒီးဖု နဟဲက့ၤကွဲမုာ်လီၤ, ဟဲက့ၤကွဲဖိဒိၣ်တဂၤယဲ လဲၤဟးမၤစၢၤပှၤဒူဖိတဝီဖိဟးထဲန့ၢ်ပှၤတၢ်န့ၣ်မး, အီ အီလၢ ပှၤတဂၤအံၤလၢ အဲဒီးဒိၣ်ပိာ်ခွါဒၢဂ့ၤဘၣ်ဂ့ၤကဲမး ပှၤနီၢ်ဖးဒိၣ်ဖးထီဒီး ပှၤအါတက့ၢ်လၢပှၤပတြၢၤညါနၤဧၢ, တဘျီန့ၣ်အဝဲက့ၤက့ၤက့ၤတုၤလၢ ဖါတံၢ်ခံဂၤန့ၣ်ဟံၣ်လီၤန့ၣ် တၢ်ခံဂၤန့ၣ်ဟံၣ်ဘိးသးယံလီၤနၤဧၢ, တဘျီဒီးတၢ်တဲဝဲဒၣ် ဖါတံၢ်ခံဂၤန့ၣ် ကဲဖါဒိၣ်က့ၤဒီးလံပူၤ က့ၤထီၣ်တုၤလီၤဒီး မၢဝဲဒၣ်အမါန့ၣ် ဖီအီၣ်တ့ၤအီၣ်က့ၤဝဲဒၣ်ပှၤတမှံၤတပျီၤတၢ်န့ၣ်, ဖီအီၣ်တ့ၤအီၣ်တၢ်ဝံၤလီၤဒီး ပှၤနၤ တဘျီဒ်န့ၣ် မ့ၢ်အဝဲမုၢ်ဘၣ်လီၤဘျီဒီး အဝဲသ့ၣ်တဖၣ်န့ၣ် ဆ့ၣ်နီၤတဲသကိးတၢ်လံ, ဆ့ၣ်နီၤတဲသကိးတၢ်နံၤနူ နံၤနူနံၤနူနၤ, တမျးခိၣ်မိၢ်ပံၤန့ၣ် တၢ်တဲကဲဖါတံၢ်ဧၢ နစံးလီၢ်ပျၢၤလၢနအိၣ်ပှဲၤကွံပှဲၤက့ၤပှဲၤကွဲးလီၤ, အိၣ်ဒၣ်ထဲနံၤ ထဲနံၤ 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 ထဲနံၤနၤဧၢ ကဲ ခဲမုၢ်ဆ့ၣ်ဒီး ပကစးတၢ်ရဲၣ်တၢ်ကျဲၤလီၤနၤ, ဒီးတၢ်တဲအီၤဖိဒိၣ်ဒီး ဟဲက့ၤလီၤဘူးလီၤတီၤဒီး နအိၣ်ဘှံးနီတသီခံသီမး, နကမၤဘျီဃီန့ၣ်ဒီး နမၤကပ့ၤဒီးဧါ, ပှၤဒ်သိးသးဒီးတပ့ၤဘၣ်ဒီးတအိၣ်နီတဘျီဧါ တၢ်တဲအီၤဖါတံၢ်, ဘၣ်မး ဘၣ်မနုၤဃိလဲၣ် ပှၤကညီတၢ်ကဘၣ်ဖံးဘၣ်မၤတၢ်ဂုၤဂၤအိၣ်ဒီဒူၣ်ဒီး အိၣ်ကလီညါန့ၣ်အိၣ်မုာ်ဧါ တၢ်တဲအီၤ, သ့ၣ်ညါ ကွၢ်နၤန့ၣ်တၢ်တဲအီၤ, ဝါ တဘျီဒီးအဝဲသ့ၣ်မံဝဲန့ၣ် မံ မံမုၢ်ဝါထီၣ်လၢ 2 နၣ်ရံၣ် 3 နၣ်ရံၣ် ပှၤဂဲၤထၢၣ်ဂီၤမး မိၢ်ပံၤန့ၣ်, ဂဲၤထၢၣ်န့ၣ် တၢ်ဒွဲၣ်ကဂဲၤထၢၣ်ဖီအီၣ်တံၤအီၣ်တၢ်ယဲဒီး တထံၣ်ဝဲပှၤပာ်ဘုဘ့ၣ်ခၢၣ်သးလီၢ်ဝဲဒီး တၢ်မ့ၢ်ကိးဒီးပှၤဟံၣ်ကစူၤဟံၣ်ကစၢ်ဒီး တၢ်တဲဝဲဒၣ် ကအါတိၢ်အါနၢ်ဒီးတၢ်ယဲန့ၣ် ပှၤ တဘျီန့ၣ် အဝဲအိၣ်အိၣ်ဘူးထီၣ်လၢမုၢ်ကဝါထီၣ်ဖဲန့ၣ် ယဲၢ်နၣ်ရံၣ်ဖဲန့ၣ် မုၢ်ဝါထီၣ်ပံလ့ပံလ့ ယဲၢ်နၣ်ရံၣ်ဘျဲၣ်ဘျဲၣ်လီၤန့ၣ်နၤ ကွၢ်ဒၣ်ပှၤကစူၤကစၢ်ဒီး ဘူးအီၣ်ကဂဲၤထၢၣ်လံမး မ်ပံၤန့ၣ်ကွၢ်လၢဟံၣ်လီၢ်ခံန့ၣ် အိၣ်ဒီးကတံၤဖးဒိၣ်န့ၣ်ခံဖျၢၣ် ဒီးဖိဆံးန့ၣ်ခံဖျၢၣ် အကိးတရးမနုၤဒုးအိၣ်စၢၤဒ် မီလီၤကတံၤယဲန့ၣ် ပှၤကွၢ်လၢခံန့ၣ်ခံဖျၢၣ်ဒ်တပြံဘၣ်နၤဧၢ တၢ်မၤထံဒ်ထံအိၣ်ဒီးတအါလၢၤဘၣ် တဘျီန့ၣ် လူခီလီၤက့ၤဖဲတၢ်ဖိဆံးခံန့ၣ် ခံဖျၢၣ်ဝံၤလီၤဒီး ယီၤထီၣ်ဝဲဒၣ်ပှၤတၢ်ဖးဒိၣ်ခံလီၤန့ၣ် လဲၤဒၢၣ်ဝဲထံန့ၣ်နၤ ဘၣ်မနုၤဖဲမုၢ်ဘၣ်လီၤန့ၣ် လဲၤလုၢ်ထံလုၢ်နိလဲၤထံၣ်နီၣ်ပာ်လံမး တၢ်ဒၢၣ်ထံဒၢၣ်န့ၣ်လီၤန့ၣ် တဘျီန့ၣ် ပှၤမ်ပံၤန့ၣ် လဲၤတလၢလီၤန့ၣ် မုၢ်ဂၤန့ၣ် ဂဲၤထၢၣ်လံ ဂဲၤထၢၣ်ကကွၢ်ကသ့စံၣ်ထီၣ်မံၤဒီး ဖိလီၤနၤန့ၣ် တရး ကမီလီၤကတံၤဖးဒိၣ်ခံလီၤန့ၣ် လီၤမၢ် ကိးဝဲပှၤဖုပှၢ် ဝဲနဒၣ်ဖလီၤ ကတံၤဖးဒိၣ်ခံလီၤန့ၣ် လီၤမၢ်နဒၣ်န့ၣ် ပှၤဟဲဃုပတၢ်ဝဲ အိၣ်ထီၣ်လၢဖိဆံးခံဖျၢၣ်ဖလီၤ ဖါတံၢ်န့ၣ်ကွၢ်လီၤဘျါ ဖါတံၢ်န့ၣ်အမိၢ်လံ ကဘၣ်ဒၣ်ဖါဖိဒိၣ်ခွါတဂၤနၤသၢ လဲၤဒ့ၣ်ထံဒ့ၣ်နိ တဘျီန့ၣ် တၢ်တဲအီၤဒီး တၢ်တဲအီၤပိာ်မုၣ်ပှၢ် သ့ၣ်ညါဘၣ်တဲဝဲဒၣ် ကကုဒၣ်ဟဲက့ၤတၢ်လဲၣ် တၢ်တဲအီၤ ကတံၤကတံၤကစၢ်ဟဲက့ၤဒၣ်သ့ဧါ ခီတအိၣ် ဟဲက့ၤဒၣ်တၢ်လီၤ တၢ်တဲအီၤကိၢ်တဝီတဂ့ၤ တဲတကတၢၢ်ဒီး ပှၤလၢန့ၣ်ဟဲက့ၤယီၤလံ တပာ်တဖျၢၣ် တပာ်တဖျၢၣ်နၤ ဝ့ၢ် ဟဲက့ၤလၢကျဲဆၢပူၤဒီး မ့ၢ်ဘၣ်ဒီးလၢပှၤဒူဖိဒီးလဲၤလၢဃဲၤလဲၤသ့ၣ်တနီၤ ပှ့ၤပှၤကွၢ်ထံ အ့ၣ်ဖိဒိၣ်ဟီန့ၣ် ယီၤညါကတံၤဒ်တပာ်တဖျၢၣ် ဟဲက့ၤတုၤဘူးဒီးဘူးဒီးဘူးဘူးကတုၤန့ၣ် မုၢ်ဂၤထံၣ်ဒ်မုၢ်ဂၤကိာ်ပူၤအီထီၣ်မဲာ်သၣ်ချံကျိၣ်ကဒ့နၤ တၢ်တဲဝဲဒၣ် ဝ့ၢ် တဘျီဒီးမုၢ်ဂၤကွၢ် အ့ တၢ်တဲအီၤဖိဒိၣ် အ့ မၤဘိဘိနၤ တဲ မုၢ်ဂၤတဲ လီၤဃံၤတၢ်တဲ လီၤဃံၤဘၣ် မုၢ်ဂၤဘၣ်နီတမံၤဘၣ်တဲဝဲ ဘၣ်တုၤလၢပာ်လီၤဝံၤ မုၢ်ဂၤန့ၣ် ဖီအီၣ်တ့ၤအီၣ်မ့ၤအီထံဝံၤလီၤဒီး ကဲ မၤကစးထီၣ်တၢ်ရဲၣ်တၢ်ကျဲၤလီၤနီၤ တၢ်တဲ ပှၤဘိဒီးတၢ်ဖိမၤမၤထီၣ်ဝဲခြဲခြါဝံၤလီၤဒီး လဲၤလီၤလၢစ့ပူၤနၤ လဲၤလီၤလၢစ့ပူၤနာ်က့သ့ၣ် တၢ်တဲဝဲဒၣ် ဖဲန့ၣ်န့ၣ် တၢ်တဲအိၣ်ဒီးတဝီ အိၣ်ဒီးသထ့ဖုပှၢ်ကဒီးတဂၤက့ၤ သထ့ဖုပှၢ်န့ၣ်ဒ်အမါတအိၣ်လၢၤဘၣ် အိၣ်လီၤတဲာ်က့ၤဒီးအဖိမုၣ်တဂၤန့ၣ် ကိးဒီးနၢ်မုၣ်သူ နၢ်မုၣ်သူ အတၢ်ညၣ်န့ၣ် သညိသညိသူသူဝဲသူသူဝဲ ဒိၣ်ပိာ်မုၣ်ဒီးစဲတံၢ်လီၤနၤဧၢ ခိၣ်သၣ်ဃံဆူၣ်န့ၣ် ကစၢ်ဒၣ်ဒၣ် ဒိၣ်ပိာ်မုၣ်ဒီးဂ့ၤသံဝါသံလီၤနၤ ပှၤအပျဲၢ်ဒုးအိၣ်တစှၤယဲဘၣ် အကျီၢ်ပနၢ်ဒီးဒူၣ်ဒီးထၢယဲလီၤ ပှၤအစံာ်လီၢ်ကွဲၤလီၢ်န့ၣ် တအံၣ်ဘၣ်နၤ တၢ်တဲဝဲဒၣ် နၢ်ဟူဒၣ်လၢဘၣ်တဲဝဲဒၣ်ဖိဒိၣ်တဂၤန့ၣ်ဒီး အတၢ်ဟဲဖံးဟဲမၤဖဲဒူတဝီဒီး တုၤလၢအတၢ်ဖံးတၢ်မၤန့ၣ်မ့ၢ်ဝံၤမး သးကမၢဟဲမၤတၢ်လၢသးဒ်မ့ၢ်မၤကမၢဒီးယၤဆိကမိၣ်ဝဲ ဝဲနၤတၢ်တဲဒၣ်မ့မ့ၢ်လၢ မ်ပံၤန့ၣ်ဝၢ်လီၤဖဲစံာ်ပျီန့ၣ် ပှၤ တနီၤနီၤဒီး ပှၤသူၣ်ဘုသူၣ်တနီၤလံ တနီၤလၢထဲပာ်ဝဲတစဲးတမှဲးသ့ၣ်မတၤန့ၣ်ဒီး တၢ်တဲဒၣ်သထ့ဖုပှၢ်အပျဲၢ်အဘီၣ်န့ၣ် တၢ်မၤလၢတၢ်ဟီၣ်ခိၣ်လီၢ်န့ၣ် ဒီဒူၣ်ဒီးလၢတထဲဘၣ်တဘၣ်န့ၣ် လၢထဲပာ်သ့ၣ်ဒုးတရၢၢ်န့ၣ်ဒီး သူၣ်ဘၣ်ဘုတစဲးဖိတမှဲးဖိနၤ မၤဘၣ်ဘၣ်န့ၣ် တၢ်မၤပတနၢ်ပၢၢ်ယွၤတၢ်မၤဘူၣ်မၤဟုတကပၤ ဝဲနၤ တဘျီန့ၣ်တၢ်တဲမ်ပံၤန့ၣ် စံၣ်လီၤဖဲစံာ်ပူၤန့ၣ် စးထီၣ်မၤခြၢ်မနၤခြၢ်လံ ဘျီန့ၣ် ယိၤလံနၤ ဝ့ၢ် ဖါတံၢ်ခံန့ၣ် တၢ်တဲဘၣ်လူၤခိးထံနၤဧၢ ပှၤဝဲယိၤဒီးယိၤ ယိၤဒီးယိၤနၤ ပှၤယိၤတပှၢ်တၢၢ်န့ၣ် ပှၤအိၣ်လၢတၢ်ချၢသ့ၣ်န့ၣ် ပှၤသူၣ်ဘုသူၣ်ဝဲကွၢ်ဒီး တဖိဒိၣ်အဂ့ၢ်ဆူၣ်လီၤ တနီၤနီၤသး ပနီၣ်သူၣ်ဘုသူၣ်ကွၢ်တၢ်စ့ထီၣ်နၤဧၢ ကွၢ်မုာ်လီၤယဲနၤ ပှၤဂ့ၢ်ဆူၣ်ဘါဆူၣ်ယဲတနၤဘၣ်စ့နၤ ပှၤတဂၤအံၤဒီး ပှၤဂ့ၢ်ဆူၣ်ဒိၣ်န့ၢ်ကျီၢ် ဂ့ၢ်ဆူၣ်ဒိၣ်န့ၢ်ပနၢ်ဒံးမုၢ် နၢ်ဟူလၢအဂ့ၢ်အကျိၤဒ်အံၤဒ်နုၤလီၤ ဆိကမိၣ်သးတမ့ၢ်ဘၣ် ကးကျီၢ်ဘီ ထံၣ်လၢမဲာ်မးနၤအီၤဒီး ပှၤပာ်ပျဲယိၤဒီးယိၤ ယိၤဒီးယိၤ မၤတဘၣ်တၢ်န့ၣ် ပှၤဘၣ်လဲၤညါပူၤပဲာ်ပူၤပဲာ် ပှၤကၠီတူတူနၤသ့ၣ် ဘၣ်ဆဲးထူလဲၤလိာ်တကျီၢ်လဲၤလိာ်တၢ်ကိၢ်ကျါန့ၣ် ပှၤ ကစၢ်ဟံးထီၣ်သးလဲၤလိာ်ယဲနၤ ဖံးတၢ်မၤတၢ်ဖးခုညါ ပှၤမၤတၢ်ဖဲန့ၣ် တနံၤဘၣ်တနံၤ တသီဘၣ်တသီ နပမ့ၢ်တဲန့ၣ် မၤဖဲန့ၣ် တသီခံသီသၢသီဖဲန့ၣ်ဒီး ဖါတံၢ်ဒီပုၢ်ဝဲၢ်ခံဂၤန့ၣ် အစံာ်ပှဲၤဘ့ၣ်ပှဲၤဘ့ၣ်သ့ၣ်ညါဘၣ် ဖံးတၢ်မၤတၢ်ဝံၤ တုၤလၢဖံးတၢ်မၤတၢ်ဝံၤလီၤဒီး အိၣ်ဒီးဖါတံၢ်ဒီပုၢ်ဝဲၢ်ခံဂၤန့ၣ် အိၣ်ဘှံးအိၣ်သါတၢ်တနံၤန့ၣ် တၢ်တနံၤန့ၣ် ကဘၣ်လၢမုၢ်ဘၣ်လီၤနၤဧၢ, ကဘၣ်လီၤဖဲန့ၣ် 3 နၣ်ရံၣ် 3 နၣ်ရံၣ်ဘျဲၣ်ဘျဲၣ်နၤဧၢ, နမုၢ်သူန့ၣ်ဟဲလံ, နမုၢ်သူန့ၣ်ဟဲဝဲဒၣ်လၢဖါတံၢ်ခံဂၤန့ၣ်ဟံၣ်န့ၣ်, ကိးဝဲဖါတံၢ်, ပှၤမ့ၢ်ဘၣ်တၢ်တၢ်တံၢ်အီၤအံၤဒီး သးပာ်မၢလီၤနသုနၤ, မ့ၢ်လၢသုလဲၤလၢအိၣ်တကၠိၢ်ဖိနၤ, မ့ၢ်သုလဲၤချုးဒီးယၤ လဲၤချုးမ့ၢ်တၢ်တဲအီၤဖိဒိၣ်မုၢ်ဘၣ်နီတမံၤဝဲလဲၣ်, တဲကတၢၢ်လီၤဒီး ဖါတံၢ်ခံဂၤန့ၣ် စံၣ်လီၤဒီးက့ၤဖျါဝဲနမုၢ်သူခံန့ၣ်, ကဲကဲကဲတုၤဖဲသထ့ပူၤလီၤ လဲၤထီၣ်ဖဲသထ့ပူၤနၤ, လဲၤထီၣ်ဖဲပှၤထူးပှၤတီၤဂၤန့ၣ်ဟံၣ်ပူၤလီၤဒီး, ဒီးတၢ်တဲအီၤပျီဒီပုၢ် မ့ၢ်နမၢလီၤသးဘၣ်မံၤမံၤဧါ, တမ့ၢ်ဘၣ်ဒိၣ်ဖု, ဒ်သးနၢ်ဟူလၢသးပျဲၢ်သးဘီၣ်ဧါ, မ့ၢ်သးဖိမုၣ်တဲဝဲဒၣ်, ဒီးဖိဒိၣ်ခွါန့ၣ် အတၢ်ယိတၢ်တပှၢ်တၢၢ်န့ၣ် ဆူၣ်ဒိၣ်န့ၢ်ကျီၢ်ဆူၣ်ဒိၣ်န့ၢ်ပနၢ်ဒဲးဒ် ပှၤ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 , တမံၤမံၤန့ၣ် မ့ၢ်မၤနသုတၢ်ဖံးတၢ်မၤဝံၤလံဧါ, မၤဝံၤလံမ့ၢ်တဲဝဲ တမ့ၢ်ဘၣ်အံၤ သးဟးခိၣ်လီၢ်ဒီးအိၣ်ဒီးဒီဒူၣ် သးတထဲပှၢ်ဒံးဘၣ်န့ၣ် သးဆိကမိၣ်သးသးကငါမ့ၢ်ဘၣ်ကမုာ်ဒီးယၤ, သ့ၣ်ညါ မၤမုာ်ထီၣ်သၢတၢ်တဲအီၤဒိၣ်ဖု, တၢ်ဘၣ်မနုၤဃိကဲဒၣ်ပှၤကညီလၢပှၤသူၣ်ဂ့ၤသးဝါတဂၤလၢဟးမၤကၠီညါတၢ်ဒီဒူၣ်ညါ ပမ့ၢ်ပတဝီတဖျၢၣ်ဘၣ်, တဝီလၢန့ၣ်တဖျၢၣ်န့ၣ် မၤဝဲဒၣ်လၢာ်ကၠီလံတၢ်တဲအီၤ, က့မံၤတမံၤန့ၣ် တၢ်မ့ၢ်တမ့ၢ်န့ၣ် အကဟဲလၢပဒူပတဝီယဲၢ်ဘၣ်. အဃိန့ၣ် မံၤမ့ၢ်ဘၣ်စးလၢကစၢ်လီၤ တၢ်တဲအီၤ. ဒီးအဃိန့ၣ် မံၤမ့ၢ်ဒီးခဲမဟါကိးမးဒီး သးကတဲကျၢၤနုာ်နၤဒ်နဟါ တဲသကိးတၢ်ဖဲန့ၣ်နံၤနူၤ နံၤဒူၣ်နံၤဒူၣ်ဖၠါကျီဒီး ပှၤဒီပုၢ်ဝဲၢ်ခဲန့ၣ် ဟဲက့ၤ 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 ဟဲက့ၤတုၤဒီးဟံၣ်လီၤဒီး တိၢ်နီၣ်ဒီးဖး မ်ပံၤန့ၣ် တၢ်တဲအီၤ ဖိဒိၣ် တမ့ၢ်ဘၣ်အံၤ သထ့ဖုပှၢ်လၢန့ၣ်တဂၤန့ၣ် မ့ၢ်လဲၤမၤန့ၢ်တၢ်ဖံးတၢ်မၤ တၢ်တဲအီၤ ဖိဒိၣ် မ့ၢ်နလဲၤမၤန့ၢ်ကမုာ်ယၤကယၤတဲဝဲ လဲၤမၤမုာ်လီၤမၢ် တၢ်တဲအီၤ ဖါတံၢ်ဘၣ်နီတမံၤဝဲလဲၣ် တၢ်ဂ့ၢ်ကီတဝၢ်တဝဲဒၣ် ဘၣ်ဆီၣ်နီတမံၤလီၤ. ဝဲဒၣ်တမံၤမံၤတမံၤမံၤလဲၤအိၣ်သကိးသ့ တၢ်တဲအီၤ. အဃိန့ၣ်ဒီး ဆိကမိၣ်ဒီး ဒီးမ့ၢ်တၢ်တဲအီၤဖါတံၢ် သးမ့ၢ်လဲၤမၤန့ၢ်တၢ်ဖံးတၢ်မၤသးဘၣ်လဲၤအိၣ်လဲၤဟံးသၢ နကဘၣ်လဲၤအိၣ်လဲၤဟံးဝဲ တၢ်တဲအီၤဖိဒိၣ် ဘၣ်ဆၣ်သနာ်က့ နအိၣ်မ့ၢ်တမုာ်န့ၣ် အိၣ်လၢဖါတံၢ်သ့ၣ်ဟ့ၣ်သ့လီၤ လဲၤမၤန့ၢ်တၢ်ဖံးတၢ်မၤယဲန့ၣ် အိၣ်မုာ်ခဲလၢာ်လၢတၢ်တဲအီၤဖါတံၢ် တဲကတၢၢ်န့ၣ် တၢ်တဲမ်ပံၤဒီးကၠီတူၢ်တူၢ်ယဲန့ၣ် ဝံၤဒီးတၢ်ပိာ်မၤဖိဒီးလဲၤဒီးဝဲသထ့ဖုပှၢ်ဟံၣ်န့ၣ် လဲၤတုၤဒီးဝဲသထ့ဖုပှၢ်ဟံၣ်လီၤဒီး လီၤ တၢ်တဲအီၤဖိဒိၣ် နဟဲမၤတၢ်လၢဖါတံၢ်ဧါ မၤဝဲဒၣ်တၢ်ဖါတံၢ် ဝံၤဒီးဘၣ်တၢ်ပိာ်မၤဖိဝံၤလၢဒၣ်အံၤ မ့ၢ်မံၤမံၤမ့ၢ်မ့ၢ်ဒီး နကအိၣ်ဘှံးဘှံးနံၤဘှံးသီလီၤ နကစးတၢ်ဖံးတၢ်မၤ အိၣ်ဘှံးအိၣ်သါမုာ်လၢတၢ်ဖါတံၢ် ဘိးဒၣ်ပမၤညီနုၢ်ယဲ ပမ့ၢ်အိၣ်ဘှံး ပကဆိက့ယါနၤ တဲလိာ်ကွဲဝဲ ခဲမုၢ်ဆ့ၣ်ဒီး ပကစးထီၣ်လီၤသ့ဒၣ်ဝဲ မ့ၢ်တဲလၢပုၢ်န့ၣ် တၢ်တဲဝဲဒၣ် ပှၤ မုၢ်ဝါထီၣ်ကဒီးတဂီၤလံနၤ မုၢ်ဝါထီၣ်ကဒီးတဂီၤန့ၣ် တၢ်တဲစးထီၣ်ကဒီးတၢ်ဖံးတၢ်မၤန့ၣ် ပှၤလဲၤလီၤဖဲစံာ်ပျီပူၤန့ၣ် ထဲတထဲ ထဲတထဲလံ ပှၤထဲ ထဲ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  တနံၤဝဲန့ၣ် တနံၤဝဲန့ၣ်ထဲနၤ ပှၤနံၤအသီလၢမၤဝဲဝံၤ မၤဝံၤန့ၣ် ပှၤဒူဖိဖိလၢအဂၤန့ၣ် ပှၤဟဲဃ့ကဒီးတၢ်မၤစၢၤဒီး မ့ၢ်တသ့ဖုပှၢ်မ့ၢ်မၢဝံၤလံဧါ ဘျီလဲၤဖံးလဲၤမၤဒီး ပှၤမၤစၢၤပှၤဒူဖိတဝီဖိန့ၣ် ပှၤတဂၤဝံၤတဂၤ တဒၢဝံၤတဒၢ တဒၢဝံၤတဒၢနၤ ပှၤမ့ၢ်တဲလၢဖုန့ၣ်န့ၣ် အဝဲထဲန့ၢ်ပှၤဒူဖိတဝီဖိတၢ်ဝံၤလၢကၠီ တၢ်မၤလၢဘုလၢဟုဒီး ပှၤဒူဖိတဝီဖိကစၢ်ကဘၣ်သူၣ်က့ၤလီၤ တၢ်မၤလၢကစၢ်ဒီး မ့မ့ၢ်လၢ ပကတဲမ်ပံၤဒီး မ့ၢ်ဘၣ်မၤစၢၤဒီး မၤစၢၤချီလီၤမးထံဧါ အိၣ်နၤတၢ်တဲဝဲဒၣ် ပှၤဒူဖိတဝီဖိန့ၣ် နၤသူၣ်ဘုယၤသူၣ်ဘုလံ ပှၤပှဲၤဒီးတၢ်သူၣ်ဖှံသးဖှံလၢဂီၤခီန့ၣ် တၢ်တဲမုၣ်ကနီၤဖိသၣ်ခွါန့ၣ် ပျးသးခံတဖျၢၣ် တဖျၢၣ်ဖျၢၣ် တချုးလၢလဲၤသူၣ်ဘုသူၣ်ဖှံန့ၣ် အူထီၣ်တကွဲး မၤဒုးတၢ်ပှၢ်မုာ်တလၢ်ပျီၣ်တလၢ်နၤဧၢ အိၣ်ဒီးတၢ်နၤသူၣ်ဘုယၤသူၣ်ဘု နၤသူၣ်စၢၤသးယၤသူၣ်စၢၤသး မၤကဒီးဖဲန့ၣ် တနံၤဘၣ်တနံၤ တသီဘၣ်တသီနၤ ပှၤမ့ၢ်တဲလၢဖုဒီး ပှၤသူၣ်ဘုသူၣ်ဟုဒီးဝံၤညီကလီၤနၤ တုၤလၢသူၣ်ဘုသူၣ်ဟုဝံၤလီၤန့ၣ် ပှၤဒူဖိတဝီဖိန့ၣ် ပှၤတၢ်တဲပှၤသူၣ်ခုသးခုန့ၣ် အါ တၢ်ဖံးတၢ်မၤန့ၣ်ဝံၤတမတီၢ်လံ ကဘၣ်အိၣ်က့ၤလၢ ကဘၣ်အိၣ်ခိးက့ၤလၢဘုဟုလၢဘၣ်မးဒီးဘၣ်ကိးက့ၤလီၤထံဧါ အဃိန့ၣ် ဘၣ်အီၣ်ပယီၤပှဲၤ ပှၤတထ့ဘုပှၢ် ပှၤဒူဖိတဝီဖိ ဒိၣ်လီၤထိၣ်ဒိၣ်လီၤဆီ ဒိၣ်လီၤကျီၢ်ဒိၣ်လီၤပနၢ်ဒိၣ်လီၤထိးဒိၣ်လီၤမနုၤလၢသ့ၣ်ညါဘၣ် တၢ်မၤလီၤဆီဒၣ်တၢ်လၢမ်ပံၤန့ၣ် တဲဝဲဒၣ်မ့ၢ်ဘၣ်ဃးလၢကျီၢ်လၢပနၢ်တကပၤဒီး အတအီၣ်ဝဲဒၣ်ဘၣ် အတၢ်ဘၣ်မနုၤဃိလဲၣ်လၢအဆဲးကသံၣ်ခါန့ၣ် အဖုသီခါတဲအီၤ ကသံၣ်ဖးဒိၣ်တခိၣ်န့ၣ် ဘၣ်ဃးလၢကျီၢ်လၢပနၢ်ဒီး ဘၣ်မနုၤကဲနဂံၢ်နဘါန့ၣ် ဟဲလၢကျီၢ်လၢပနၢ်ယံၤလီၤ ဘၣ်ဆၣ်သနာ်က့န့ၣ် ဆူၣ်ဒုးဆူၣ်ဖးဒိၣ်ညါ လီၤလီၤကဆီ ဒီဒီဒုးအတဲတဘၣ်ဘၣ် တၢ်ဆီၣ်ကဆီဒီဒုးမးဖျိးလီၤန့ၣ် လိၣ်တဲဝဲလဲၣ် အဃိန့ၣ် ဒ်သိးလၢဒ့ၣ်တကလုာ် တၢ်လၢအဘၣ်ဒိၣ်န့ၣ် အိၣ်တဘျုးကလုာ်ညါ တၢ်မၤမ့ၢ်ထိၣ်ဖိဆီဖိဒီးအီၣ်န့ၢ်လီၤ တဘၣ်နီတမံၤဘၣ် ပှၤတၢ်တဲဝဲဒၣ်တုၤလၢဝဲအီၣ်ပယီၤပှဲၤန့ၣ် ပှၤတၢ်တဲဝဲဒၣ်မ့မ့ၢ်လၢနၢ်မုၢ်သူနီၢ်ကသ့ၣ်ဂ့ၤန့ၣ် တၢ်တဲဝဲဒၣ်ကွၢ်ဂ့ၤဝဲဒၣ် မ်ပံၤနၤဧၢနၤ ကွၢ်ဂ့ၤဒၣ်မ်ပံၤနၤ မ်ပံၤန့ၣ် တၢ်ဒိၣ်ပိာ်ခွါစ့ယဲၢ်ဒီးခုဒီးဆါဒီး အါတက့ၢ်လၢပှၤကွၢ်ဂ့ၤလီၤ မ့ၢ်ဘၣ်ဃးဝဲမုၢ်လံၤမုၢ်ပှၢ်ဒီး ပှၤသူၣ်က့သးပှၢ် ပှၤအဲၣ်ဘၣ်ကိးဂၤဒဲး ပှၤပတြၢၤကိးဂၤဒဲးနၤဧၢ အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီနၤ တၢ်တဲဝဲဒၣ်တယံာ်တမီၢ်န့ၣ် လၢအကစၢ်ဒူကစၢ်တဝီန့ၣ် တၢ်ဂ့ၢ်တၢ်ကျိၤန့ၣ်ကဲထီၣ်သးနၤဧၢ ပှၤဝဲတဝီဖိဟဲဝဲဒၣ်ခံဂၤနၤ ပှၤဝဲတဝီဖိခဲန့ၣ် ဟဲဝဲဒၣ်ခံဂၤ ခံဂၤသၢဂၤညါက့ ဟဲဒၣ်န့ၣ် တၢ်တဲဟဲလၢကျဲန့ၣ် ဟဲကၠီၤဒီးဃဲၤဒီးဒီ ဒီဘီဒီးနးကလါနၤဧၢ တၢ်စုတၢ်ကဝဲၤန့ၣ် ဒီးဃဲၤဒီးကွၢ်န့ၣ် ဒီးချံပျၢ်မနုၤပျၢ်န့ၣ် ဟဲဝဲဒၣ်န့ၣ် ဟဲဒီးဟဲ ဟဲဟဲတုၤလီၤဖဲ ပကတဲဖါတံၢ်ခဲန့ၣ်ဒူတဝီန့ၣ် ဟဲကၠီပှၤဒူဖိတဝီဖိလၢဖါတံၢ်ခဲန့ၣ်ဟံၣ်န့ၣ် ဟဲကၠီဖဲဖါတံၢ်ခဲန့ၣ်ဟံၣ်လီၤန့ၣ် ဖါတံၢ်အီၤန့ၣ် ပှၤဟဲတုၤလၢဟံၣ်လီၤန့ၣ် ပှၤတဲကျိၤဒၣ် ဘၣ်ဃးလၢဖိဒိၣ်မ်ပံၤန့ၣ် လဲၤမၤတၢ်လၢသထ့ဖုပှၢ်အဟံၣ်န့ၣ် ဖဲန့ၣ်ဖဲန့ၣ်ဖဲန့ၣ် ဘျီပှၤလဲၤအီၤန့ၣ် ပှၤလဲၤလဲၤလဲၤတုၤဖဲသထ့ဖုပှၢ်ဟံၣ်ခီၣ်ထံးလီၤဒီး ကိးကၠိဝဲ ဟံၣ်ကစၢ် ဟံၣ်ကစၢ် ပှၤဟဲဒၣ်နမုၢ်သူအီၤဒီး ဟိလီၤဒီးတၢ်အီၣ်ဖါတံၢ် ဘၣ်လီၤဘၣ်မံၤမံၤအီၤ တမ့ၢ်ဘၣ်တၢ်တဲအီၤဖိဒိၣ်မုၣ် ဒီးအံၤပှၤတဲမ်ပံၤန့ၣ် အိၣ်ဖဲမ့ၢ်ဧါ ဖိဒိၣ်ခွါတဂၤန့ၣ် အဂံၢ်ဆူၣ်ဂၤန့ၣ် အတၢ်အိၣ်ဖဲမ့ၢ်တၢ်တဲအီၤ အတၢ်အီၣ်မ့ၤလၢန့ၣ်တၢ်တဲအီၤ ကဲတၢ်ဟဲတၢ်လၢ အဝဲလဲၤ လဲၤထီၣ်တုၤဖဲဟံၣ်ဘျီဒီး တ့ၢ်ဝဲအီၣ်မ့ၤအီထံန့ၣ် မ်ပံၤတၢ်တဲအီၤဘျီဖါတံၢ် တဘျီဒၣ် သုဟဲလၢအီၤမ့ၢ်ဒီး ဘၣ်မံၤမံၤဟါဒၣ် တၢ်ဂ့ၢ်တၢ်ကျိၤ အါ တၢ်ဂ့ၢ်တၢ်ကျိၤတဲလၢတဂ့ၤ တၢ်တဲအီၤဖိဒိၣ် လၢဒူလၢတဝီဒီး တၢ်ဂ့ၢ်တၢ်ကျိၤအၢသီသီကဲထီၣ်သး ပှၤလၢတၢ်တဲမ်ပံၤန့ၣ်သ့ၣ်အီၣ်မ့ၤအီထံတလီၢ်လီၤနၤ တဘျီသ့ဃၢၤစုသ့ဃၢၤခီလၢဟဲက့ၤဆ့ၣ်နီၤဖဲဟံၣ်မဲာ်ညါန့ၣ် ကဲတၢ်တဲအီၤဖါတံၢ် မ့ၢ်မတၤဒုးဂ့ၢ်ကျိၤန့ၣ် ကဲတဲပျးဝဲသးတထံၣ်မီၤနၤဒၣ် တဘျီဒီးနီၢ်မုၢ်သူဧါ သထ့ဖုပှၢ်ဒီးပျဲၢ်ဖဲန့ၣ်တဂၤခံဂၤဒီး နဝဲဒၣ် ကၠီတူၢ်တူၢ်န့ၣ် တၢ်ဆံၣ်နီၤကနၣ်တၢ်နံၤနူၤ နံၤနူၤနူၤနၤ, တဘျီဒီးပှၤတ့ၢ်ဒီးပှၤတဝီဖိသ့ၣ်တၢ်တဲပၠးတၢ်ဂ့ၢ်တၢ်ကျိၤန့ၣ် တၢ်တဲအီၤဖးဖိဒိၣ် တၢ်တဲဝဲဒၣ်, ပဒူပတဝီဒ်ခါဒ်ကျီၢ်ပနၢ်သံရၤမး, ဘၣ်မနုၤဃိလဲၣ် ဖဲပဒူပတဝီတဖျၢၣ်န့ၣ်အပူၤန့ၣ် အိၣ်ဒီးဒီးမုၢ်ဂၤတဂၤက့ တၢ်တီဒိမုၢ်ပှၢ်တဂၤန့ၣ်, အဝဲအဒၢပှၢ်မး, အဒၢပှၢ်န့ၣ်ဘူးထီၣ်လၢ အဖိကအိၣ်ဖျဲၣ်ထီၣ်လံ, တၢ်မၤပှၤနံၤပှၤသီဒီး တၢ်ကအိၣ်ဖျဲၣ်လၢကစၢ်န့ၣ် တယာ်တဘၣ်ဘၣ်, အဃိန့ၣ် အဝၤန့ၣ် တၢ်တဲဝဲဒၣ်လဲၤမၤတၢ်လၢဃုာ်လၢသံၣ်န့ၣ် ဟဲက့ၤန့ၣ် တၢ်တဲဝဲဒၣ် ကဘၣ်လၢမုၢ်နၤခီယီၤထီၣ်တစဲးဖိ, ဘၣ်ဆၣ်သနာ်က့န့ၣ် ဖဲလူၤဆ့မၤဆ့န့ၣ် အဟၢဖၢဆါထီၣ်န့ၣ် အဝဲဒွဲၣ်ထီၣ်ဒီးအိၣ်ဆီဒၢဖဲန့ၣ်တဖျၢၣ်န့ၣ်, ဟၢဖၢဆါထီၣ်န့ၣ် တၢ်တဲဝဲဒၣ်ကပျၢ်ကယၤယဲန့ၣ် ပှၤတအိၣ်လၢခီၣ်ထံးနီတဂၤဘၣ်, ပှၤတလဲၤကိးဘၣ်န့ၣ်ဂီၤစွဲယဲဘၣ်. တၢ်သီၣ်ထီၣ်တၢ်န့ၣ် တၢ်တဲဝဲဒၣ်နပှၤဖဲ ပှၤအိၣ်ဟံၣ်ဒီးဃၢၤဖဲတဘိတယၢန့ၣ် တၢ်မၤဘၣ်ဘၣ်လဲၤဒ်ကၠီကၠိတစဲးဖိမးနၤ, တၢ်မၤပှၤနၢ်ဟူအဖိသၣ်န့ၣ်ဟီၣ်ညါ ဟီၣ်တၢ်န့ၣ် တၢ်တဲဝဲဒၣ်ခံထံၣ်ဒီးသၢထံၣ်, ဖိသၣ်န့ၣ် အကလုၢ်န့ၣ်လီၤမၢ်, ကလုၢ်လီၤမၢ်လီၤ တၢ်တဲဝဲဒၣ် ဒိၣ်မုၢ်ပှၢ်အိၣ်ဒီးဒူဖိပှၢ်အိၣ်တဂၤက့ အိၣ်ဒၣ်ဟံၣ်န့ၣ် တဘိတယံၤဘၣ် ကွၢ်ကၠိဝဲန့ၣ်ဖျါလီၤမး, ကွၢ်ကၠိတဖျၢၣ်ဖိန့ၣ် ဖိသၣ်ဟီၣ်သီၣ်လိၤဖဲန့ၣ်ဒီးဖဲလဲၣ်, မ့ၢ်ဒိၣ်မုၢ်ပှၢ်န့ၣ် အဖိလံၤဟီဆိကမိၣ်ဝဲဒၣ်, တဆိကမိၣ်တၢ်ဟဲဆ့ၣ်နီၤလၢ တိခိၣ်န့ၣ် တၢ်ဒဲလၢဖိန့ၣ် ဖဲသုဝံမၤမံဝဲဖိန့ၣ်, ဘၣ်ဆၣ်သနာ်က့န့ၣ် မုၢ်တုၤလၢ 8 နၣ်ရံၣ်ဘျဲၣ်လၢအဝၤန့ၣ်ဟဲက့ၤတုၤ အဝၤန့ၣ်သူၣ်ခုသးခုထံၣ်ဒၣ်ဒီးအဖိဒီးအမါန့ၣ် ပှၢ်အမါဖိအိၣ်ဖျဲၣ်သူၣ်ခုသးခုန့ၣ်, ဘၣ်ဆၣ်သနာ်က့န့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် တၢ်မုၢ်န့ၣ်ဟဲဒၣ်ဖဲန့ၣ် ကဘၣ်တ့ၢ်တၢ်ဖဲန့ၣ် တလါတလါတနွံအခံနွံန့ၣ်, တၢ်ဂ့ၢ်တၢ်ကျိၤန့ၣ်ကဲသးလံ. အဃိန့ၣ် မုၢ်မ့ၢ်ဟါ မုၢ်မ့ၢ်ဟါန့ၣ် တယံာ်တမီၢ်န့ၣ် ပှၤကျီၢ်ပနၢ်န့ၣ်သံတဒု, တသီခံသီန့ၣ်သံတဒု, တသီခံသီန့ၣ်သံတဒုမးမး လၢထိၣ်လၢဆီသံလၢကျီၢ်လၢပနၢ်န့ၣ်သံလီၤ. ဘၣ်ဆၣ်သနာ်က့န့ၣ် အနံၤအါသီအါန့ၣ် ပှၤဒူဖိတဝီဖိန့ၣ် တယာ်တဘၣ်ဘၣ် ကျီၢ်သ့ၣ်ပနၢ်သ့ၣ်တရၢဒီး အိၣ်ကစၢ်သံ အိၣ်ကစၢ်သံဒုတမ့ၢ်ဘၣ်. အဃိန့ၣ် တၢ်တဲမုၢ်ဂၤဒီးဖါတံၢ်ဂၤန့ၣ် ထံၣ်ချုးတဘျီခီန့ၣ် ဘၣ်လၢလါပှဲၤ ပတဲမးတၢ်ဆဲးကိးထံအိၣ်တနံၤန့ၣ်, တၢ်သ့ၣ်တရၢန့ၣ် အဝဲအကၠိဆူၣ်ထီၣ်မး, ကဘၣ်လၢ 8 နၣ်ရံၣ် 9 နၣ်ရံၣ် ဘၣ်ဖဲပှၤမံမုာ်အဖၢမုၢ်န့ၣ်, ဖဲပှၤမိၢ်ဒၢထီၣ်န့ၣ် ဟံၣ်ပူၤန့ၣ် တၢ်တဲဝဲဒၣ်, တၢ်မုၢ်ပှၢ်တဘိန့ၣ် တၢ်စံၣ်လီၤနၤဧၢ, စံၣ်လီၤန့ၣ် တၢ်တဲဝဲဒၣ်တၢ်ဖးညါသူယုာ်, တၢ်ကွၢ်တၢ်ကလံၤကျါ ကၠိဖိန့ၣ် တၢ်ဟးလၢလွံၢ်ခီခီ, အတၢ်လဲၤဖျဲၣ်လဲၤဖျီတယံာ်တဘၣ်ဘၣ်, မုၢ်ဝါထီၣ်ကဒီးတဂီၤလီၤဒုန့ၣ်, ပှၤကျီၢ်န့ၣ်သံကဒီးတဒုဒီး, ဝဲတၢ်တဲအီၤဖိဒိၣ် အံၤဘၣ်ဒီးနကဘၣ်က့ၤလၢချ့လီၤဆိလီၤဒီး ဝဲတၢ်တဲဝဲဒၣ်တမျၢ်ခိၣ်မီၤပံၤန့ၣ် ဝဲကနၣ်ထံထီၣ်ယၢ်ဟီယၢ်ဟီယၢ်ဟီန့ၣ် အပှၤနၤ တၢ်တဲအီၤဖါတံၢ်, မ့မ့ၢ်ဘၣ်ဃးလၢသးပာ်မး, သးပာ်ဘၣ်တၢ်မံၤမံၤယၤ, မ့ၢ်နပာ်ဒ်တဘၣ်တၢ်နီတမံၤဒံးဘၣ် တဲဝဲဒၣ် ဘၣ်ဆၣ်သနာ်က့န့ၣ် နကဘၣ်က့ၤလၢချ့လီၤဆိ ပှၤဒူဖိတဝီဖိဘၣ်ဒ်တဘၣ်တၢ်နီတမံၤဒံးဘၣ် လၢပှၤထိၣ်ပှၤဆီဝဲတၢ်ဖိတၢ်လံၤသံအီၤ ကျီၢ်ပနၢ်န့ၣ် အပှၤ ကနၣ်ထီၣ်က့ၤန့ၣ် ကွၢ်ထီၣ်သထ့ဖုပှၢ်မဲာ်သၣ်န့ၣ် ကဲတၢ်တဲအီၤဖါတံၢ်ဧၢ, အံၤဒ်တမံၤမံၤတမံၤမံၤန့ၣ် ပှၤနၤ သးတၢ်ဆၢကတီၢ်တအိၣ်လၢၤဘၣ်, သးကဘၣ်က့ၤလၢသးကစၢ်ဒူသးကစၢ်တဝီလီၤ တၢ်တဲအီၤ. ဒီးသထ့ဖုပှၢ်န့ၣ် တၢ်နၢ်ပၢၢ်လီၤ တၢ်တဲအီၤဖိဒိၣ် က့ၤသုတံၤတဲဘၣ်နီတမံၤဝဲလဲၣ် တဲဝဲဒၣ် နၣ်ရံၣ်ဆၢကတီၢ်မ့ၢ်တုၤန့ၣ် ဘၣ်ဃးလၢဘုလၢဟုအဘိးလၢသ့ၣ်တဖၣ်န့ၣ် ပလဲၤတီၢ်နၤလၢလ့ၣ်သ့လီၤ တၢ်တဲအီၤ. တဲကတၢၢ်ဝံၤန့ၣ် တၢ်တဲဝဲဒၣ်ဝံၤထီၣ်ထၢဖိတဖျၢၣ်ဝံၤန့ၣ် အစံၣ်လီၤန့ၣ် က့ၤစံၣ်လံ စံၣ်ဒီးစံၣ် စံၣ်ဒီးစံၣ်န့ၣ် ပှၤမ့မ့ၢ်ဖါတံၢ်ဝဲန့ၣ် ခံဂၤသၢဂၤ ဒီးကၠီတူၢ်တူၢ်န့ၣ် တီၢ်ဝဲတယာ်တၢ်ခိၣ်တၢ်ခံတဘၣ်ဒီး လၢန့ၣ်ဒီးတၢ်ကိၢ်တၢ်ဂီၤထီၣ်ဟဲ စံၣ်ဝဲန့ၣ် က့ၤစံၣ်ဒီးက့ၤစံၣ် က့ၤစံၣ်ဒီးက့ၤစံၣ်န့ၣ် က့ၤစံၣ်က့ၤစံၣ် ပှၤလၢပှၤလၢတဖှဲးန့ၣ် ပၠးခံတကဲဒီး ဘၣ်မၤက့ၤကဘၢဘၢအါ နစံၣ်ဒီးနံၤစံၣ်ပ့ၢ်ဝဲလဲၣ် ပှၤမ့ၢ်အီၤဒုးကျၢၤတၢ်ဘှံးတၢ်တီၤဘၣ် တဲဒၣ်ခံသီကျဲန့ၣ် တၢ်တဲတနံၤဃီဃီန့ၣ် ဖးပျဲၢ်စံၣ်ဒီးစံၣ် စံၣ်စံၣ်စံၣ် မုၢ်ဘၣ်လီၤဖဲန့ၣ် ပကတဲမၤကဘၣ်ဖဲန့ၣ် 3 နၣ်ရံၣ်န့ၣ် က့ၤတုၤလီၤဖဲကစၢ်ဒူကစၢ်တဝီနၤ က့ၤတုၤလီၤဖဲသဝီခိၣ်ထီၣ်န့ၣ် တၢ်တဲပှၤဒူဖိတဝီဖိသ့ၣ်တနီၤနီၤန့ၣ် ကပျၢ်ပျၢ်ပျၢ်ပှၤပှၤထံၣ်ဒီးပှၤသူၣ်ခုသးခုမး ဝဲဖိဒိၣ် ဟဲက့ၤတုၤလၢမုၢ်မုၢ်ဂၤဒဲး တံၤဒဲး ဟဲက့ၤတုၤလံတၢ်တဲ ဒီးသးပာ်မး နပာ်ဒုးအိၣ်လၢဟံၣ်လၢဃီလီၤဒီး တၢ်တဲအီၤဖိဒိၣ် ပှၤမီၤပံန့ၣ်က့ၤ က့ၤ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 တုၤဝဲလၢအပၢ်ဟံၣ်နၤ က့ၤတုၤဒီးဖဲအပၢ်ဟံၣ်န့ၣ် ထံၣ်ဒီးပၢ်န့ၣ်သူၣ်ခုသးခုဖုလဲၣ်ဖုသူဝဲပၢ်န့ၣ် တၢ်အိၣ်ဒီးဒီဖိပၢ်ခံဂၤဒီး ပှၤသံကွၢ်ဝဲဒၣ်အပၢ်တၢ်ဂ့ၢ်တၢ်ကျိၤန့ၣ် ဒီးမ့ၢ်ပှၤကညီသံအိၣ်တဂၤယါ အပၢ်န့ၣ်တၢ်တဲအီၤမ့ၢ်ပှၤကညီဒီးအသံဒ်တအိၣ်နီတဂၤဘၣ်နၤ ဘၣ်ဆၣ်သနာ်က့ဂ့ၤဒ်ပှၤ နတၢ်အံၤဒ် အိၣ်နပၢ်န့ၣ်တဲဂ့ၤဂုၤကမၤခိၣ်နၤဧၢ, ကိၢ်ကိၢ်ယံာ်ဒ်ကအီၣ်ဒီးပှၤကူပှၤကညီဒီး မ့ၢ်မတၤဒုမတၤဒုတယၤတဘၣ်ဘၣ်, ဘၣ်ဆၣ်သနာ်က့န့ၣ် တနီၤနီၤန့ၣ် ပှၤတဲဝဲဒၣ်လၢဒိၣ်မုၢ်ပှၢ်တဂၤန့ၣ် ဖဲန့ၣ်ဖဲန့ၣ် တၢ်မၤတထံၣ်လၢမဲာ်ဘၣ်ဒီး မ့ၢ်တဲဒီးကတဲဒီးလၢပှၤဆံးထိဒီးတဲတဘၣ်ဘၣ် တၢ်တဲအပၢ်တဲ, ဝဲဒၣ်တဘျီန့ၣ် အဝဲအိၣ်ခိး အိၣ်ခိးတဘျီအလဲၤတဝီသးပှၢ်ဟံၣ်နၤဧၢ, ဘျီလဲၤတုၤဒီးဖဲတဝီသးပှၢ်ဟံၣ်န့ၣ် တဲကျိတဝီသးပှၢ် တဝီသးပှၢ်တဲပၠးတၢ်ဂ့ၢ်တၢ်ကျိၤထီၣ်ဘၣ်ထီၣ်ဘၣ်ထီၣ် ညါန့ၣ်တမံၤမံၤတမံၤမံၤဒီး သးကဟးလူၤစၢ်ကွၢ်ဒ်ဧါ, တၢ်တတီၤညါအံၤ တၢ်တသီခံသီအံၤ မ့ၢ်သးထံၣ်တၢ်လီၤဆိၣ်လီၤဆီမ့ၢ်အိၣ်ဒုးဘၣ်ဒီး သးကဘၣ်စ့လီၤနၤဧၢ, အဃိန့ၣ်နတၢ်တဲအီၤဖါတံၢ်, တဲပၠးသုပှၤဒူဖိတဝီဖိန့ၣ်, အဃိန့ၣ် မုၢ်မနၤမုၢ်မနၤန့ၣ် တဘၣ်လၢဃ့ထီၣ်ဟးလီၤတဂ့ၤ, သးကဟးလူၤစၢ်ကွၢ်တထံၣ် တၢ်တဲအီၤ. တဘျီန့ၣ် ပှၤဒူဖိတဝီဖိန့ၣ် တၢ်တဲတဝီသးပှၢ်န့ၣ် တဒိထီၣ်ကျိးဘၣ်, မ့ၢ်ဒိကျိးမ့ၢ်တဲပၠးန့ၣ် ပှၤကနၢ်ဟူမး. အဃိန့ၣ် တၢ်တဲဝဲဒၣ်ပှၤ တဝီသးပှၢ်န့ၣ် မၢပှၤဒူဖိတဝီဖိန့ၣ် တဲဆဲးသးဟံၣ်တဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်နၤ, မုၢ်ဟါမ့ၢ်တုၤန့ၣ် တၢ်ပှၤအိၣ်ဝဲလၢတဂၤကစၢ်ဟံၣ်တဂၤကစၢ်ဃီ, အိၣ်ဝဲန့ၣ်တသီခံသီနၤ, ပှၤနၤ တၢ်တဲဝဲဒၣ် မီၤပံၤန့ၣ်ဝဲ ဟးလူၤစၢ်ကွၢ်တထံၣ်လၢတၢ်လီၤတိၢ်လီၤဆီကဲသးနီတမံၤယဲၢ်ဘၣ်, တပျၢ်ဒ်မုၢ်ဝါထီၣ်ဒီးတဂီၤလီၤဒီး ပှၤလၢန့ၣ်သၢဂၤလွံၢ်ဂၤဟဲက့ၤတုၤ မ့မ့ၢ်လၢပတၢ်တဲဝဲဒၣ် ကၠီတိၢ်တိၢ်ဒီး ပှၤသးဃိသးဃဲးနၤဧၢ ဖုဒ့တဂၤန့ၣ်, မ့ၢ်လၢဖါတံၢ်ခံဂၤသၢဂၤန့ၣ် တၢ်လီၤတိၢ်လီၤဆီက့ၤလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, ပှၤမ့မ့ၢ်လၢတၢ်တဲဝဲဒၣ် ဖုဒ့န့ၣ် အဝဲက့ၤတုၤလီၤဒီး ပှၤထံၣ်ထီၣ်ဝဲဒၣ် အကၠီမီၤပံၤမဲာ်သၣ်န့ၣ် တၢ်တဲဖျီကၠီ, တၢ်ဂ့ၢ်တၢ်ကျိၤန့ၣ်ဟဲက့ၤဝံၤမၤစ့ဝံၤလံဒၣ်, မၤဝံၤမၤစ့ဒံးဘၣ်ဒီးကၠီတဲ, ဘၣ်ဆၣ်သနာ်က့ဒီး တၢ်တနၤညါဒီး ကၠီကလူၤစၢ်ကွၢ်နီတဘျီဖိဒီး ဟဲ ဘၣ်ဒီးဖဲလါကပီၤကျါဒံးဘၣ်ပိာ်နၤ, တမံၤမံၤဒီး နဲဒၣ်နအိၣ်လၢဟံၣ်ပူၤန့ၣ်ဒီး ဟးစံၣ်လီၤတဂၤဒီးကၠီတဲ, အတၢ်တဲကၠီ မံၤမံၤ ပမ့ၢ်ဟးပၠးနခံဒီး ပဘၣ်ဟးပၠးနခံလီၤ တဲဝဲဒၣ်, သးတဲနၤဝံၤလံ, ပတုၤလၢတၢ်သံမ့ၢ်မၤသံနာ်က့သ့ၣ် သးတလိၣ်ဘၣ်, သးမ့ၢ်ပၠးဝဲနခံထံၣ်န့ၣ်ဘၣ်လီၤ, သးအၢၣ်လီၤအီလီၤနၤဝံၤလံ ဝဲဒၣ်. ပှၤတၢ်ပှၤကညီလၢညါမ့ၢ်တၢ်အၢၣ်လီၤအီလီၤသ့ၣ်စးန့ၣ်ဒီး ပာ်ဒိၣ်ပာ်ထီလီၤမး တထံၣ်ဒီးတထံၣ်လီၤ. တဘျီန့ၣ် အဝဲသ့ၣ်ခဲအံၤန့ၣ် အိၣ်ခိး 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 အိၣ်ခိးပၢၢ်တုၤလၢမုၢ်ဟါလီၤကဒီးတဟါနၤ, မုၢ်ဟါလီၤကဒီးတဟါန့ၣ် ပှၤပှၤဒူဖိဒီဖိန့ၣ် တၢ်တဲဝဲဒၣ်ထုးဒီးဟံၣ်ထုးဒီးဃီထုးဒီးကျီနၤဧၢ, မုၢ်နၤတၢ်ခံးန့ၣ် အိၣ်လၢတၢ်ဘှ့တၢ်ဘှီန့ၣ် ပှၤဝဲအိၣ်ကဘၣ်လၢ 7 နၣ်ရံၣ် 8 နၣ်ရံၣ်လံ, ပှၤတၢ်တဲဝဲဒၣ် မ့မ့ၢ်လၢမုၢ်ဂၤတဂၤန့ၣ် မၤမံဝဲဒၣ်အဝၤနီၤ တၢ်တဲဝဲဒၣ်, မၤမံဝဲအဝၤဝံၤန့ၣ် တၢ်အီၣ်ဒီးအီန့ၣ် မံဖဲတိၤခိၣ်န့ၣ်, တဘျီဒီးကွၢ်လၢတၢ်ဘှ့တၢ်ဘှီပှၤဒူဖိတဝီဖိလၢပှၤဂုၤပှၤဂၤသ့ၣ်မံလံအမံလံ, ပာ်ပျဲယုာ်လီၤဃီန့ၣ် စံၣ်လီၤန့ၣ်နၤဧၢ သိယုာ်ဒီးဒုနၤ, မၤသးချ့ပူၤဒုဂီၤဟူ ပှၤစံၣ်လီၤန့ၣ် ကွၢ်တၢ်ကလံၤကျါန့ၣ် ထိဒီခိၣ်လၢပှၢ်ကတီၢ်ထံးန့ၣ် မ့ၢ်ကလဲၤလဲၤလဲၤဖျီၣ်တယၤဒၣ်ဘၣ်, ထိလၢပှၢ်ကတီၢ်ထံးန့ၣ်နၤ, လၢတဝီဃၢၤန့ၣ်, တဘျီဒီးမ့မ့ၢ်လၢပှၤတၢ်မီၤပံၤနာ်က့သ့ၣ်ဒီး ပုၢ်ဒ့တဂၤန့ၣ်ဒီး ဟးလူၤစၢ်ကွၢ်တၢ်ဖဲဒူဖိတဝီပူၤန့ၣ် ယၢ်ဟီ ယၢ်ဟီယၢ်တထံၣ်လၢတၢ်လီၤတိၢ်လီၤဆီယိာ်ဘၣ်, တၢ်မၤခံဂၤန့ၣ်တတဲတၢ်ဘၣ်, ဟးလူၤစၢ်တၢ်လၢတၢ်ဘှ့တၢ်ဘှီလီၤ လၢသ့ၣ်ကဒုလၢ်ဝၣ်ကဒုလၢ်မၤဝဲဒၣ်, အဝဲဟးလူၤစၢ် လူၤစၢ်လူၤစၢ်ဘူးဒီးလၢ ဖးဖီမုၢ်တကွၢ်မုၢ်လီၤဒီး ပုၢ်ဒ့န့ၣ်တၢ်တဲအီၤကဲကၠီ, ဘၣ်ဒီးတၢ်လီၤတိၢ်လီၤဆီတအိၣ်ဘၣ်, ဘၣ်ဆၣ်ကဒီးလၢခဲဂီၤတနံၤလီၤဒီး, တဲဝဲဒၣ်, တဲတကတၢၢ်န့ၣ်ဒီး ဖဲပူၤန့ၣ်လၢသဝီခိၣ်ထီၣ်လဲၣ်န့ၣ်တကပၤန့ၣ်, ပှၤဟဲက့ၤလၢအယံၤဖးညါသူ, သူ, သူနၤဧၢ, ပှၤတၢ်တဲဝဲဒၣ် မဲာ်ချံဖျဲၣ်လၢယဲနၤဧၢ မီၤပံၤန့ၣ် ဟ့ၣ်ဖုဒ့ဖုဒ့, ဂုၤခံဂုၤခံတဲဝဲ, ဒီးဘၣ်လီၤကၠီ, နကွၢ်ပှၤဟဲက့ၤလၢတဂၤမုၢ်နၤတၢ်ခံးဒီး, ပှၤဒူဖိတဝီဖိသ့ၣ်တဖၣ်ဒီး ပတဲလံဒီးဟးတဂ့ၤဒီး မ့ၢ်ဘၣ်ဒီးပှၤဒူဖိတဝီဖိအမုၢ်ဂၤလဲၣ်တၢ်, ကွၢ်သူယုၢ်န့ၣ် ဖးဒိၣ်ဒိၣ်ဖးဒိၣ်ညါနၤဧၢနၤ တဖျါဒ်သိးပှၤကညီမုၢ်ဆ့ၣ်မုၢ်ဂီၤဘၣ်, ကဲ ကံၣ်ခူသူၣ် ကံၣ်ခူသူၣ်, ကံၣ်ခူသူၣ်သ့ၣ်ပှၤဒိၣ်ချၢတဲဝဲ တဘျီန့ၣ်ခံဂၤန့ၣ် ကံၣ်ခူသူၣ်ဃဲ သ့ၣ်ပှၤဒိၣ်ချၢန့ၣ် ကွၢ်လံနၤဧၢ, ကွၢ်လီၤန့ၣ် တၢ်ဟဲက့ၤဘူးထီၣ်, ဘူးထီၣ်, ဘူးထီၣ်, ဘူးထီၣ်ဘူးထီၣ်နၤဧၢ, ဟဲက့ၤဘူးနၤ ထံၣ်ဝဲဒၣ်တၢ်တဒုန့ၣ် သူယုၢ်နၤ, ပှၤလၢဖံဘၣ်ခိၣ်န့ၣ် ဟဲက့ၤယီၤဒၣ်မ့ၢ် ပှၤကျီၢ်ခီၣ်က့ၣ်ဒုးအပနၢ်ခီၣ်က့ၣ်ဒုးအဂီၤဃံတယၤတဘၣ်ဘၣ်, ဟဲက့ၤဒီးဟဲက့ၤ ဟဲက့ၤ ဟဲက့ၤ ဟဲက့ၤဖၠးဝဲဒၣ်ဖဲသ့ၣ်ဖးဒိၣ်တခိၣ်န့ၣ် အချၢမဲာ်ညါန့ၣ်နၤ, တသ့ၣ်ညါဒီးဘၣ် ပှၤကွၢ်ခူသူၣ်ခူလၢာ်န့ၣ်, ပှၤတၢ်တဲဝဲဒၣ်မ့မ့ၢ်လၢမီၤပံၤန့ၣ် မ့ၢ်ထံၣ်အီၤတၢ်အၢတၢ်သီန့ၣ် ကသံၣ်န့ၣ် အဲၣ်ဒိးမၤထီၣ်တၢ်လံနၤဧၢ, လိၣ်န့ၣ်တၢ်တဲဝဲကသွံထီၣ်လူၤ, လူၤကလၢာ်ကလၢာ်ထီၣ်လံနၤ, ကဲပူၤဒ့ ပပျးခံဒ့, ကွၢ်စၢ်ဒ့ကလဲၤမၤထီၣ်ဝဲပိၢ်စၢ်ယလဲၣ်, ကဲန့ၣ်ဟဲက့ၤပျးဝဲဒၣ်တၢ်မုၢ်ဂၤဒီးန့ၣ်ခံန့ၣ် တၢ်သူသူတဒုန့ၣ်ခံန့ၣ် ဟဲက့ၤ, ဟဲက့ၤ ဟဲက့ၤ ဟဲက့ၤတုၤလၢမုၢ်ဂၤန့ၣ် ဟံၣ်ဃီထံးလီၤဒီး, မုၢ်ဂၤန့ၣ်ကွၢ်တၢ်ခိၣ်တၢ်ဃၢၤကလံၤကျါ ကွၢ်ဘၣ်လၢက့ၤထီၣ်ဖဲဟံၣ်ပူၤနၤ, က့ၤထီၣ်က့ၤထီၣ်တုၤဝဲဟံၣ်ဘျီန့ၣ် က့ၤပာ်ဝဲဒၣ်လၢတကံၤလၤန့ၣ်နၤဧၢ ဃ့ဖးဃ့ခိၣ်န့ၣ် တၢ်တဲဝဲဒၣ် မ့ၢ်ကျီၢ်ခီၣ်က့ၣ်ဒုးအပနၢ်ခီၣ်က့ၣ်ဒုးအက့ၤပာ်ဝဲန့ၣ် မၤဝဲဝံၤဝဲကတဲာ်ကတီၤပာ်ဝံၤလီၤဒီး, က့ၤမံနီၤဖဲအဝၤကပၤန့ၣ်ဃဲ, အဝဲထဲသးဃဲ, ဃဲဃဲတၢ်ဘူးလီၤမုၢ်ကဝါလၢတနၣ်ရံၣ်နၤဧၢ တၢ်တဲဆံခံနၣ်ရံၣ်ဘျဲၣ်တနၣ်ရံၣ်လံနၤ, ပှၤတၢ်တဲတဘျီန့ၣ်, မီၤပံၤန့ၣ်ကွၢ်ကၠိလၢ အတၢ်က့ၤမံနီၤလၢနၤဧၢ ကဲပူၤဒ့, နကလဲၤပျးကၠီခံဂၤ နကအိၣ်ခိးဖဲယၤ, အကၠီ, ဘၣ်ပျးနခံဝဲဒၣ် အိၣ်ခိးဒီးအိၣ်ခိးဘူၣ်ဝဲလဲၣ်, တဘျီန့ၣ်မီၤပံၤန့ၣ်လဲၤ လဲၤလဲၤတုၤဖဲဟံၣ်ဃီထံးလီၤန့ၣ် ကိးလၢနၤ, အၢမုၢ်ဂၤ, အၢမုၢ်ဂၤ တၢ်တကိး, ကၠီတၢ်အီၣ်ဘှဲယုၢ်နၤဧၢ, တဘျီမီၤပံၤန့ၣ်ကိးလၢနၤ, အၢမုၢ်ဂၤ, အၢမုၢ်ဂၤမံလီၤ, မ်တဂၤဟဲကိးတၢ်လဲၣ် မုၢ်နၤတၢ်ခံးန့ၣ်ဧါ, ဘၣ်မံဘၣ်ဂဲၤန့ၣ် ကဲကဲ, ဖိဒံဖိသၣ်န့ၣ် အိၣ်လၢသုလီၢ်သုကျဲနီၤ, ပှၤကိး အၢမုၢ်ဂၤ, အၢဖါတံၢ်, အၢဖါတံၢ်, ဖါတံၢ်န့ၣ် မံပှၢ်ဒီးနခံပူၤအိၣ်ပံၤ တၢ်န့ၣ်မါမၤမံနၤဧၢ လၢနဂၤဒ်ကိၢ်လိာ်လံနၤ, ဘၣ်သးမံ ကမံကဂဲၤ တၢ်န့ၣ် ဘှီလၢမုၢ်ကဝါထီၣ်ယဲန့ၣ် ပှၢ်ဘၣ်မံဘၣ်ဂဲၤယဲလီၤ. အိၣ်မီၤဘံန့ၣ်ကိးလံနၤ ဟ့မုၢ်ဂၤ, ဖဲလဲၣ်နၤနၤ မၤမုၢ်ချၢၣ်ဒီး, တၢ်ဂ့ၢ်တဂ့ၢ်တၢ်ကျိၤနၤ တံၤဝဲတဲသကိးလၢနၤ ဝဲလၢန့ၣ်ဒ်န့ၣ် ပှ့ၤတၢ်လံ ဂီၤထဲမၤရီဖျါညါသိယုၢ်ဒုနၤ, မ့မ့ၢ်လၢမုၢ်ဂၤတဂၤန့ၣ် အကၠိၣ်န့ၣ်မံနီၤဖဲန့ၣ်နၤဧၢ, ပှၤတၢ်ဖးသူဒ်ညိလီၤညါထၢနၤ, ပှၤအ့ဟ့ မုၢ်နၤတၢ်က့ၤကိးပသူကိးပတီၤဘၣ်မနုၤလၢဧါ, နကမွဲတပ့ၤဝဲ ဝါ, တဘျီန့ၣ် မ့မ့ၢ်လၢပုၢ်ဒ့န့ၣ် ဂုာ်မၤလီၢ်ခံရီၤနၤဧၢ, မၤဖံတၢ်တၢ်ကဲပုၢ်ဒ့, သုးမံတကဲး ပှၤဝဲယကကွၢ်ကျဲၤညီထံၣ်နၤ, ဝါ, ခံဂၤန့ၣ်ကနိလံနၤဧၢနၤ, မၤဖံတၢ်တၢ်ဖးသူဒ်န့ၣ် ကနိဒီးကနိ, ကနိဒီးကနိနၤ, ပှ့ၤကနိကန့ၣ်ကနိဝဲဒၣ်မၤဖံလိၤနီထံၣ်လိာ်နၤ, မၤဖံန့ၣ်ကွဲ, တၢ်တၢ်ကနိနိမ့ၢ်လီၤန့ၣ် ကွဲစၢထံၣ်ဝဲနၤဘၣ် ဝါ, လိၣ်ဝဲတဒုန့ၣ်ဘၣ်တကိးနၤ, ပှ့ၤဘျီန့ၣ် တပျၢၤမ့ၢ်မ့ၢ်နၤထိ ယၤထိ နၤကနိ ယၤကနိအသ့ၣ်ညါဘၣ်, လၢကပီၤကျါန့ၣ် သီညါဖီဖး, ဖီဖး, ကနိဒီးကနိ, ကနိဒီးကနိနၤ, တကျၢၤဒီးတၢ်ဘှံးတၢ်တီၤ ကနိဒီးတၢ်တ့တၢ်ဘၣ်နၣ်ရံၣ်ခံနၣ်ရံၣ်နၤဧၢ, တဲပိစါန့ၣ် ကဘၣ်လၢဂီၤခီ 3 နၣ်ရံၣ်နၤ, ကဘၣ်လၢဂီၤခီ 3 နၣ်ရံၣ်လီၤဒီး ပှၤတၢ်ဖးသူဒုန့ၣ် ကနၣ်ဝဲအါလိာ်ညါလၢၤဘၣ်, မ့ၢ်ပှၤတဂၤန့ၣ် ယကနိတလီၤဘၣ်နၤ, ကမ့ၢ်ယမ့ၢ်က့ၤထီၣ်ဘ့ၣ်ပှၤတဂၤန့ၣ် အကိာ်ပူၤဒီး မ့မ့ၢ်တၢ်တဂၤလူၤသးကချုး ဘၣ်ဆၣ်သးကထွဲးတၢ်လၢသးကစၢ်လီၤတၢ်ကျဲဒ်, တဘျီန့ၣ် အဝဲထိခိၣ်လၢတၢ်သွၣ်ခိၣ်ဒီး တဲဝဲဒၣ်လၢပှၤကတီၢ်ထံးန့ၣ် က့ၤထီၣ်ကံၣ်လံ, က့ၤထီၣ်ကံၣ်ဒီးက့ၤထီၣ်ကံၣ်, က့ၤထီၣ်ကံၣ်ဒီးက့ၤထီၣ်ကံၣ်နၤဧၢ, မ့မ့ၢ်လၢမၤဖံဒ်မၤယံာ်မၤနီၢ်ဝဲလဲၣ် နၤဒ်ယပျၢ်လိာ်ဝဲနၤနီၢ်ကဲဝဲလဲၣ်နၤ ကၢ်ကျီဘီ, ဘၣ်စ့က့ၤနၤလီၤနၤဒုး, နမၤအၢမၤသီနဟးအီၣ်တူၢ်အီၣ်လီၤပှၤကျီၢ်ပှၤပနၢ်, ပှၤတဲဝဲဆိကမိၣ်ဝံၤန့ၣ် လဲၤက့ၤလူၤပၠးဝဲတၢ်ဖးသူတဒုန့ၣ်ခံန့ၣ် လၢတၢ်သွၣ်ခိၣ်န့ၣ် ဝ့ၢ်, မ့မ့ၢ်လၢပုၢ်ဒ့န့ၣ် လူၤဝဲကၠီခီယဲၢ်ခီယဲၢ်တဝဲဒၣ်, ပှၤခီချၢဘၣ်နၤဧၢ, ပှၤမၤဖံန့ၣ် လဲၤက့ၤလူၤဒီးက့ၤလူၤ, က့ၤလူၤဒီးက့ၤလူၤ, ပှၤတၢ်ဒုန့ၣ် က့ၤထီၣ်ကံၣ်, က့ၤထီၣ်ကံၣ် က့ၤထီၣ်ယဲၢ်တုၤလၢတၢ်သွၣ်ခိၣ်န့ၣ်, တၢ်သွၣ်ခိၣ်ခၢၣ်သးတတီၤန့ၣ် တၢ်တအိၣ်ဒီးဝဲဒၣ်ပကတဲမးချၢၣ်ဖးဒိၣ်ဖဲန့ၣ်တခိၣ်နၤ ပှၤလီၤကူလီၤကညီနၤဧၢ, တၢ်ဖးသူတဒုန့ၣ် အိၣ်ဝဲဖဲချၢၣ်တခိၣ်န့ၣ် အကိာ်ပူၤန့ၣ်အခိၣ်တီန့ၣ်, ဘျီန့ၣ်ဟဲက့ၤက့ၤတုၤဖဲချၢၣ်ဖးဒိၣ်တခိၣ်န့ၣ် ခီၣ်ထံးလၢဝဲပတုာ်ညါပြူၤနၤဧၢ ပတုာ်ပြူၤလီၤကွၢ်ကၠိ ပှၤဒၣ်မၤဖံန့ၣ် မၤဖံဟဲကံၣ်ဟဲကံၣ်ဘူးကတုၤန့ၣ် မၤဖံန့ၣ် ပတုာ်ဝဲပြူၤလီၤဒုး ကွၢ်ကၠိဝဲမၤဖံမဲာ်နံၤနၤဧၢ, တဘျီညါဒ်ယဟဲက့ၤတုၤလၢတၢ်လီၢ်တၢ်ကျဲလံ, နမ့ၢ်ဘၣ်သးစါနစါသ့နဟါ, ယကနိနၤမ့ၢ်လၢာ်န့ၣ် ယကဘီနကိာ်ဘိ ယကအီၣ်နသွံၣ်လီၤ, ပှၤတဲကတၢၢ်န့ၣ်နၤ မၤဖံတၢ်တဲ ဟဲတၢ်တဲကၠီရ့, နကဲဒၣ်တၢ်ဝံတၢ်နါဖိလိာ်တၢ်ယိာ်တၢ်ပျဲၤန့ၣ် နတအိၣ်လၢနလီၢ်ဘၣ် လဲၤမၤတၢထီၣ်တၢလီၤတၢ်ဘၢဘၢန့ၣ်ကဲ, တဲအါတဲကၠီယၤတခီ ပှၤတကၠိပူၤန့ၣ် ကနိလံနၤ ကနိဒီးကနိ ပှၤတပျၢၤဒီးတပျၢၤ ကနိဒီးကနိ တပျၢၤဒီးတပျၢၤနၤ, တၢ်တဲပှၤ, အတၢ်န့ၣ်ဘၣ်ဒီးလၢသံလၢပှဲၤ တၢ်သ့ၣ်တဖၣ်န့ၣ် အကၠိဆူၣ်ဒီးယဲနၤဧၢ, ကၠိဆူၣ်နီၣ်ကသ့ၣ်ဂ့ၤ, မ့ၢ်လၢမၤဖံန့ၣ်ဆူၣ်ဒိၣ်ဒံး, န့ၢ်သရၣ်ဂ့ၤနၤ တၢ်တဲဝဲဒၣ်, ပှၤကနိဒီးကနိ တပျၢၤဒီးတပျၢၤ ကနိဒီးကနိနၤဧၢ, ပှၤယံာ်ထီၣ် 4 နၣ်ရံၣ်ဘျဲၣ်ဘျဲၣ်လံနၤ ဘူးဒီးလၢ 5 နၣ်ရံၣ်လီၤ အပပပပ တလိၤညါလၢၤဘၣ် လိၤညါလၢၤဘၣ်ဝဲဒီး, ပှၤတၢ်ဒ်ကနိတလီၤဘၣ်နၤ, မ့ၢ်ဃးဃဲနၤဧၢ, ပှၤကနိဖဲန့ၣ်တဖျၢၣ်, ကဲထီၣ်လၢၤဘၣ် ကဲထီၣ်လၢၤဘၣ်, တကၠိဖိဒၣ်တၢ်ပာ်ပျဲဂုာ်ခံကစံၣ်နၤဧၢ, ကက့ၤစံၣ်ဝဲန့ၣ်လၢချၢၣ်တခိၣ်န့ၣ်အကိာ်ပူၤန့ၣ်, ဝါ, ဘၣ်ဆၣ်သနာ်က့ မ့ၢ်မၤဖံဒ်တပျၢ်ဘၣ်ဒီးတပျၢ်ဘၣ်နၤ, မၤဖံန့ၣ်တၢ်တဲဝဲဒၣ်, ပှၤသ့ၣ်တအံၤဒီးဃ့ၢ်ဃ့ၢ်န့ၣ် တအံၤနီၢ်ကဲတဂ့ၤ, မၤဖံဖဲထၢၣ်န့ၣ် ပှၤစၢၤခံလဲၤလိာ် ပှၤမၤဖံန့ၣ် ဘၣ်ယိၤနၤ ပှၤတၢ်ဒုးဒုးဂံၢ်ဒုးဂံၢ်ဖးဆူညါယဲ, တၢ်မၤဘူးဒီးလၢမုၢ်ကဝါထီၣ်ယဲန့ၣ် အဝဲသ့ၣ်သ့ၣ်န့ၣ် ဂံၢ်လီၤကၢ်တစဲးနၤ ပှၤ, နၤယိယၤယိ, နၤယိယၤယိန့ၣ်, တယံာ်မီၢ်န့ၣ် မုၢ်ဝါထီၣ်ပံလ့, ပံလ့ပံလ့န့ၣ် ပှၤ, လၢန့ၣ်ဂၤန့ၣ် ဃိးတန့ၢ်ဂဲၤတန့ၢ်လၢၤဒီး တကၠိဖိန့ၣ် မၤဖံန့ၣ် တၢ်တဲဖီသ့တံၢ်န့ၣ် ပၢဖျ့ဒီးပၢဖျ့ ပှၤတၢ်တဲဝံၤဃီလၢချၢဒံး, တၢ်ဒုးန့ၣ်တၢ်သံ, သံလၢတၢ်လီၤမၢ်အီၤန့ၣ်, လီၤမၢ်လီၤ ပှၤမၤဖံန့ၣ် တၢ်တဲဝဲဒၣ် ပှၤဆ့ကူဆ့ကၤဒီးညါပြံညါပြဲးကလါယံလီၤ ပှၤပမ့ၢ်တဲနၤလၢဒူပူၤသဝီပူၤတပၤန့ၣ် နပၢတုၤလၢမုၢ်ဝါထီၣ်တဘျီဒုန့ၣ် ပှၤ, အမါတဖိခံဂၤန့ၣ်ဒုး အကၠိၣ်နၢအုၣ်ထီၣ်လံ, ကၠိၣ်နၢအုၣ်ထီၣ် ပှၤတုၤလၢမုၢ်ဝါထီၣ်တဘျီန့ၣ်, အဝၤန့ၣ်နီၢ်သးယဲနၤ, ဝၤနီၢ်သးန့ၣ် ကပာ်ဟုအဖိမါနၤဧၢ, ဒ်အနီၢ်မၢန့ၣ် မုၢ်မ့ၢ်ဝါထီၣ်န့ၣ် အဲၣ်ဂၤဖိလဲၤဖိသူအဖိမါဒီး, တၢ်သးတကွၢ်လီၤဝဲဖိဒီးအမါခံဂၤန့ၣ် နၢအုၣ်ထီၣ်ပညါ ပာ်ပျဲကိးပသူမးယဲနၤ, ကိးပသူလီၤဝဲပှၤဒူဖိတဝီဖိဟဲကွၢ်တၢ်ပလုၢ်ပလၢ်ဝံၤ, တၢ်ဂ့ၢ်တၢ်ကျိၤကဲသးပှၤလဲၤကိးဒီးတဝီသးပှၢ်လံနၤဧၢ, ပှၤလဲၤကိးဒီးတဝီသးပှၢ်လီၤ တဝီသးပှၢ်ဟဲကွၢ်ဒီးဟု, ပျီနၤအံၤ တၢ်ဂ့ၢ်တၢ်ကျိၤစ့ၢ်လီၤတၢ်တဲအီၤဖိဒိၣ်, ဒီပုၢ်, မၤလီၤနမါ မၤသ့ၣ်ညါဘၣ်ဒီး မ့ၢ်မုၢ်ဝါထီၣ်ဒီး တၢ်အံၤဒီးပျီ, ကဲဂ့ၤတၢ်ကၠိၣ်ဒီးနၢအုၣ်လံ, လၢပှၤကညီဒီးမ့ၢ်သံဖဲမဟါကီးဒီးကနၢအုၣ်ဒံးဝဲလဲၣ်နၤ, တၢ်နၢအုၣ်လံပျီနၤ, တဝီသးပှၢ်တဲအီၤ ဘၣ်ဃးလၢနမါဂ့ၢ်ကျိၤဒုးသးနၢ်ဟူဘၣ်တစဲးစဲးယမၢ်, ပှၤတဲကတၢၢ်လီၤန့ၣ် တၢ်တဲဝဲဒၣ်မိၢ်ပံၤဒီးပုၢ်ဒ့ခံဂၤန့ၣ် ဟဲက့ၤလီၤလၢပှၢ်ကတီၢ်ထံးခိၣ်လိာ်တၢ်သွၣ်ခိၣ်တကပၤန့ၣ် ပှၤဒူဖိထီဖိလၢအကျါတဲဝဲ ဟ့ၣ် တဝီသးပှၢ် ဖိဒိၣ်မိၢ်ပံၤဒ်န့ၣ် ဟဲက့ၤလီၤန့ၣ်မ့ၢ်တဝဲဒၣ်, ဒီးဘၣ်လီၤတၢ်န့ၣ် ကၠိကူကၠိကညးပြံညါပြဲကၠီ, ပှၤကွၢ်ဃီတဂၤတဂၤ မ့ၢ်ဒီး, တဘျီန့ၣ်မိၢ်ပံၤန့ၣ် ဟဲက့ၤ ဟဲက့ၤ ဟဲက့ၤတုၤဝဲဝဲဒၣ်ပှၤဟံၣ်တဖျၢၣ်န့ၣ်ဘျီဒီး တဝီသးပှၢ်စံးဖျိးဖိဒိၣ်, ကၠိကူကၠိကညးပြံညါပြဲကၠီလီၤနၤန့ၣ် ခိၣ်ဖုရူနၢ်ဖုရူ, ဟဲက့ၤလီၤတၢ်သွၣ်ခိၣ်, ဒီးဒုးတၢ်ဂ့ၢ်တၢ်ကျိၤနၤန့ၣ်, တဲတဂ့ၤအီၤ လူၤတၢ်အၢတၢ်သီန့ၣ် ဒီးတၢ်တဲအီၤဖါတံၢ်, လဲၤလူၤတၢ်တဒုန့ၣ် တၢ်ဖိးလိာ်တၢ်ဝ့ၢ်တၢ်နါတဒုန့ၣ် တဲဝဲဒၣ်, အအံၤန့ၣ် တၢ်တဲဝဲဒၣ်ဟဲလီၤဝဲဒၣ်ဖဲမုၢ်ဂၤဒီးကိးပူၤန့ၣ် သးခိးကွၢ်တသီခံသီတနၤခံနၤလံ သးတဘၣ်တဂၢၢ်ဘၣ်. အဃိန့ၣ် ဖဲမနၤဂီၤန့ၣ် သးထံၣ်လၢတၢ်ဟဲက့ၤယီၤဒၣ်ပှၤကျိပှၤပနၢ်န့ၣ် အခီၣ်ခံဒံၣ်အဖံဘၣ်တဲဝဲဒၣ်, ဟဲက့ၤထီၣ်ပာ်လၢဃ့ ဖီခိၣ်န့ၣ်ဃဲ သးကွၢ်ကမီၤဖဲတကံၤခိၣ်န့ၣ်, ဘၣ်ဆၣ်သနာ်က့န့ၣ် သးကိးလဲၤလိာ်ပှံၢ်တၢ်န့ၣ် ညီလီၤတၢ်ပာ်သူဖးဒိၣ်ဒီဒုညါဒီး, ကနိဒီးသးန့ၣ် ကနိကနိကနိဒီး ကနိတလီၤဝဲန့ၣ်, တၢ်က့ၤထီၣ်စံၣ်လၢတၢ်သွၣ်ခိၣ်န့ၣ် ဘျီန့ၣ် တၢ်တဲဝဲဒၣ်မိၢ်ပံၤန့ၣ် တဲပျးဝဲဒၣ်ပှၤဒူဖိထီဖိန့ၣ် တတီၤဘၣ်တတီၤ တတီၤဘၣ်တတီၤန့ၣ်လီၤ. ပှၤဒူဖိထီသူၣ်ခုသးခုဒီး တၢ်တဲအီၤဖိဒိၣ်ဧၢ, တၢ်ဘျုးလီၤတံၢ်ဒဲးနၤဧၢနၤ, ပှၤမ့တမ့ၢ်လၢနၤဘၣ်ဒီးတၢ်တဒုဒုပမၤတန့ၢ်ဘၣ်. တဝီသးပှၢ်တဲကတၢၢ်ဝဲဝံၤလီၤဒီး ကွၢ်လၢဖါတံၢ်န့ၣ် မ့ၢ်ကဲထီၣ်တၢ်ဒီပုၢ်, ဒီးနမါဒီးကဲသးဘၢၣ်ဘၢၣ် နတသ့ၣ်ညါတၢ်အိၣ်သးဒံးဧါ, ဟဲက့ၤကၠီဒီးပှၤကျိပနၢ်ခီၣ်အက့ၢ်ဒ်သ့ၣ်တဖၣ်န့ၣ်, ပှၤသးတသ့ၣ်ညါဘၣ် တၢ်တဲအီၤဒိၣ်ဖု တၢ်သးကွၢ်တၢ်က့ၤလီၤဃာ်ဒီးပှၤကညီမုၢ်ဆ့ၣ်မုၢ်ဂီၤန့ၣ်, သးတကျၢၤသးမၤသံယံာ်ဒီး တၢ်တဲအီၤ သးတသ့ၣ်ညါ သးကျၢၤတၢ်ခိတၢ်ခံနီတမံၤဘၣ်. သးနၢ်ဟူလၢပှၤဒူဖိထီဖိအကျိပနၢ်သံန့ၣ် သးမ့ၢ်တဲအီၤန့ၣ် တၢ်တဲသး အိၣ်ဃိဒိၣ်ဃဲ အိၣ်ဃိဒိၣ်ဃဲ အတၢ်မ့ၢ်တဲသးညါသးဘၣ်အိၣ်ဝဲဃဲ တၢ်သးမၤတၢ် သးဆိကမိၣ်တၢ်နကိးန့ၣ် ပှၤကညီအ့န့ဆူၣ်မ့ၢ်တဲနၤလီၤ ဘၣ်ကနၣ်ဝဲမုၢ်လံၤမုၢ်ပှၢ်မ့ၢ်န့ၣ်, ဘၣ်ဆၣ်သနာ်က့ဒီးကကါဒီး သးမၤတၢ်သံလံဘၣ်ဒီးကသံလၢအိၣ်တနၤန့ၣ်လံဧါဒီး, မဲာ်ထံလီၤတဘိ တဘိတဘိနၤ, တဝီသးပှၢ်တၢ်တဲမၤတသ့မၤတဘၣ်လီၤဘၣ် တၢ်တဲအီၤဒိၣ်ဖု, ဒ်နမါဒီးနဖိဒ်က့ၤသဒၣ်ပှၤလံဒီး, ကဲမ့ၢ်ဘၣ်ကမၤဂ့ၤမၤဝါဂ့ၤအီၤ တၢ်တဲအီၤ ပပာ်လိာ်ယဲတသ့ဘၣ် တၢ်နၢအုၣ်နၢပူၤရမး နၢတကဲဘၣ် တဘျီန့ၣ် တဝီသးပှၢ်န့ၣ် ဃ့ဝဲဒၣ်ပှၤဒူဖိတဝီဖိတၢ်မၤစၢၤန့ၣ် တၢ်တဲဝဲဒၣ်, နၤမၤစၢၤတက့ၢ် ယၤမၤစၢၤတဘျီ ပှၤလဲၤခူၣ်လီၤ ပှၤလဲၤမၤဂ့ၤမၤဝါက့ၤလၢတဝီဃၢၤန့ၣ်နၤ, တုၤမ့ၢ်လဲၤမၤဂ့ၤမၤဝါဝဲတဝီဃၢၤဝံၤန့ၣ် အိၣ်ဒီးဖဲန့ၣ်တသီခံသီန့ၣ်, မ့မ့ၢ်လၢမိၢ်ပံၤဒ်တၢ်တဲဟးလူၤစၢ်ကွၢ်ဒူတဝီဃဲ ဃဲဃဲ မ့ၢ်တၢ်အၢတၢ်သီကကဲသးတကၠိကၠိယါ, စၢ်ကွၢ်န့ၣ်ပှဲၤထီၣ်တနွံ, တထံၣ်လၢတၢ်အၢတၢ်သီကဲသးနီတမံၤလၢၤဘၣ်. နပမ့ၢ်တဲလၢဖုၣ်န့ၣ် တၢ်ဆၢကတီၢ်န့ၣ်လဲၤတရံးအသး, တနွံဘၣ်တနွံ, တလါဘၣ်တလါနၤ ပှၤပၢတုၤလၢပှၤကိးဘုကိးဟုဒုဝံၤလံနၤ, ပှၤဟဲမၢလီၤကဒီးဝဲဒၣ်မိၢ်ပံၤလံ, ကဘၣ်လဲၤဟံးက့ၤဝဲဘုဘ့ၣ်ခၣ်သးန့ၣ်နၤ ပှၤနၤတဘျီန့ၣ် တၢ်ဒၣ်ဖဲလၢတထဲဖုပှၢ်ဖဲအိၣ်ဒီးဖိမုၣ်တဃ့ၢ်ခံဂၤန့ၣ်, အဝဲဒၣ်နီၢ်ဖီဘီဒီးနီၢ်လၢ်ဘီန့ၣ်နၤ, အဝဲဒၣ်အပၢ်န့ၣ်နၤ တၢ်တဲဝဲဒၣ် ပှၤမိၢ်ပံၤန့ၣ် လဲၤယီၤန့ၢ်ဝဲဘုဘ့ၣ်ခၣ်သးလံနၤဧၢ, တၢ်မၤယီၤဒုးတၢ် ယီၤဒုးယီၤန့ၣ်လီၤမး ယီၤအါန့ၣ်, ဘၣ်ဆၣ်သနာ်က့ဒီး ယီၤဒုးယီၤတလၢာ်ဘၣ်နၤ, မ့ၢ်ဘၣ်ဒီးတဝီခံဝဲန့ၣ် ပှၤဘၣ်ဟဲတီၢ်ဆၢနၤလၢလ့ၣ်န့ၣ်, တၢ်မၤမ့မ့ၢ်မိၢ်ပံၤန့ၣ် တဲဝဲဒၣ်ပုၢ်ဒ့ဖဲပျးဝဲအခံန့ၣ် ကဲပုၢ်ဒ့ဧၢ နဟးပျးကၠီခံဒ်နဖံးတမၤတၢ်နဂုာ်ကျဲးစၢးသပှၢ်ကတၢၢ်လီၤ. ဘုဘ့ၣ်ခၣ်သးဒီး ပကဟံးတဂၤတဂၤပှဲၤသီသီလီၤ. မ့ၢ်ဝဲဒၣ်နၤတဆံဒီး ပဟံးတဂၤ ယဲၢ်နၤယဲၢ်နၤန့ၣ် တၢ်တဲအီၤ ပှၢ်မ့ၢ်မိၢ်ပံၤ မ့ၢ်ဘၣ်ဃးလၢပုၢ်ဒ့န့ၣ် အမိၢ်ပၢ်ဒီးသူၣ်ခုသးခုနၤ, ဘၣ်မနုၤဃိလဲၣ် ဖဲအီၣ်တၢ်မၤတၢ်တနံၤနံၤမးဒီးတန့ၢ်ပှဲၤဘၣ်. အံၤအဖိခွါန့ၣ် ဟးပျးတၢ်မိၢ်ပံၤအခံန့ၣ် မိၢ်ပံၤဟ့ၣ်အီၤဒ်သိးသိးအကစၢ်ဟ့ၣ်လီၤ. တမၤတၢ်ဒ်သိးမိၢ်ပံၤနာ်ကသ့ၣ်ဂ့ၤန့ၣ် ကစၢ်ဂုာ်ကျဲးစၢးန့ၣ် မိၢ်ပံၤန့ၣ် တၢ်အိၣ်ဒၣ်ဒီးဖိပၢ်ခံဂၤဒီး တမ့ၢ်လၢအီၣ်တၢ်လၢအါတနၢၤတယံာ်ဘၣ်နၤ. မ့မ့ၢ်လၢဝဲသ့ၣ်သ့ၣ်ဒီးဟံၣ်ဖိဃီဖိအါမး တၢ်ပိာ်စၢ်န့ၣ် ပှၢ်မ့ၢ်ပှၤမိၢ်ပၢ်န့ၣ် စံးဘျုးစံးဖှိၣ်မိၢ်ပံၤန့ၣ် တုၤလၢမိၢ်ပံၤန့ၣ် ဟံးဝဲဘုဘ့ၣ်ခၣ်သးဝံၤလီၤဒီး ဘၣ်လဲၤကဒီးလၢတဝီဖဲဖါတံၢ်ခံဂၤန့ၣ် အဒူတဝီဒီး ကဘၣ်လဲၤမၤန့ၢ်ဝဲဘုဘ့ၣ်ခၣ်သးလၢန့ၣ် ဘျီလဲၤတီဆၢပှၤမၤလၢလ့ၣ်လၢဝံၤဘျီဒီး ပှၢ်ပှၤအီၣ်ပယီၤပှဲၤဒီးလံနၤ ပှၤအီၣ်ပယီၤပှဲၤလီၤန့ၣ် မိၢ်ပံၤန့ၣ်ဘၣ်လဲၤဝဲဒၣ်လၢပှၤသီန့ၣ် ပှၤတုၤလၢခီၣ်ဆၢန့ၣ် ပှၢ်ပှၤအီၣ်ပှဲၤဒီးတၢ်သူၣ်ဖှံသးညီနၤဧၢ, တၢ်တဲဘၣ်ဆၣ်သနာ်က့န့ၣ် လၢမိၢ်ပံၤအဒူတဝီလီၢ်ခံန့ၣ် တၢ်ဂ့ၢ်တၢ်ကျိၤကဲထီၣ်သးဒီးလံ တၢ်တဲဝဲဒၣ်တမျၢ်အိၣ်ကဒီးတဒူၣ်နၤဧၢနၤ, တမျၢ်တဒူၣ်န့ၣ် အဂၤဒီးအိၣ်ညါဂၤ 50 50 ဘျဲၣ်ဘျဲၣ်အိၣ်ညါဒီး 52 53 ဂၤတဂၤ ဘၣ်ဒီးကအိၣ်နၤ, အဟးတမျၢ်ဒၣ်ပှၤတဝီန့ၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် ဘၣ်ဃးလၢပှၤဒူဖိတဝီဖိလၢဘုဘ့ၣ်ခၣ်သးအါသ့ၣ်တဖၣ်န့ၣ် ပှၤဃုာ်န့ၣ်ဃုာ်ကျါ ပှၤတီၢ်ဘၣ်စဲနၤ, ဟဲတမျၢ်ဒၣ်ယဲယဲန့ၣ် တၢ်တဲဒၣ်တုၤလၢ တၢ်တဲဒၣ် မိၢ်ပံၤအဒူတဝီနၤဧၢ, ဟဲလီၤတုၤဒၣ်ဖဲတၢ်ဝဲတၢ်တနံၤန့ၣ် ဖဲမုၢ်တၢ်တနၤန့ၣ် ဝဲကိးလူၤဖီၣ်ဒၣ်ပှၤဒူဖိတဝီဖိန့ၣ် တၢ်သီတၢ်ညါ ပလူပလၢ် ပလူပလၢ် ဒီဒူၣ်ဒီထၢနၤဧၢ, ပှၤဘျီန့ၣ် ပှၤဒူဖိတဝီဖိစံၣ်တမှံလံ, နစံၣ်တမှံဖျိးဒီးတဘျုးဂၤညါက့, တၢ်မၤလၢစံၣ်တပူၤညါန့ၣ် တမျၢ်ဖီၣ်ကၠီ, ဖီၣ်ကၠီန့ၣ် တၢ်တဲလၢတဝီခံလီၤန့ၣ်နၤဧၢ, ပှၤက့ၤကွဲတၢ်သုသ့ၣ်လၢန့ၣ်နၤ, ဝါ အိၣ်ဒီးသ့ၣ်ဖးဒိၣ်ဖဲန့ၣ်ခိၣ်န့ၣ် တမျာ်ခိၣ်န့ၣ် ကွၢ်လီၤလၢမိၢ်ပံၤအပၢ်န့ၣ် တၢ်တဲဝဲဒၣ် ဆိကမိၣ်သထ့ဖးဒိၣ်တဂၤယံလီၤ တၢ်ဘုဖီအိၣ်ဒီဒူၣ်ဒီး ဝါဘျီစံးဝဲဒၣ်မိၢ်ပံၤအပၢ်န့ၣ်ဝဲဒၣ် ဘံဝဲစုခီၣ်န့ၣ် ကဲ တၢ်တဲအီၤဒီပုၢ် တမံၤမံၤတမံၤမံၤဂ့ၤန့ၣ် လဲၤပာ်တၢ်ထူးတၢ်တီၤဖဲလဲၣ်. ဒီးမိၢ်ပံၤအပၢ်တၢ်တဲအီၤဒီး ဒီပုၢ် ပတၢ်ထူးတၢ်တီၤတအိၣ်ဘၣ် တၢ်ပကတဲမးပအိၣ်ဒၣ်လၢကစၢၢ်ခိၣ်ကလိကျါ အိၣ်ဒၣ်ဘုဘ့ၣ်ခၣ်သးဘုဖီသ့ၣ်တဖၣ်န့ၣ်လီၤ. အါ တသ့ဘၣ်တသ့ဘၣ်. ဒ်သိးလၢပှၤဒူသဝီဃၣ်ဃၢၤဒီး ပှၤဘုဖီဒိၣ်ယဲၢ်ဒီး ကဘၣ်မ့ၢ်ဒၣ်လၢပှၤထူးပှၤတီၤလီၤ. အဃိန့ၣ် တမံၤမံၤတမံၤမံၤဒီး နတၢ်ထူးတၢ်တီၤအိၣ်ဖဲလဲၣ် ပာ်ခိၣ်သူအတဲကျၢၤဒံး တအိၣ်ဘၣ်. ပှၤဘျီန့ၣ် ပှၤကဝူၤဘျီလံနၤ ပှၤပှၤထိၣ်တံၢ်ပှၤမၤဒၢၣ်နၤ သဝီသးပှၢ်ဒီးဂဲၤပှၤဖီၣ်န့ၢ်ချုးသ့ၣ်တဖၣ်န့ၣ် မၤတဘၣ်နၤ. ဝံၤတၢ်ဒီးလံ မၤစၢၤဒီးမၤစၢၤတသ့ဘၣ် ကစၢ်ဂီၢ်မးအံၤမတၤလီၤနၤဧၢ. ပှၤတၢ်တဲဒၣ်မ့မ့ၢ်လၢပှၤဒူဖိသဝီဖိန့ၣ် တၢ်တဲစံၣ်ဖျိးတဂၤခံဂၤန့ၣ် လဲၤစံၣ်လူၤကိးဒၣ်လၢမိၢ်ပံၤဒူသဝီ အိၣ်ဒၣ်ပှၤသဝီတဖျၢၣ်န့ၣ်နၤဧၢ လၢအီၣ်ပယီၤပှဲၤန့ၣ် ပှၤဝဲသ့ၣ်သ့ၣ်ခံဂၤသၢဂၤန့ၣ် လဲၤစံၣ်ဒီးလဲၤစံၣ် လဲၤစံၣ်လဲၤစံၣ်န့ၣ် ပှၤဒီးလီၤဘှံးလီၤတီၤမး တသ့မၤတဘၣ်လၢၤဘၣ်နၤ လဲၤစံၣ်လဲၤစံၣ် မ့ၢ်တဲလၢမုၢ်လဲၤစံၣ်တုၤမးယဲနၤ တုၤလၢလဲၤစံၣ်တုၤလၢတဲပျးဒီးမိၢ်ပံၤလၢတၢ်ဂ့ၢ်တၢ်ကျိၤဒ်အံၤဒ်နုၤဒ်ဘၣ်နၤ ဝံၤတၢ်တဲဒၣ်မိၢ်ပံၤဒ်မၤယံာ်မၤနီၢ်ဘၣ် သူၣ်ဒိၣ်သးဖျိးတၢ်လံ တဘျီန့ၣ် ဟဲက့ၤစံၣ်ဒီးလံနၤဧၢနၤ ဟဲက့ၤစံၣ်ဒီးပုၢ်ဒ့လၢပှၤဂုၤပှၤဂၤန့ၣ် အိၣ်တီၢ်ဒီးန့ၣ် မိၢ်ပံၤန့ၣ် ဟဲက့ၤစံၣ်ဒီး ဟဲက့ၤစံၣ် ဟဲက့ၤစံၣ် ဟဲက့ၤစံၣ်န့ၣ် တၢ်တဲဒၣ် ဘူးကတုၤလၢအသဝီခိၣ်တီၤန့ၣ် နကွၢ်ဖဲသဝီခိၣ်တီၤန့ၣ် တနီၤနီၤတၢ်ပှၤဘူပှၤဒူဖိသဝီဖိတနီၤဒီး ဖဲသဝီဃၢၤန့ၣ် အိၣ်ဒီးတၢ်သူၣ်တၢ်ဖျးဒီး ဒ်သိးနီၢ်မဲာ်န့ၣ် ပှၤထံၣ်လၢပှၤဒူဖိသဝီဖိဖံးတၢ်မၤတၢ်မး တၢ်တနံၤညါအံၤ မိၢ်ပံၤန့ၣ် ဟဲက့ၤန့ၣ် တၢ်အိၣ်မးဘှ့ၣ်ယူၤလီၤနၤ. ဘၣ်ဆၣ်သနာ်က့လၢသဝီပူၤန့ၣ် တၢ်တဲဝဲဒၣ် မိၢ်ပံၤအပၢ်န့ၣ်နီၤ တမျၢ်န့ၣ် မၤဒၢၣ်တကးဝဲ နကးတၢ်ဖိတၢ်လံၤတၢ် ဝဲတၢ်ထူးတၢ်တီၤတအိၣ် အိၣ်ဒၣ်ဘုဖီဃာ်န့ၣ်ဒီး ဆိကမိၣ်ပှၤလံအီၤ ပှၤဘျီန့ၣ် အဝဲကိးကွဲမိၢ်ပံၤအပၢ်ကီးန့ၣ် ကွဲဝံၤလီၤဒီတိၤဝဲဒၣ်န့ၣ် တၢ်ခိၣ်သၣ်ဃံအိၣ်ဝဲဒၣ်ဖဲန့ၣ် ကိးကိးလၢာ်လၢာ်န့ၣ် ဝ့ၢ်တမျၢ်ခိၣ်ဒီးမဲာ်ထံလီၤ နဆိကမိၣ်သးပှၤ တၢ်ဝဲဒုးသးတၢ်ကမၣ်ဃီဧါ မ့ၢ်သးကုကယၤပှၤဒူဖိသဝီဖိတန့ၢ်ဘၣ် မ့ၢ်နမိၢ်ပံၤမ့ၢ်သ့ၣ်ညါဒ်မ့ၢ်ကသးထီၣ်ဘၣ်ဖုးသးဧါ ဆိကမိၣ်လၢသးပူၤလီၤ. တဘျီန့ၣ်မိၢ်ပံၤန့ၣ် ဟဲက့ၤဟဲက့ၤလီၤတုၤဖဲသဝီခၢၣ်သးလီၤန့ၣ် တမျၢ်လၢအပျဲၢ်ဖိန့ၣ် အိၣ်ခိးတၢ်ဖဲန့ၣ်သၢဂၤနၤ ကွၢ်ကၠိဝဲ ဟ့ၣ် ပှၤလၢန့ၣ်တဂၤန့ၣ် မ့ၢ်ကၠိသးစံၣ်လၢာ်လံနၤ ဟ့ၣ် ယနီၢ်ကဲတဂၤ မိၢ်ပံၤဒ်ခးလီၤနၤ မိၢ်ပံၤတၢ်တီၢ်ဖျီတၢ်တဲခွါသ့ၣ် ဒိၣ်ဖုသ့ၣ် ဖျီ ခွါခွါခွါ ဖါတံၢ်ရ့တမံၤမံၤန့ၣ် ထုးထီၣ်ဝဲဃ့ၢ် ထုးထီၣ်ဝဲကွၢ်န့ၣ် ဟဲက့ၤလူၤတဖိဒၣ်မိၢ်ပံၤနၤ မိၢ်ပံၤကွၢ်ခွါဘၣ်ဒီး ပှၤတဖှဲးဒ်တမျၢ်လီၤနၤ မိၢ်ပံၤခးလီၤလံနၤ မိၢ်ပံၤခးလီၤနၤန့ၣ် တၢ်တဲဝဲပှၤလၢအကျါတၢ်နၤ ဟဲတဖိကျီဝဲဒၣ်လၢအကွၢ်န့ၣ် တၢ်တဲဝဲဖးပျဲၢ်ကျါညါတတီ မိၢ်ပံၤသးန့ၣ်ပှၤန့ၣ် ကီ လီၤညါသၣ်ညါကိးန့ၣ် တၢ်တဲဝဲဒၣ် ဘၣ်နီတမံၤဘၣ်စ့နၤ ဆ့ကၤန့ၣ်ညါဖဲန့ၣ်တက့ၢ်နၤ ဝ့ၢ်ကကျီဘီတၢ်ဂၤတကျီတဘၣ်နီတမံၤလီၤ ဖျးလၢကွၢ်ဘၢဘၢညါဒီး ပှၤမိၢ်ပံၤန့ၣ် ပှ့ၤဒီးတၢ်လံနၤ ပှၤကျီညါဝဲကိၢ်လိာ်ဒၣ်နၤ မိၢ်ပံၤန့ၣ် တၢ်တဲလါညါလၢန့ၣ်ဂၤန့ၣ် ခါက့န့ၣ် ဖး အိၣ်ရ့ဒၣ်ပြူ တထံၣ်တဒုနၤ လၢဂရ့လီၤပြူန့ၣ် နတၢ်ယီၢ်လီၤကိာ်ပူၤန့ၣ် ပြး ရ့ဒ့ဝဲန့ၣ်တဂၤ အိၣ်ထီၣ်ခံဂၤန့ၣ် အိၣ်ထီၣ်ခံဂၤလၢဝဲတဂၤန့ၣ် တၢ်တဲဝဲဒၣ်ဟဲကျီဝဲဒၣ်မိၢ်ပံၤကျဲဃံလၢဒီန့ၣ် ဖျး ကျီန့ၣ်သ့ၣ် မိၢ်ပံၤဆ့ကၤညါနၤ ဝ့ၢ် ဘၣ်နီတမံၤဘၣ်စ့နၤ တဘျီန့ၣ်ခံဂၤန့ၣ် ပှ့ၤတယာ်တၢ်ခိၣ်တီခံတဘၣ်လၢၤဘၣ် ဟဲက့ၤစံၣ်ဒံးဝဲ က့ၤစံၣ်အီၤ က့ၤစံၣ်အီၤ က့ၤစံၣ်လၢပှဲၤဆံကျါလၢသရၣ်အိၣ်ဃီတဝဲ တဘျီန့ၣ်ဟဲက့ၤစံၣ်ဒီး ဟဲက့ၤစံၣ်မိၢ်ပံၤန့ၣ် တဟဲက့ၤစံၣ်လူၤဘၣ် မိၢ်ပံၤန့ၣ်ဟဲက့ၤဘှၢဘှၢစါကွၢ်ဒီးဖဲတၢ်ခိၣ်တၢ်ဃၢၤနၤနၤ ကွၢ်လူၤဃုကွၢ်ဝဲအပၢ်နၤဧၢ မ့ၢ်ပဖီၣ်ချုးအပၢ် မ့ၢ်ပဖီၣ်ချုးအပၢ် ဟဲက့ၤအီၤဘှၢဘှၢန့ၣ် ကွၢ်လၢဝဲခံန့ၣ် ဟဲက့ၤစံၣ် ဟဲက့ၤစံၣ်တုၤန့ၣ် လီၤဃံလီၤဃိနၤ အသရၣ်ကွၢ်ကဖျဲး လီၤတိၢ်သံဖိသ့ၣ် နသုဟဲက့ၤနလီၤဃံလီၤဃိမးတဘၢဘၢန့ၣ် ဘၣ်မနုၤလီၤဟါ မတၤဒုလူၤမတၤဒုဃိလီၤ ယမၢနသုအိၣ်ခိးတၢ်ဖဲသဝီခၢၣ်သးန့ၣ် မ့ၢ်ထံၣ်ပှၤကူပှၤကညီန့ၣ် ဖီၣ်န့ၢ်တမ့ၢ်အီၤ သုက့ၤစံၣ်ဘၣ်လီၤ ဝါ တၢ်တဲအီၤသရၣ်ဧၢ တဲလၢတဂ့ၤ တဲဒၣ်ယံၤပှၤဟဲက့ၤတဂၤအံၤဒီး ပကျီတဃ့ၢ် ပကျီတကွၢ်မးတဘၣ်နီတမံၤဘၣ် ပှၤပံၣ်ပှၤကျၢၤဒိၣ်တဂၤညါဒၣ်အံၤဒီး ပှၤစံၣ်လီၤသ့နၤ ဟဲ စံၣ်တဂ့ၤ စံၣ်တဂ့ၤ သုစံၣ်မ့ၢ်ဘူၣ်သုစံၣ်ဝဲဒ်တဝဲ တဲကတၢၢ်တုၤဒီး မိၢ်ပံၤန့ၣ်ပၢၢ်ထီၣ်ယလီၤနၤ မိၢ်ပံၤပၢၢ်ထီၣ်န့ၣ်န့ၣ် ပှၤလၢပျဲၢ်ဖိခံဂၤန့ၣ် ဒ်တၢ်တဲဒၣ် ပှၤသူၣ်တအိၣ်လိၤလိၤသးတအိၣ်လိၤလိၤဘၣ် တၢ်တဲသရၣ်ဧၢ ပှၤတဂၤအံၤလီၤ ပှၤတဂၤအံၤလီၤ ပကျီတဃ့ၢ်ဒီးကွၢ်န့ၣ် တဘၣ်နီတမံၤတၢ်တဂၤအံၤလီၤ အိၣ်နၤတဘျီန့ၣ် ပှၤဒူဖိသဝီဖိန့ၣ် သူၣ်ခုသးခုဒီးဖဲညါ ထံၣ်ဒီးတဝဲဒၣ်ပကတဲမးမိၢ်ပံၤန့ၣ် တၢ်မၤသီသဲတဘူၣ်ဘၣ် အိၣ်လၢသးပူၤလီၤ ပှၤကစၢ်ကျီဘၢ မိၢ်ပံၤဒ်ဟဲက့ၤတုၤဒ်တဘျီညါဒ်မၤစၢၤဝဲသ့လံနၤဧၢ ကနဲတၢ်ဝံတၢ်နါဖးဒိၣ်မးဒီး မၤစၢၤဝဲန့ၣ်ဒ် မ့ၢ်တမျးဒ်ဆိကမိၣ်တၢ်ဂ့ၢ်ကီတအိၣ်ယံၤဘၣ် ပှၤတၢ်တမျးအိၣ်ဒီးဒီဒူၣ်ဒီထၢလီၤဒီး ပှၤပှၤနံၤမးဖးလဲၢ်အီၤယဲနၤ ပှၤမ့မ့ၢ်လၢပျဲၢ်ယၤန့ၣ် ကစံၣ်စိၤစိၤနၤ ဟဲ သုစံၣ်မ့ၢ်ဘူၣ်စံၣ်တနီၤ အိၣ်ဒ်လၢသးဒ်သးကမၤပျးနသုဒံး ပှၤကညီကဲတဂၤ ဖိသၣ်ညါဘီၣ်ဘီၣ်ဖိဒီး 7 နံၣ် 18 နံၣ်ဒီး ဒိၣ်တဘျီခံဒီး အီလုၢ်ဘၣ်ထံချီတဘျီခံဖးယံာ်ညါ တဝဲခိးကွၢ် ပှၤန့ၣ်တၢ်တဲဝဲဒၣ်အိၣ်ဒီးကသံၣ်ဖးဒိၣ်တခိၣ်နၤ ကသံၣ်ဖးဒိၣ်ခံဂၤကိးဒၣ် ကသံၣ်မနုၤလဲၣ်သ့ၣ်ညါဘၣ် ပှၤ ကသ့ၣ်ဖးဒိၣ်တကလုာ်ယဲနၤ ဘၣ်ဃးလၢပံအကျၢၤန့ၣ်နၤ ကစၢ်ဂီၢ်ဒီးတဂၤဒီး ကစၢ်နါသးဘှံးလီၤ. ကွၢ်လီၤန့ၣ် ကဲဒၣ်တဲအဖိဒိၣ် မံၤမံၤတမံၤမံၤဒီး နၤဒီး ပှၤနၤ ယပျဲၢ်တဲဒီးနပံနကျၢၤဒ်ဒ်န့ၣ်ဒီး ဘၣ်စးလၢနၤရီညါသု ဝါ မိၢ်ပံတၢ်တီကဲ ဖါတံၢ်ဧၢ, မံၤမံၤသးတအဲၣ်ဒိးဃုတၢ်အ့ၣ်လိာ်လီၤနသုဘၣ်, တမံၤမံၤန့ၣ် ပျၢ်က့ၤပှၤဒူဖိတဝီဖိန့ၣ်, ဟဲ ပျၢ်သ့ဝဲလဲၣ်, ပဟဲတမၤထီၣ်နသုဒူသဝီဒီး ဘၣ်လီၤဘၣ်ပျၢ်က့ၤ, ဟဲ ပျဲၢ်ဖိသ့ၣ်တဝဲ, ဝဲဝဲပှၤတဂၤဒ်, ဝဲဝဲဆး, ပှၤပျဲၢ်ဖိလၢအဂုၤအဂၤသ့ၣ်တဖၣ်န့ၣ် ပှၤဝဲညါမိၢ်ပံလၢကၠီနၤ, တဘျီမိၢ်ပံတၢ်တီကဲသးပၢ်မး နပၢ်ဖဲလဲၣ် ကၠီသူကၠီဝါ နသ့ၣ်ညါဘၣ်နပၢ်ဖဲလဲၣ်ဂၤလဲၣ် ဖဲလဲၣ်ဂၤလဲၣ်. ဝဲမိၢ်ပံန့ၣ်လူၤဃုကွၢ်လံ ထံၣ်ဘၣ်နၤ တဝီသးပှၢ်တၢ်တီ ဖိဒိၣ် နပၢ်ဒုးသံလံ ဒ်ဒဲး, အန့ၣ်ခိၣ်သၣ်ဃံလံန့ၣ်, ဝဲမိၢ်ပံန့ၣ်ကွၢ်ဃီဒ်န့ၣ်, ဝဲဒၣ်တဝဲစိလီၤခိၣ်န့ၣ် တနီၤထီၣ်တရူးသးတဘျီဃီလီၤနၤဧၢ, ပှၤအိၣ်ထီၣ်က့ၤအပၢ်တဂၤဒီး ပှၤလဲၤမၤသံ ပှၤလဲၤဒီၣ်တီၤယဲ ပှ့ၢ်ဖးပျဲၢ်ပှ့ၢ်ဒီးမဲာ်သၣ်ချံဂီၤဃူမးနၤ တဝဲဒၣ်, တမ့ၢ်တမ့ၢ်ဒ်သိးတၢ်ယိၤဘၣ်နီၤ မဲာ်ချံထိၣ်န့ၣ်အိၣ်မးညါဂီၤဃူ, မဲာ်ထံလီၤပျၢ်ညါတဘိတဘိ ပဝဲန့ၣ်ကိးပသူလၢကလုၢ်ဖးဒိၣ်န့ၣ်, ပှၤဒူဖိတဝီဖိသ့ၣ်ကနၣ်န့ၣ် ဝ့ၢ်သူၣ်လီၤတထြၢသးတၢ်တထြီကၠီၣ်ဒီး ဝ့ၢ်တမျးသ့ၣ်တဖၣ်န့ၣ် ကနၣ်ကၠီၣ်ထံမးသးယဲနၤဧၢ, ကနဲကိးပသူဒိၣ်မးန့ၣ် အဟ့ၣ်အိၣ်ဒံးနၤ, ကမျးခိၣ်တဲအီၤ ဖဲလဲၣ်ဖဲလဲၣ်ဖိသ့ၣ်, သုကွၢ်ယိၤကွၢ်ထီမနၤလီၤ စ့ဂံၢ်ပှၤတဂၤအံၤဒုး ပှ့ၢ်ပှၤသ့ၣ်တဖၣ်န့ၣ် ဟဲလီၤလံ, လၢဟဲလီၤန့ၣ် တၢ်တဲဝဲဒၣ်ပှၤတဘျီညါဒ် တၢ်သူၣ်ဒိၣ်သးဖျိးဒ်လၢပှၤပၢ်သံန့ၣ် ပှ့ၢ်ဒီးနၤလံနၤဝဲနၤ, တမျးသ့ၣ်န့ၣ် ဟဲလီၤပှဲၤဒီးသ့ၣ်ညါမး ဖီၣ်ခီၣ်မ့ၢ်ချ့န့ၣ် ဖးပျဲၢ်ပၢဖျဲညါပာ်ပာ်န့ၣ်, တလီၤဆီဒီးပှၤစုလီၤယံၤဘၣ် တလီၤဆီဒီးပှၤပၢဖျဲဒ့ၣ်ဘၣ် ဝဲဒ်, တထံၣ်ဃီန့ၣ်, ကိးမိၢ်ကိးပၢ်ကွၢ်မုၢ်ခိၣ်တချုးဘၣ် စုအၢန့ၣ်, ဂုၢ်သီဘျီဒံးနၤ တၢ်တဲဝဲ မ့ၢ်တသံဘၣ်ဒီး နဘုၣ်တၢ်ဂ့ၢ် နဘုၣ်တဒိၣ်ထီၣ်ဘၣ် ဝဲဝဲန့ၣ်ဒုး, ဝ့ၢ်တဘျီန့ၣ် ပှၤဟဲကျီဖှိၣ်ညါ ကိးကး, သီညါကိးကး, တၢ်ဂၤန့ၣ်စီၣ်တပူၤယံၤဘၣ် စီၣ်တပူၤဘၣ်ဆၣ်သနာ်က့ဒ် ပှၤပှၤဃဲၤကနၣ်တကွၢ်ကနၣ်သ့ၣ်တဖၣ်န့ၣ်, အ့ၣ်ဖျဲၣ်အ့ၣ်န့ၣ် မၤဝဲဒၣ်, ပကတဲမးပှၤတဂၤန့ၣ်တနၢၤဘၣ်နၤ, မၤတၢ်မိၢ်ပံတနၢၤဘၣ် ဘီန့ၣ်မိၢ်ပံန့ၣ် တၢ်စ့ကူစ့ကညးပြံညါပြၤ အဒိၣ်ယၤဘၣ်, ဖးပျဲၢ်ဖီညါက့ၤကွၢ် ဖီညါက့ၤကွၢ်လီၤန့ၣ် တၢ်တဲပှၤတပျုၤန့ၣ် မၤဒၢမၤဒၢထူတံၢ်ယီၢ်တံၢ်ခးပိာ်ကၠီၤခိၣ်ဒဲမဲာ်ဘီကီၤထူတံၢ်အ့ၣ်လိၤလၢမဲာ်အ့ၣ်လၢမဲာ်ဝံၤလီၤ, ဝ့ၢ်တမျးညါသ့ၣ်ညါတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤနၤဧၢနၤ, ပှၤပျဲၢ်ဘီကွၢ် တမူတကိးသံလၢအဂၤလၢအဆံဆံလံဒီး, ဘၣ်စံၣ်ထီၣ်သုတၢ်နၤအံၤ, စံၣ်နီၣ်ကဲရ့ သုစံၣ်မ့ၢ်ဘူၣ်စံၣ်ဒ် လူၤမၤသံနသုပြးလီၤ စံၣ်နီၣ်ကဲရ့ ဝဲဒီးတၢ်တဲအီၤရၣ်ဒီး တစံၣ်ဒုးမၤယလဲၣ်ပှၤရၣ် ကျီတဃဲၤလၢကွၢ် ကျီတဘၣ်တၢ်နီတမံၤဒီး, သုနာ်သံန့ၣ် ကဲပျဲကျဲပျဲကျဲ, ကကမၤလၢယၤဒံး, ပှၤတမျးန့ၣ် တၢ်တဲသ့ၣ်ညါဂၤ 20 အိၣ်ညါဒီး အိၣ်ဒၣ်ဖဲန့ၣ်ဂၤ 20 ဘျဲၣ် 30 ဖဲန့ၣ်နၤ, တမျးခိၣ်ဟဲလီၤဟဲဖိဒိၣ်, အ့ဟ့ၣ် နပံနကျၢၤမးတဘၢဘၢနၤဒ်ဒဲး လၢယၤလၢယၤလၢယၤ, နပၢ်သံတဂၤဒီး နပှံၢ်ထီၣ်မးတၢ်ဘၢဘၢန့ၣ်, ဘၣ်ကဲက့ၤန့ၣ်နပၢ် ပှၤမိၢ်ပံၤန့ၣ်ကွၢ်န့ၣ် တၢ်အၢထီၣ်လံ, မ့ၢ်နၤဒ်ယကဘၣ်မၤသံနၤနၤ ယတမၤသံနၤဘၣ်မဲာ်မၠးဒီး ယသူၣ်တမုာ်သးတမုာ်ဘၣ်နၤ, တဘျီမိၢ်ပံၤန့ၣ်တဲအါတဲစှၤဘၣ်, တဘျီန့ၣ်ဖါတံၢ်န့ၣ်လဲၤလၢညါတမျးခိၣ်န့ၣ် ပှၤလဲၤလၢဘျီဃီန့ၣ် တၢ်တဲလၢ မိၢ်ပံၤဟဲန့ၣ် တကနိလံနၤဧၢ, ကနိဘဲဘဲ ထိဘဲဘဲ ပၢဖျဲဘဲဘဲနၤ ပှၤလၢ်တလၢ် ထိတထိ ကျီတကျီနၤ နပှဲၤန့ၣ်, ပှၤခံဂၤန့ၣ်ဘၣ်နီတမံၤဘၣ်နၤ တမျးခိၣ်န့ၣ် ပှၤကသံၣ်ဖးဆူညါနၤဧၢ ပှၤ, အဝဲယၤတယၤတပျၢၤထိညါ, ထိထိဘၣ်ပှၤဒူဖိတဝီဖိန့ၣ် ဟ့ၣ်ဂံၢ်ဟ့ၣ်ဘါမိၢ်ပံၤန့ၣ် မၤမ့ၢ်နၢၤ မၤမ့ၢ်နၢၤဖိဒိၣ်, ပှၤဆိကမိၣ်န့ၣ်သးပူၤန့ၣ်နၤ, ပှၤမိၢ်ပံၤန့ၣ်တပျၢၤတပျၢၤ တပျၢၤတပျၢၤန့ၣ် ပှ့ၢ်ထီၣ်ထူၣ်တၢ်အံၤနၤ တပျၢၤတပှၢ်တၢၢ်န့ၣ် တၢ်တဲဒၣ်ပှ့ၢ်, မုၢ်ဟါလီၤညါဒီး, မုၢ်ဟါလီၤဒီး ပှၤဘၣ်ဒိဝဲဒီးစီခံမနၤခံန့ၣ် ဒီးအပျဲၢ်အဘီၣ်န့ၣ်ကွၢ်လံ ပှၤကွၢ်မုာ်နၤဝဲ အသရၣ်တပျၢၤပှၢ်တၢၢ်န့ၣ်, ဟးခုခုလံလူပာ်နၤဘၣ်ဝဲ ဝါ, ယၤဒီးယၤ ယၤဒီးန့ၣ် ပှၤယၤကွဲးအကွဲးလီၤဒီး, ပှၤတမျးခိၣ်န့ၣ် ကတဒ်လီၤတီၢ်ယၤသ့ၣ်ညါဘၣ် ပှၤဒီးယဘၣ်ဒီးအကလီၤဘှံးထီၣ်ကဒၢကဒၢညါနၤ, မ့ၢ်လၢမိၢ်ပံၤန့ၣ်တကျၢၤဒီးတၢ်လီၤဘှံးလီၤတီၤဘၣ်, မိၢ်ပံၤန့ၣ်ဖီထီၣ်ကျီန့ၣ် ဖးပျဲၢ်ပၢဖျဲးအသးညါ ဖီ, အ့ဒီး, ဟီၣ်ခိၣ်န့ၣ်တၢ်လီၤညၢ်ဝဲန့ၣ်တစဲးဖိညါန့ၣ် ကွၢ်ပှၤပှၢ်တဂၤန့ၣ် ဝ့ၢ်ဘၣ်နီတမံၤလိာ်နၤ, တိၢ်ယိာ်ဒီးတိၢ်ယိာ်ပျၢ်ပၢနၤတဖျါဖိညါယဲ မိၢ်ပံၤဘျီန့ၣ် မိၢ်ပံၤကဲလီၤကီးန့ၣ် ဖီကဲဒီးကဲဂ့ၤအပျုၢ်န့ၣ်ဘၣ် ပှၤကညီပံကျၢၤပံကျၢၤလၢကျၢၤဒီး တၢ်ကသါထီၣ်ကသါလီၤ, ကလံၤကျိၤမ့ၢ်တဲာ်ဒ်ကဘၣ်ဒ့ၣ်ညါယဲလီၤ, ပှၤနၤ, ဖီကဲလံ, ဖီကဲလၢအဂဲၤပျုၢ်လဲၤလိာ်နၤ ဂဲၤပျုၢ်န့ၢ်မး တၢ်ဖးဒိၣ်မးဒိးန့ၢ်မး ဂဲၤပျုၢ်တန့ၢ်ဒီး စးပျၢ်ဒ်သိး ပှၤနၤ ဂဲၤပျုၢ် ဖိဒိၣ်ဖိဒိၣ် ဖါတံၢ်ကတဲနၤတၢ်တမံၤတဝဲ, တၢ်တဲစှၤရ့တဝဲ ကဘ့ၣ်သံနကိာ်ဘိခါလီၤ, ဝ့ၢ်တဘျီတဘျီသးပှၢ်တကိး တၢ်တဲအီၤဖိဒိၣ်မိၢ်ပံၤ အိၣ်ခိးဆိအိၣ်ခိးဆိဒုတဲ, တမ့ၢ်လၢကမၤနၤတနၢၤလၢၤဘၣ် အကတဲဒၣ်မတၤဒုတၢ်ဂ့ၢ်တၢ်ကျိၤ ဟ့ၣ်ဝဲတၢ်ခွဲးတၢ်ယာ်ဒံး ကနၣ်စၢ်ဘျါဒံး ကတဲမတၤဒုလဲၣ် မိၢ်ပံၤကိးဝဲတဝီသးပှၢ်, တဝီသးပှၢ်ယုၢ်လီၤတူၢ်ပှၤထံကြီဒီး, မိၢ်လီၤမိၢ်တဘ့ၣ် မိၢ်ပံၤတမၤတၢ်နီတမံၤဘၣ် တဝီသးပှၢ်ဘၣ်သးယဲန့ၣ်, ပျၢ်က့ၤဝဲန့ၣ် ကဲ, နတၢ်တဲမတၤဒုလဲၣ်တဲ, ပှၤတမျၢ်ခိၣ်န့ၣ် တၢ်တဲအီၤပှၤ တၢ်တဲအီၤဖိဒိၣ်, စးထီၣ်မ့ၢ်လၢသးဟးတမျၢ်တၢ်အံၤန့ၣ် သးတထံၣ်လၢပှၤပံပှၤကျၢၤဒ်သိးနီၤနီတဂၤဘၣ်. ဖါတံၢ်ဒီးဘၣ်ယၤ ယပာ်လီၤသးလၢယကျၢၤဖးဒိၣ်လံဒီး နပံနကျၢၤဒိၣ်န့ၢ်ယၤဒံး. ဘၣ်ဆၣ်သနာ်က့ဒ်တချုးလၢနမၤသံယၤဒံးဘၣ်န့ၣ် သးကဃ့ကညးနၤနၤတမံၤ, ဘၣ်မနုၤသးအိၣ်ဒီးသးဖိမုၣ်တဂၤ, သးဖိမုၣ်တဂၤန့ၣ် အမံၤအီၤလၢနီၢ်ဘဲဝါ, နီၢ်ဘဲဝါတၢ်ဒိၣ်ပိာ်မုၣ်ဂ့ၤမး, ဒိၣ်ပိာ်မုၣ်ကစၢ်ဒၣ်ခိၣ်တီၢ်ဃ့ဆူၣ်န့ၣ် ဒိၣ်ပိာ်မုၣ်စ့ဂ့ၤမး. အဃိန့ၣ် နမၤသံသးမ့ၢ်ဝံၤန့ၣ် ဝံသးစူၤနအၢၣ်လီၤသးဖါတံၢ်တထံၣ် လၢနကအံးထွဲကွၢ်ထွဲက့ၤန့ၢ်သးဖိမုၣ်န့ၣ် တၢ်တဲအီၤ. ပှၤဖဲန့ၣ်ကဘျးကယၤနာ်က့သ့ၣ် တၢ်တဲဝဲဒၣ် ဘၣ်သးမၤသံအရှဲထီၣ်န့ၣ် အၢ သးအၢၣ်လီၤနၤတဲဝဲဒၣ်. တဲကတၢၢ်န့ၣ်ဘဲးလီၤဒၣ် ဘဲးန့ၣ်ပှ့ၤတမျၢ်ခိၣ်န့ၣ်ဂဲၤပျုၢ်နၤဧၢ, တကဂဲၤပျုၢ်န့ၣ် တၢ်ဒၣ်ဝဲကွၢ်ဃီဒီးပၢ်ကၠိဝဲတၢ်ကပၤထံးန့ၣ် ပှ့ၤဂ့ၤထီၣ်တၢ်န့ၣ် ဖါပျဲၢ်အုၣ်လဲၤဝဲဒၣ် ဃီတဝဲကိာ်ပူၤန့ၣ် ကွၢ်ဝ့ၤကိာ်ဘိန့ၣ် တၢ်သံ, ဝဲတုၤလၢသံဒီးတမျၢ်သ့ၣ်တဖၣ်န့ၣ် ကစံးဒီး ဝဲမၤပျံၤဒီးက့နီၢ်ဆဲးရ့ သုစံၣ်မ့ၢ်ဘူးစံၣ်ဒံး ကလူၤသုမ့ၢ်ချုးဒီး တချုးယမၤသ့နသု ယမၤဆါနသုနီၤ. ပှၤတမျၢ်စံၣ်တဘူးနီၤလဲၣ် ပှ့ၤ တဘျီန့ၣ်ဟဲချ့လီၤခီလံ တၢ်တဲအီၤဖိဒိၣ် တၢ်တဲအီၤဝံသးစူၤလီၤမၤသံဖါတံၢ်တဂ့ၤ ဖါတံၢ်ဒုးအိၣ်ဒီးဒံၣ်တဖိတဖိတမါဒံး လၢညါခီၣ်ထံးခီၣ်ဘိခါဒ်တၢ်တမံၤလၢပတအဲၣ်ဒိးတမျၢ်လံဘၣ် တဲဝဲဒၣ် ပသရၣ်တဂၤဒ်မၢန့ၢ်ဆူၣ်အမၤဘၣ်တၢ်တဲဝဲဒၣ်. ပှၤတဲဝဲသ့သ့ဘၣ်ဘၣ်လီၤနၤဧၢ, က့မံၤဒီးမီၤပံၤနာ်က့သ့ၣ်ဒီး တမံၤလၢအဲၣ်ဒိးမၤအၢမၤသီပှၤပျဲၢ်ပှၤဘီၣ်သ့ၣ်တဖၣ်န့ၣ်က့ဘၣ် တမံၤမံၤတမံၤမံၤန့ၣ် နသုရၣ်သုကမၤကယဲလဲၣ်အီၣ်ကယဲလဲၣ်ဧါ. တမျၢ်သ့ၣ်တဖၣ်တၢ်တဲအီၤမၤကယဲလီၤအီၣ်ကယဲလီၤတယၤတဘၣ်လၢၤဘၣ်, အံၤဒ်ပသရၣ်ဒ်သံလံဒီး ပကဘၣ်ပျးနခံလီၤ, ပကဘၣ်ပာ်က့ၤနၤလၢသရၣ်လီၤတဲဝဲဒၣ်. ဘၣ်ဆၣ်သနာ်က့န့ၣ် ပသရၣ်ဖိမုၣ်ကိးနီၢ်ဘဲဝါတၢ်န့ၣ် တၢ်ဒိၣ်ပိာ်မုၣ်ဂ့ၤမး, တၢ်တဲအီၤသရၣ်ဧၢ, ကွၢ်ဝဲဒၣ်မီၤပံၤလၢသရၣ်လီၤနၤ. အဃိန့ၣ် တၢ်ဒိၣ်ပိာ်မုၣ်ဂ့ၤမး, အပၢ်မ့ၢ်တအိၣ်အလီၢ်ခံန့ၣ် ပှၤဝဲန့ၣ်တအီၣ်မ့ၤတအီထံးဘၣ်. အဃိန့ၣ် နကဘၣ်က့ၤကွၢ်ထွဲက့ၤန့ၢ်အီၤ တဘျီကွၢ် ပှၤဖိမုၣ်ဝဲန့ၣ်ဂ့ၤဘျဲၣ်ဂ့ၤဒီး သးတအဲၣ်အီၤထဲသိးယပၢ်ဘၣ်, ယပၢ်ဒီတဂၤညါဒီး တဲကတၢၢ်န့ၣ် ဖါပျဲၢ်ဂဲၤဆၢထၢၣ်လဲၤဖီၣ်ဝဲပၢ်ကၠိန့ၣ် ဃီၣ်ဟ့သးဒီးပညါ, ဃီဒီးဃီ, ဃီဒီးဃီနၤ, ပှၤကညီပံၤဖုလၢပံၤပံၤကျၢၤဖဲကျၢၤမုၢ်ပၢ်သံလီၤဃီညါက့လီၤ, ပှၤတဝီသးပှၢ်ပှၤဒူဖိထီဖိန့ၣ်ဂဲၤထၢၣ်လံ, ပှၤဟဲဂံၢ်ဟ့ၣ်ဘါမၤဘၣ်လီၤဝဲဒၣ်တဲဖိဒိၣ် တဘျီန့ၣ် တၢ်တဲဒၣ်ပှၤမၤဂ့ၤမၤဝါက့ၤ ပှၤဘိၣ်ထီၣ်က့ၤအပၢ်ဝံၤ ပတုၤလၢမုၢ်ဝါထီၣ်လီၤဒီး ပှၤမၤဂ့ၤမၤဝါဝဲအပၢ်န့ၣ်, တုၤလၢပှၤမၤဂ့ၤမၤဝါဝဲအပၢ်ဝံၤ ပှၤကစၢ်ဆိကမိၣ်ထံတၢ်ဃဲ ဃဲဃဲတဝီသးပှၢ်တၢ်တဲအီၤဖျီဖိဒိၣ်, ဆိကမိၣ်ထံမနုၤမနုၤလီၤလဲၣ် တၢ်တဲအီၤဒ်ဒီး, အံၤဒီး နကဘၣ်လဲၤကွၢ်ဒံးပှၤဖိမုၣ်မ့ၢ်ဧါ, နအၢၣ်လီၤအၢၣ်လီၤပှၤညီလံဒီး အၢၣ်လီၤအၢၣ်လီၤမ့ၢ် တအဲၣ်ဒိးလဲၤဘၣ်, တအဲၣ်ဒိးလဲၤဘၣ်ဘၣ်ဆၣ်သနာ်က့န့ၣ် မၤတဘၣ်ဘၣ်ဖါတံၢ်ဧၢ, တၢ်အၢၣ်လီၤလၢသးမ့ၢ်အၢၣ်လီၤလီၤန့ၣ် မၤမုာ်ဂ့ၤတမုာ်သးကဘၣ်မၤလီၤ. ဘၣ်မနုၤဃိလဲၣ်အီၤန့ၣ် အဝဲ အတၢ်အၢၣ်လီၤလီၤကစၢ်န့ၣ် တဘၣ်လိၣ်မၤဟးဂီၤဝဲဘၣ်, မ့ၢ်မၤဟးဂီၤန့ၣ် ဘၣ်သ့ၣ်န့ၣ် ကသံၣ်န့ၣ်ကသ့ၣ်တသူတပူၤထဲလၢၤဘၣ်မး. ကဲ, ကိးထီၣ်တမျၢ်သ့ၣ်တဖၣ်န့ၣ် ကဲသုကပျးသးခံမ့ၢ်ဧါတၢ်တဲအီၤ ပကပျးနခံ တၢ်တဲအီၤသရၣ်ဧၢ မၤသ့မၤဘၣ်လီၤ ပသရၣ်ဒုးသံလံတဲဝဲဒၣ်, မ့ၢ်ဘၣ်ပျးနခံကပျးလီၤ. တလီၢ်မီၤပံၤန့ၣ် တဲဝဲတဝီသးပှၢ်န့ၣ် မ့ၢ်ဘၣ်ဃးတမျၢ်လၢအအူအဂၤသ့ၣ်တဖၣ်န့ၣ် အကၠိၣ်န့ၣ် သုကွၢ်ကျၢၤက့ၤထံလီၤ တၢ်တဲအီၤဖါတံၢ်, ပှၤသ့ၣ်တဖၣ်ဒ်သးကဘၣ်ဘှီဘၣ်လၢကျဲတစဲးဖိ, ပှၤ တဲကတၢၢ်လီၤန့ၣ် အဝဲသ့ၣ်န့ၣ်ဝံထီၣ်မးဝံထီၣ်ထၢၣ်န့ၣ် ကဲ, တဝီလၢနအိၣ်ဖဲလဲၣ်ထီၣ်လဲၣ်, ကၠီဝဲတမျၢ်သ့ၣ်တဖၣ်န့ၣ်, တမျၢ်ဖဲပျဲၢ်ခိၣ်ဆၢဒီးန့ၣ် တၢ်တဲပှၤပမ့ၢ်တဲလၢဖုၣ်န့ၣ်ဟီဒ်န့ၣ်, လၢအကျါန့ၣ် သးဝံနီၣ်တဲတစဲးဖိဝဲ, အဝဲဒၣ်ကၠီတိတူၢ်န့ၣ် ဟဲက့ၤပၣ်ဃုာ်ယလီၤ. ကၠီတိတူၢ်န့ၣ် တၢ်တဲတချုးလၢမီၤပံၤန့ၣ် တၢ်တဲကဲပုၢ်ဒ့ဧၢ, အံၤဒုးကၠီဒုးလၢပျဲၢ်တမျၢ်သ့ၣ်တဖၣ်ဒ် မ့ၢ်နပျးပခံကဲဒီးယၤ ပှၤနီတမံၤဘၣ်ကၠီ, အသူဂ့ၤဝါဂ့ၤတမံၤမံၤတမံၤမံၤဒီး, နမ့ၢ်လဲၤဒ်သးကပျး ပှၤနခံတုၤလၢကတၢၢ်ကတၢၢ်လီၤ. ပှၤကဲထီၣ်တမျၢ်ပျဲၢ်ခိၣ်ဆၢယလီၤနၤဧၢနၤ တၢ်တဲ, အဝဲဒၣ် ကၠီတိတူၢ်န့ၣ် ကဲ, တမံၤမံၤတဲတဲစှၤ ယကလဲၤကွၢ်စီၤပှၤဖိမုၣ်လီၤဒ်, မ့ၢ်ဂ့ၤသံဝါသံမးတဘၢဘၢန့ၣ်ဧါ, တဲကတၢၢ်လီၤန့ၣ် ဝံထီၣ်ထၢၣ်ပူၤမၤဖိဒီးထွဲဒီးဃီဒီးဖျီဝဲဒၣ်န့ၣ်လီၤ. ကဲ, နဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢ အဝဲဒၣ် ဖုကဆီ, ဖုကဆီထံဒုး 13 ကူးတကူးဒုး ပကမၤပတုာ်ဖဲတစဲးဖိဒီးနၤ ဒီပုၢ်ဒီဝဲၢ်သ့ၣ်. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ်ကမူးကမၣ်ဒီးဝံသးစူၤညါ တၢ်တဟါညါတဲဒၣ်ပှၤ သးလၢတယၢတယၢတယၢ တၢ်ဆိကမိၣ်လၢဆၢတကၠိၣ်ယဲ အဃိန့ၣ် တဲဒၣ်လီၤတိၢ်လီၤတဲာ်ဒုးအိၣ်တဘျုးကိးညါ. အဃိန့ၣ် ကမူးကမၣ်မ့ၢ်အိၣ် မ့ၢ်ဖျဲၣ်တလၢဒီးဝံသးစူၤလီၤ. အဃိန့ၣ် ပကကိးကနၣ်ဒီးလၢ 14 ကူးတကူးမ့ၢ်ကမၤကဒီးသးယလဲၣ်, မ့ၢ်တၢ်တကူးအမုာ်ယၤ မ့ၢ်သုကဟ့ၣ်ပှဲၤမးလဲၣ်, မ့ၢ်တမၤတမၤယဲၢ်မၤယဲၢ်မၤခံမၤဃိးမး ကွၢ်ဖဲသုဟ့ၣ်န့ၣ် သု comment ဖဲတၢ်ဖးလၢ်သ့လီၤ. တမံၤမံၤတမံၤမံၤဒုး ပတၢ်ဆၢကတီၢ်ဒုးလၢာ်လံ ဒီးပကမၤပတုာ်ဆိဝဲကဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.